တဟါညါအံၤ သးခုစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢကစၢ်ယွၤပာ်မူပာ်ဂဲၤဒံးပှၤ, ဒီးကစၢ်ယွၤဂံၢ်ဒံးပှၤလၢပှၤမူသ့ၣ်တဖၣ်အကျါ ဒ်သိးပကမူဘူၣ်ထီၣ်ဘါထီၣ်အီၤ မၤလၤကပီၤဒံးအီၤအဃိဒီး ပစံးဘျုးယွၤဒိၣ်မး, ဒီးပစံးဘျုးကစၢ်ယွၤလၢကတဲာ်ကတီၤန့ၢ်ပှၤတၢ်ဆၢကတီၢ်ဒ်အံၤအသိး, တၢ်တဘၣ်လီၢ်တဘၣ်စး မ့ၢ်အိၣ်ထီၣ်လၢတၢ်လီၢ်တပူၤပူၤသနာ်က့ဒီး ပဝဲဒၣ်ယွၤအပှၤဂီၢ်မုၢ်လၢတၢ်လီၢ်ဖဲသ့ၣ်တဖၣ် ပမ့ၢ်ပှၤလၢအဘၣ်ဘျုးဘၣ်ဆိၣ်ဂ့ၤလၢကစၢ်ယွၤ, ကစၢ်ယွၤကတဲာ်ကတီၤန့ၢ်ပှၤတၢ်ဆၢကတီၢ်ဘၣ်လီၢ်ဘၣ်စးခဲလၢာ်ခဲဆ့, ဒီးပဘါဘၣ်ယွၤန့ၣ် ပဘါဘၣ်ယွၤလၢ တၢ်သဘျ့သူၣ်သဘျ့သးလီၤ. အဃိဒီးပစံးဘျုးကစၢ်ယွၤအလီၢ်အိၣ်ဝဲဒိၣ်မး လၢကစၢ်ယွၤမၤတၢ်အဒိၣ်လၢပဂီၢ်ဒီးပသးခုလၢအဃိန့ၣ်လီၤ. သးအိၣ်ဆၢဂ့ၤဆၢဝါဘၣ်လိာ်က့ၤပသး လၢမုၢ်တဟါညါအံၤ ပဝဲလၢဟဲဘူၣ်သကိးဘါသကိးယွၤကိးဂၤဒဲး ပအိၣ်လၢတၢ်လီၢ်ဖဲအံၤမ့ၢ်ဂ့ၤ, ပအိၣ်လၢတၢ်လီၢ်အယံၤတနီၤလၢထံချၢကီၢ်ချၢ, သးအိၣ်ဆၢဂ့ၤလိာ်ပသးလၢဟါလၢအဂ့ၤ နၤလၢအဂ့ၤ, ဂီၤလၢအဂ့ၤ ကိးဂၤဒဲးန့ၣ်တက့ၢ်. မ်ကစၢ်ယွၤလၢအမူဝဲတဂၤ အဘျုးထူးဖှိၣ်တီၤန့ၣ် ကလီၤဘၣ်လၢယွၤအပှၤဂီၢ်မုၢ် အလိၤကိးဒံကိးနီၢ်ဂၤဒဲးထူးထူးတီၤတီၤန့ၣ် မ့ၢ်တၢ်ဆၢဂ့ၤဆၢဝါဘၣ်လၢအဆိန့ၣ်လီၤ. အခဲအံၤန့ၣ် ပကလဲၤဆူပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤန့ၣ်လီၤ. အဆိကတၢၢ်န့ၣ် ပကရူၢ်သကိးဝဲဒၣ်ပမီထိၣ် ဒ်အညီနုၢ်အသိး ဖဲ 1 ၡမူၤအ့လး 12 အဆၢဖိ 24 မ့ၢ်ဝံၤဒီး ယကဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. ထဲပျံၤယွၤ, ဒီးမၤတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ဘါထုကဖၣ်ယွၤ, လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤ သုတၢ်လၢာ်ဘၣ်သးဘိစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. နဟ့ၣ်ပှၤတၢ်ဆၢကတီၢ် တၢ်ခွဲးတၢ်ယာ် တၢ်သဘျ့လၢလၢပှဲၤပှဲၤလၢပကသုးဘူးဘၣ်ပသးလၢနခီၣ်ထံးမဲာ်ညါ, ပကရ့ဘၣ်ဒီးနၤ, ပကနၢ်ဟူဘၣ်နကလုၢ်ကထါ, အဃိဒီးပစံးဘျုးနၤဒိၣ်မးလီၤ. ဘၣ်ဆၣ်သနာ်က့ဒီး ပမ့ၢ်နဖိလၢဂံၢ်စၢ်ဘါစၢ် ပအၢၣ်လီၤလၢနခီၣ်ထံးမဲာ်ညါလီၤ. ဆၢကတီၢ်ဒ်အံၤအသိး တဘျီဘျီဒၣ်လဲာ် ပတတုၤထီၣ်ပတထီၣ်ဘးအီၤဘၣ်, ဒီးပဂံၢ်စၢ်ဘါစၢ်လၢကျဲအါဘိလီၤ. အဃိဒီးကစၢ်သးဘိယွၤဧၢ, ဝံသးစူၤကွၢ်ကပာ်ကွံာ်ပတၢ်ဂံၢ်စၢ်ဘါစၢ် ပတၢ်တလၢတပှဲၤ လၢအိၣ်ဒီးပှၤခဲလၢာ်ဒီးတူၢ်လိာ်က့ၤပှၤလၢဆၢကတီၢ်နၣ်ရံၣ်ဝဲအံၤ, လၢပတၢ်ဟဲဘူၣ်ထီၣ်ဘါထီၣ်နၤတဘျီညါအံၤ, ပဟဲဒ်ဖိလၢအဂံၢ်စၢ်ဘါစၢ်, ဒီးမၤပှဲၤက့ၤပသးလၢနသးစီဆှံ, ဒီးမၤအါထီၣ်က့ၤပတၢ်အဲၣ်နၤန့ၣ်တက့ၢ်. ဒီးတၢ်အဒိၣ်ကတၢၢ်န့ၣ် လၢပတၢ်ဟဲဆူနခီၣ်ထံးမဲာ်ညါလၢကတီၢ်ဒီးနၣ်ရံၣ်ဝဲအံၤန့ၣ်ဒီး, ကစၢ်သးဘိယွၤဧၢ, ကမ့ၢ်ဒၣ်ဝဲ လၢတၢ်သးပသးန့ၣ် ကစၢၢ်ဆၢလၢတၢ်ဘူၣ်ထီၣ်ဘါထီၣ်နၤ, ကမ့ၢ်လၢသူၣ်လၢသးဒီးတၢ်မ့ၢ်တၢ်တီနီၢ်နီၢ်ကသ့န့ၣ် မၤစၢၤပှၤန့ၣ်တက့ၢ်. နီၣ်ထီၣ်ဟီထီၣ်ကွံာ် မုၣ်ကီၤလံၢ် တၢ်အၢတၢ်သီ တၢ်လၢကမၤတံာ်တာ်ပသူၣ်ပသး လၢပတၢ်ဘူၣ်ထီၣ်ဘါထီၣ်နၤတဘျီညါအံၤ, တၢ်သူၣ်ဒံဝံသးဒံဝီ, တၢ်ဆိကမိၣ်ဆူအံၤဆူဘၣ်သ့ၣ်တဖၣ်, တၢ်မံဆူၣ်မံခ့တဖၣ်ခဲလၢာ်ခဲဆ့ ကစၢ်ဧၢ, ဝံသးစူၤနီၣ်ထီၣ်ဟီထီၣ်ကွံာ်န့ၢ်ပှၤ, ဒီးပျဲနသးမုၢ်စီဆှံပၢၤဘၣ်က့ၤပသူၣ်ပသး, ဒီးပသးကစၢၢ်ဆၢက့ၤလၢတၢ်ဘူၣ်ထီၣ်ဘါထီၣ်နၤတကတီၢ်ညါအံၤ ကလဲၤအသးဂ့ၤဂ့ၤဘၣ်ဘၣ်, ဒီးပကမၤန့ၢ်ဘၣ် ကစၢ်ယွၤအကလုၢ်ကထါ လၢကပၢၤက့ၤပသူၣ်ပသး ပတၢ်အိၣ်မူကဟ့ၣ်ဂံၢ်ဟ့ၣ်ဘါက့ၤပှၤန့ၣ် မၤစၢၤပှၤန့ၣ်တက့ၢ်. ကစၢ်သးဘိယွၤဧၢ, ပမ့ၢ်ဟဲထဲဆူယၤခီနာ်က့ ပက့ၤလီၤ, ပကပှဲၤဒီးကစၢ်ယွၤအကလုၢ်ကထါလၢပကနၢ်ဟူဘၣ်အီၤ, ကမ့ၢ်တၢ်လၢအမၤမံမၤမုာ်က့ၤပသး ကသ့အဂီၢ်န့ၣ် မၤစၢၤပှၤန့ၣ်တက့ၢ်. ဆိၣ်ဂ့ၤက့ၤ ပသရၣ်ဒိၣ်နီၢ်ကစၢ်ဒၣ်ဝဲလၢတၢ်က့ၤခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ, ဒီးမၤလိယုာ်ပှၤလၢယွၤအကလုၢ်ကထါအံၤ, ကစၢ်သးဘိယွၤကဖှူအီၤလၢကစၢ်ယွၤအသးမုၢ်စီဆှံ, တၢ်လၢအစံးကတိၤဝဲ, တၢ်လၢအတဲဝဲ ခဲလၢာ်ခဲဆ့ သုတမ့ၢ်အတဲတဂ့ၤ ကမ့ၢ်ဒၣ်ဝဲယွၤအသးမုၢ်စီဆှံ ဒုးစံးဒုးကတိၤအီၤ ကမ့ၢ်တၢ်ဟဲလၢယွၤအစိကမီၤကလဲၤဃုာ်တၢ်, ဒီးကစၢ်ယွၤကအိၣ်ဒီးအီၤ, ဒီးဟ့ၣ်အီၤထးခိၣ်ထူစီတၢ်စံးတၢ်ကတိၤခဲလၢာ် ကမ့ၢ်တၢ်ဟဲလၢယွၤနီၢ်နီၢ် ကသ့န့ၣ်မၤစၢၤဘၣ်န့ၣ်တက့ၢ်. ဒီးကစၢ်ယွၤအကလုၢ်ကထါ မ့ၢ်တၢ်လၢအဒိၣ်ဝဲယိာ်ဝဲ ဒီးကီဝဲခဲဝဲလီၤ. ပနၢ်ပၢၢ်အီၤတသ့ဘၣ်. ပျဲနသးမုၢ်စီဆှံဒုးနၢ်ပၢၢ်ပှၤ, ဒီးပျဲနသးမုၢ်စီဆှံပၢၤပှၤ, ဒီးပတၢ်ဘူၣ်ထီၣ်ဘါထီၣ်နၤတကတီၢ်ညါအံၤ ပသးကစၢၢ်ဆၢနီၢ်နီၢ်လၢတၢ်ဘူၣ်ထီၣ်ဘါထီၣ်နၤ, ဒီးလၢတၢ်နၢ်ဟူက့ၤနကလုၢ်ကထါအံၤ ကမၤဂၢၢ်မၤကျၢၤက့ၤ ပတၢ်အိၣ်မူတၢ်လဲၤဆူညါ ကသ့န့ၣ်မၤစၢၤပှၤန့ၣ် မ့ၢ်ပတၢ်ဃ့သကွံာ်ဘါကညးနၤ, ဒီးပဒိးအးလီၤစ့ၢ်ကီး ပစဲးဖီကဟၣ် လၢပဘၣ်သူအီၤဆှၢအီၤသ့ၣ်တဖၣ်ခဲလၢာ်လၢကစၢ်ယွၤအစုပူၤ, ကစၢ်ယွၤကဆိၣ်ဂ့ၤက့ၤ လၢ connection သ့ၣ်တဖၣ်ကဂ့ၤဝဲ ခဲလၢာ်ခဲဆ့န့ၣ် ကဘၣ်လီၢ်ဘၣ်စးဝဲ, ဒီးတကးဘၣ်ကစၢ်ယွၤကဆိၣ်ဂ့ၤက့ၤ ယွၤအပှၤဂီၢ်မုၢ်လၢဟဲဘူၣ်သကိးဘါသကိးယွၤတဟါညါအံၤကိးဂၤဒဲးလၢတၢ်လီၢ်အဘူးအဖဲအံၤမ့ၢ်ဂ့ၤ, လၢတၢ်လီၢ်အယံၤမ့ၢ်ဂ့ၤ, လၢလၢပီခိၣ် ကစၢ်သးဘိယွၤကဆိၣ်ဂ့ၤက့ၤ ကစၢ်ဖိမုၣ်ဖိခွါကိးဂၤဒဲး လၢမုၢ်တဟါညါအံၤ ပမ့ၢ်တအိၣ်တပူၤဃီတလိၣ်ဃီသနာ်က့ဒီး တကတီၢ်အံၤန့ၣ် ပအိၣ်ဘၣ်တပူၤဃီတလိၣ်ဃီလၢကစၢ်ယွၤအခီၣ်ထံးမဲာ်ညါ, အဃိဒီးကစၢ်ယွၤကပၢၤက့ၤ ကစၢ်ယွၤကဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ကိးဂၤဒဲး, ပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤတဘျီညါအံၤ ကမ့ၢ်လၢသူၣ်လၢသး ဒီးတၢ်မ့ၢ်တၢ်တီနီၢ်နီၢ်ကသ့န့ၣ် မၤစၢၤက့ၤပှၤ အိၣ်လၢ်ဘၣ်ဒီးပှၤန့ၣ်တက့ၢ်. ပကွဲမုာ်နၤလၢနကဟဲလီၤဒီးပှၤလၢပတၢ်ဘူၣ်ထီၣ်ဘါထီၣ်နၤ ခီၣ်ထံးခၢၣ်သးကတၢၢ်, ကလဲၤအသးဂ့ၤဂ့ၤဘၣ်ဘၣ်, ဆိၣ်ဂ့ၤက့ၤတၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤ, ဆိၣ်ဂ့ၤက့ၤတၢ်သူၣ်ဝံၣ်သးဆၢကဘၣ်တၢ်သးဝံၣ်စုထီၣ်ပတြၢၤ, ကမ့ၢ်တၢ်လုၢ်လၢဘၣ်ကစၢ်အသးဟဲလီၤစိာ်န့ၢ်ပှၤတၢ်ဘျုးတၢ်ဖှိၣ်ဒီးတၢ်ဆိၣ်ဂ့ၤန့ၣ်တက့ၢ်. ထဲလၢခရံာ်ကစၢ်မံၤပဃ့ကညးနၤ, ပစံးဘျုးနၤ, ဒီးဒိးအးလီၤက့ၤဆၢကတီၢ်တကတီၢ်အံၤလၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. အခဲအံၤန့ၣ် ပကသးဝံၣ်စံးထီၣ်ပတြၢၤဝဲဒၣ်ထါသးဝံၣ်တယုၢ်ဒ်အညီနုၢ်အသိး, ထါသးဝံၣ်အသီန့ၣ် နီၣ်ဂံၢ် 1, ထါသးဝံၣ်အသီန့ၣ် နီၣ်ဂံၢ် 1, လၢအမ့ၢ်ဝဲဒၣ် ပထီၣ်သရိာ်ဘါယွၤမုၢ်, ပထီၣ်သရိာ်ဘါယွၤမုၢ်, အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီးပကသးဝံၣ်ဝဲဒၣ်ကိးဆၢဒဲးန့ၣ်တက့ၢ်. ယသးခုစံးဒိၣ်လဲၣ်, တုၤပှၤစံးယၤဟဲ, ပဘၣ်သကိးပယွၤတက့ၢ်. အလၢယသးဒီဖျၢၣ်, ယထီၣ်စံးယွၤကစၢ်, ဒီးစံးပတြၢၤကစၢ်ဖဲန့ၣ်. စံးယွၤအလၢမုၢ်မုၢ်, ကယဲၢ်လၢတၢ်အဘျုး, ဒီးခိၣ်ဒူကျၢၤကရၢဃာ်အီၤ, ဖဲန့ၣ်ပဒုးအိၣ်ဖျါ ပတြၢၤဒီးကနၣ် တၢ်သးကစီၣ်ဆှံအကစီၣ်, ဒၤဝံးဖိခွါဖးဒိၣ်, မၤကျၢၤအလၢပစိၤ, ဒီးဆ့ၣ်နီၤစံၣ်ညီၣ်တၢ်ဖဲန့ၣ်, မၢပှၤစီဆှံသးခု, ပှၤဒဲးဘးဒိၣ်သအုး, ဒီးပှၤအမိၢ်ဘၣ်မၢထီၣ်က့ၤ. မ်လၢတၢ်ဃုတၢ်မုာ် အိၣ်လၢနခါဒုးလီၤ, နမၤနၢၤပှၤဝဲဖိခဲလၢာ်, ပှၤမ့ၢ်ဃုနတၢ်ဂ့ၤ, နတမၤအထီၣ်က့ၤ, တၢ်ဆိၣ်ဂ့ၤအကဘၣ်အီၤသ စံးဘျုးဘၣ်က့ၤယွၤပှၤဂီၢ်မုၢ်ကိးဂၤဒဲးလၢသးအိၣ်စံးထီၣ်ပတြၢၤယွၤန့ၣ်လီၤ. အခဲအံၤန့ၣ် ပကဖးဒိကနၣ်လံာ်စီဆှံတတီၤ ဒ်ပသရၣ်ဒိၣ်နီၢ်ကစၢ်ဒၣ်ဝဲဃုထၢပာ်ဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်ယိၤဟၣ်အဆၢဒိၣ် 16 အဆၢဖိ 16 ဒီးတုၤလၢ 18 န့ၣ်လီၤ. လံာ်ယိၤဟၣ်အဆၢဒိၣ် 16 ဆၢဖိ 16 ဒီးတုၤလၢ 18 န့ၣ်လီၤ. တစိၢ်ဖိဒီးသုတထံၣ်ဘၣ်ယၤဘၣ်, မၤကဒီးတစိၢ်ဖိဒီးသုကထံၣ်ယၤလီၤ. အဂ့ၢ်ဒ်အံၤ, ယလဲၤထီၣ်ဆူယပၢ်အအိၣ်လီၤ. မၤသးဒ်န့ၣ်ဒီး အပျဲၢ်အဘီၣ်တနီၤနီၤစံးလိာ်အသး, တၢ်လၢအစံးဝဲတစိၢ်ဖိဒီးသုတထံၣ်ဘၣ်ယၤဘၣ်, မၤကဒီးတစိၢ်ဖိဒီးသုတထံၣ်ဘၣ်ယၤဘၣ်လီၤ. ဒီးအဂ့ၢ်ဒ်အံၤ, ယလဲၤထီၣ်ဆူယပၢ်အအိၣ်န့ၣ် မ့ၢ်အစံးတၢ်မနုၤလဲၣ်. မၤသးဒ်န့ၣ်ဒီး အဝဲသ့ၣ်စံးဝဲ, တၢ်လၢအစံးတၢ်တစိၢ်ဖိအံၤ မ့ၢ်မနုၤလဲၣ်. မ့ၢ်အစံးမနုၤမနုၤ, ပ ပတသ့ၣ်ညါဘၣ်. အခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ် လၢပသရၣ်ဒိၣ်နီၢ်ကစၢ်ဒၣ်ဝဲအစုပူၤလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. ပစံးဘျုးကစၢ်ယွၤဒိၣ်မးလီၤ. တဟါညါအံၤန့ၣ် ပအိၣ်ဒီးကစၢ်ခရံာ်အတၢ်အၢၣ်လီၤအီလီၤ လၢအပျဲၢ်အဘီၣ်သ့ၣ်တဖၣ် တဘၣ်သံတဲလၢပဝဲသ့ၣ်တဖၣ်တဂ့ၤ, အပျဲၢ်အဘီၣ်သ့ၣ်တဖၣ်ဒၣ်လဲာ် တဘျီဘျီအိၣ်လၢကစၢ်ခရံာ်အမဲာ်ညါ ဒီးအနာ်ဝဲတပၢၢ်ကစၢ်တၢ်ကတိၤတၢ်သ့ၣ်တဖၣ်အါထံၣ်အကျါန့ၣ် တနံၤညါအံၤပအဲၣ်ဒိးမၤလိဝဲဒၣ်လံာ်စီဆှံ လၢကစၢ်ကလုၢ်ကထါမုၢ်ဂီၤ ပမ့ၢ်ပာ်သးန့ၣ် ပကနၢ်ဟူတၢ်ကတိၤတဖျၢၣ်အံၤသၢဘျီညါ တစိၢ်ဖိ တစိၢ်ဖိ ကလီၤဝါတလီၢ်ဒ်ကိးဒၣ်လၢ a little while, a little while, တစိၢ်ဖိ တၢ်ကတိၤလၢမ့ၢ်ဒၣ် ပကမၤလိသကိးကစၢ်ကလုၢ်ကထါလံာ်စီဆှံ တၢ်မ့ၢ်တၢ်လၢမ့ၢ်ဒၣ် တၢ်ဂ့ၢ်လၢမ့ၢ်ဒၣ် လၢယိၤဟၣ်အဆၢ 16 16 တုၤလၢ 24 န့ၣ်လီၤ. ဘၣ်ဆၣ်မုၢ်ဂီၤပသရၣ်မုၣ်ဒုးဖးန့ၢ်ပှၤအဓိကတၢ်ဂ့ၢ်ဖိ လၢပအဲၣ်ဒိးမၤလိအီၤန့ၣ်လီၤ. အဃိန့ၣ် ဟါဒီးဆၢကတီၢ်နၣ်ရံၣ်အံၤ ပကအိၣ်သကိးလၢကစၢ်ယွၤအမဲာ်ညါ လၢတၢ်အံၤန့ၣ်သကိးကစၢ်ယွၤအကလုၢ်ကထါ ဒီးပကစၢ်ခရံာ်အတၢ်အၢၣ်လီၤအီလီၤသ့ၣ်တဖၣ်န့ၣ်တက့ၢ်. တနံၤညါအံၤန့ၣ် ပမ့ၢ်ကွၢ်တၢ်မၤအသးသ့ၣ်တဖၣ် ဒီးတနံၤညါအံၤတၢ်လၢ ပဝဲပဘၣ်ကွၢ်ဆၢၣ်မဲာ်အီၤသ့ၣ်တဖၣ်အံၤန့ၣ် ဆီတလဲသး တမျိုးဝံၤတမျိုး တခါဝံၤတခါ လၢတနံၤညါအံၤတၢ်အိၣ်သးသ့ၣ်တဖၣ်အဖီခိၣ်လီၤ. အဃိန့ၣ်တနံၤညါအံၤ ပမ့တမ့ၢ်ပှၤလၢအဂဲၤဆၢထၢၣ် ဒ်ကစၢ်အကလုၢ်ကထါနဲၣ်ပှၤအသိးဘၣ်ဒီး တနံၤညါအံၤ ပဝဲသ့ၣ်တဖၣ်ပထိၣ်က့ၤပသး ဒီးပကဘၣ်အိၣ်မူဒ်လဲၣ် ကလီၤဂာ်ဒီးအပျဲၢ်အဘီၣ်သ့ၣ်တဖၣ် လၢတဟါညါအံၤပကမၤလိစ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤကစၢ်ခရံာ် ဒုးအဝဲဒၣ်တဲဝဲဒၣ်တၢ်လၢမၤတ့ၢ်အသး ဒီးတၢ်လၢကမၤအသး တုၤလၢဟီၣ်ခိၣ်အစိၤကတၢၢ်, တုၤလၢမူခိၣ်သီဟီၣ်ခိၣ်သီ လၢပကက့ၤအိၣ်ဘၣ်ဒီးဝံၤလၢာ်လံ ယဆိကမိၣ် မ့မ့ၢ်သရၣ်မုၣ်လၢအသိၣ်လိတၢ်ဆိၣ်ဂ့ၤ ကတဲဝဲဒၣ် ယ question အီၤဃာ်သ့လၢာ်လံ, အိၣ်ဒၣ် သ့ဘၣ်က့ၤဖးလီၤ. ဒီးကၠိဖိမံၤတဖၣ်ဒ်လီၤတဲာ်လီၤ. ဒီးတနံၤအံၤကစၢ်ကလုၢ်ကထါန့ၣ် ပဝဲကွၢ်န့ၣ် ပတဖးအဃိန့ၣ် ပလီၤတဲာ်ဘံသါလံ. ပလီၤတဲာ်ဘံသါလံအဃိသတးန့ၣ် ကစၢ်ခရံာ် အဝဲဒၣ်ဟဲက့ၤလီၤ လၢပဝဲသ့ၣ်တဖၣ်ပဂီၢ်, ဒီးအဝဲဒၣ်ဟဲလီၤအုၣ်က့ၤခီၣ်က့ၤပှၤအဃိန့ၣ် အိၣ်တ့ၢ်ဒၣ်တခါလီၤမၤလိာ်က့ၤပှၤန့ၣ်, နမ့ၢ်ကွၢ်တဘျီဘျီကစၢ်ခရံာ်န့ၣ် တောင်းဆိုတၢ်လၢပအိၣ်န့ၣ်, လၢမဲာ်ညါန့ၣ် ပမ့ၢ်ဖးအီၤန့ၣ် ဒ်သိးလံာ်ယိၤၡူပူၤန့ၣ် ယွၤအကလုၢ်ကထါန့ၣ် တဘၣ်ဟးထီၣ်လၢနထးခိၣ်ဘၣ်, ဒီးနတဘၣ်ဃးစုဆံးစ့ၣ်စုထွဲဘၣ်, ဘၣ်ဆၣ်အပျဲၢ်အဘီၣ်သ့ၣ်တဖၣ်ဖးဘျီဘၣ်မနုၤလဲၣ်, တန့ၢ်ဘၣ်. ပျၢ်လီၤဝံတန့ၢ်, ပျၢ်လီၤပှၤလုၢ်တၢ်အဒိၣ်တန့ၢ်, ပျၢ်လီၤစီၤပၤတန့ၢ်, လၢခံ ဖိခွါဘၣ်ဟဲလီၤ. ဖိခွါဟဲဒီးမၤန့ၢ်တၢ်ခဲလၢာ်လံ, အိၣ်တ့ၢ်ဒၣ်တၢ်ကတိၤဖိတဘီလီၤတ့ၢ်ဒၣ် စူၢ်က့ၤနာ်က့ၤ ခရံာ်လၢအမ့ၢ်ယွၤမၢလီၤ တဲက့ၤဒၣ်တၢ်ကတိၤအံၤတဘီလီၤ. ဘၣ်ဆၣ်အံၤတဘီ ပတၢ်လၢတမ့ၢ်အတုၤထီၣ်ထီၣ်ဘးဒံးအဃိန့ၣ်, တနံၤညါအံၤပမ့ၢ်ကွၢ်ဝဲဒၣ် ပကစၢ်ခရံာ်အတၢ်ဃ့ပှၤန့ၣ် ဖျါသးလၢ ပဝဲသ့ၣ်တဖၣ် ပအိၣ်မူတထီၣ်ဘးဘၣ်. အဃိဟါဒီးဆၢကတီၢ်နၣ်ရံၣ်အံၤန့ၣ် ပအဲၣ်ဒိးမၤလိဝဲဒၣ်ကစၢ်ကလုၢ်ကထါ လၢအစံးတ့ၢ်ဝဲဒၣ် တၢ်ဂ့ၢ်သ့ၣ်တဖၣ်အါမးတလါထါညါတစိၢ်ဖိန့ၣ်လီၤ. ပကစၢ်ခရံာ်ဖဲဘၣ်တၢ်ပျၢ်ထီလၢသ့ၣ်ဖျၢၣ်ထူၣ်စုညါအလိၤခါန့ၣ်, အဝဲကတိၤတၢ်ဒီးတၢ်ဘျးလၢအကျါတဂၤန့ၣ်, တဲဝဲဒၣ်လၢ ခဲမုၢ်ဆါအံၤ နကအိၣ်ဒီးယၤလၢပၤရဒံစူၤလီၤ. ဒီးကစၢ်ခရံာ်ဒ်အတၢ်တဲဝဲအဝဲဒၣ်ဝံၤဒီး ကစၢ်ခရံာ်န့ၣ် အဝဲဒၣ်အးလီၤသးလၢပၢ်စုပူၤဒီး 9 နၣ်ရံၣ်န့ၣ် အဝဲဒၣ် ပသ့ၣ်ညါဘၣ်လၢ ခဲမုၢ်ဆါအံၤဒ်အဝဲတဲဝဲဒၣ်အသိးန့ၣ် ပကထံၣ်ဘၣ်ဝဲဒၣ် အဝဲဒၣ်အသးသမူဟးထီၣ်လီၤ. ဘၣ်ဆၣ်တနံၤညါအံၤ တၢ်ဘျး လၢအဝဲတဲဝဲဒၣ်တဂၤ အသးထးထီၣ်ဒ်သိးအီၤတဘျီဃီဘၣ်. အဃိန့ၣ်တနံၤညါအံၤ အဝဲဒၣ် ကစၢ်ခရံာ်န့ၣ် အသးသမူဟးထီၣ်လံအဃိန့ၣ် ပှၤပာ်လီၤက့ၤအီၤဒီးပှၤလဲၤပာ်လၢဝ့ၢ်စီၤရံမး လၢမၤစီၤမးသဲအတၢ်သွၣ်ခိၣ်န့ၣ်လီၤ. ဘၣ်ဆၣ်မ့မ့ၢ်တၢ်ဘျးတဂၤန့ၣ် အသးထးထီၣ်ဒံးဘၣ်. တၢ်လၢပှၤပျၢ်ထီပှၤလၢသ့ၣ်ဖျၢၣ်ထူၣ်စုညါအလိၤန့ၣ် တဲဝဲဒၣ်ဒ်လဲၣ်, မ့ၢ်တ့ၢ်ဝဲဒၣ်လၢ အဝဲသ့ၣ်မုၢ်နံၤဒိၣ်န့ၣ် ဘၣ်ပာ်လီၤက့ၤကဒီးဝဲတဘျီဒီး ဘၣ်ပာ်လီၤက့ၤကဒီး မ့ၢ်က့ၤကဒီးလၢ မုၢ်နံၤလၢမုၢ်ထံဖိန့ၣ် က့ၤပျၢ်ထီၣ်က့ၤကဒီး, အခီပညီန့ၣ် ပျၢ်ထီၣ်ပာ်လီၤ ပျၢ်ထီၣ်ပာ်လီၤ ယံာ်ဘျီန့ၣ် ပှၤရိမ့ၤသုးဖိလၢတဲဒၣ်အသးတထီလၢၤ. အဃိသတး ပှၤလၢအပျၢ်ထီသ့ၣ်တဖၣ် ဒ်သိးကသံဆိဆိအဂီၢ်န့ၣ် အဝဲသ့ၣ်ဒိကၢ်ဝဲဒၣ်အစုဆၢ ဒီးဒိကၢ်ဝဲဒၣ်အခီၣ်ဆၢသ့ၣ်တဖၣ်, ဒီးပှၤတဂၤန့ၣ် တမူလၢၤဖးထီလၢၤ, မ့မ့ၢ်တခီဝဲဒၣ် အဂံၢ်ဃံသ့ၣ်တဖၣ်က့ၤ ကၠိကၠိကၠိဒီး အဝဲဒၣ်သးဝဲဃံထီၣ်ဒီးသံဆိထီၣ်တစဲးန့ၣ်လီၤ. အဃိန့ၣ် တၢ်ဘျၣ်တဂၤဒ်တမ့ၢ် ကစၢ်ခရံာ်တဲအီၤဝံၤဒီး အဝဲဒၣ်တမ့ၢ်သံတဘျီဃီဘၣ်. ဘၣ်ဆၣ်တၢ်လီၤတံၢ်တခါ လၢအဝဲဒၣ်အဂီၢ်ဒ်သ့ၣ်ညါဝဲဒၣ် ယမ့ၢ်သံန့ၣ် ကစၢ်ခရံာ်အိၣ်ဒီးတၢ်အၢၣ်လီၤလၢလၢပှဲၤပှဲၤ လၢယကက့ၤအိၣ်ဒီးအီၤဒီးပၤရဒံစူၤန့ၣ်လီၤ. အဃိသတးဘၣ်ဃးဒီးတၢ်ဂ့ၢ်တခါအံၤ ပတံၤသရၣ်ဒိၣ်မူလၢၢ်စ့ၢ်ကီးတဲဝဲဒၣ်, တဘျီဖဲပှၤကစံၣ်ညီၣ်ဒၣ်ပှၤဃိာ်ဒိၣ်ဖိတဂၤန့ၣ်, ပှၤဟဲကိးဝဲဒၣ် ပှၤသံကွၢ်တၢ်လၢပှၤကစံၣ်ညီၣ်န့ၣ် ပှၤသံကွၢ်အီၤ, နသးလီတၢ်မနုၤလဲၣ်, တဲသးသးလီဝဲဒၣ်သရၣ်သမါဟဲဘါန့ၢ်သးယွၤန့ၣ်လီၤ. ဖဲန့ၣ်န့ၣ် သရၣ်မူလၢၢ်န့ၣ်တဲသးလဲၤ, ဒီးပှၤတဂၤန့ၣ်ပျံၤတချုးတၢ်, တၢ်နကသံဒ်နပျံၤတၢ်ကိးဂၤဒဲးလီၤ. ပှၤကစံၣ်ညီၣ် ပှၤကဟ့ၣ်နၤဆွဲ ပှၤကဟ့ၣ်နၤကၠိမ့ၢ်အံၤန့ၣ် နကသံလီၤန့ၣ် အိၣ်တ့ၢ်ခံနွံန့ၣ်, သးလဲၤဒီးသးလဲၤတဲအီၤဘၣ်ဃးဒီးတၢ်ဘျၣ်လၢသ့ၣ်ဖျၢၣ်ထူၣ်စုညါ လၢကစၢ်ခရံာ်တဲအီၤ, ခဲမုၢ်ဆါအံၤနကအိၣ်ဒီးယၤအဃိန့ၣ်, တၢ်ဘျၣ်ဒီးမၤအိၣ်လၢသ့ၣ်ဖျၢၣ်ထူၣ်စုညါလၢ နဲနတၢ်အိၣ်ဒံးတၢ်ဆၢကတီၢ်ခံနွံဒံးအဃိန့ၣ်, နမ့မ့ၢ်ပှၤလၢအအၢၣ်လီၤတူၢ်လိာ်က့ၤကစၢ်ခရံာ်တဲ ယအၢၣ်လီၤတူၢ်လိာ်. စးထီၣ်ဖဲန့ၣ်န့ၣ် အဝဲဒၣ်အတၢ်ဘၣ်ယိၣ်သ့ၣ်တဖၣ်ဆီတလဲကွံာ်သး, ဒီးတဲဒၣ်မ့ၢ်ထံၣ်ဝဲဒၣ်ဃိာ်ဒိၣ်န့ၣ် တဲဒၣ် ဒီးသုတမၤသံယၤဒံး, ယအဲၣ်ဒိးက့ၤထံၣ်ဒီးကစၢ်ခရံာ်လံ. ဆိဒီးအတၢ်ပျံၤတၢ်ဖုးသ့ၣ်တဖၣ်ဆီတလဲဝဲဒၣ်ဆူတၢ်ဆၢထံၣ်က့ၤကစၢ်ခရံာ် ပှၤသးဘိၣ်မဲာ်, ဒီးပှၤသးဘိၣ်မဲာ်တဲတဘၣ်မၤဘိၣ်ယမဲာ်တဂ့ၤ, တၢ်မိၣ်ထံၣ်သးကစၢ်ခရံာ်လၢချ့လံ ဘၣ်ဆၣ်တဲအံၤ ပတဘိၣ်ဒ်တသ့ဘၣ် လၢခံပှၤဘိၣ်ဒီး ဃိာ်ဒိၣ်တဲဒၣ်ဒ် ယဟ့ၣ်ဖုပှၤညီပျံၤ, ယမၤသံဖုပှၤညီလၢကၠိပ့ၤမ့ၢ်န့ၣ်တဘျုးဂၤလီၤ. ဘၣ်ဆၣ်ပှၤဒ်သိးအယထံၣ်ဖုဆိကတၢၢ်တဂၤလီၤ. အဃိန့ၣ်တၢ်လီၤတံၢ် လၢကစၢ်ခရံာ်တဲဒၣ်အဖီခိၣ်န့ၣ် ဘၣ်သ့ၣ်သ့ၣ်ဒ်တမၤအသးတဘျီဃီ ဒ်သိးအဝဲတဲခဲမုၢ်ဆါအံၤ အဝဲဒၣ်တဲဝံၤဒီးအဝဲသံလီၤန့ၣ် ဘၣ်ဆၣ်တၢ်ဘျၣ်အဂီၢ်ဒ် မ့တမ့ၢ်တဘျီဃီဘၣ်ဆၣ် အဝဲဒၣ်အိၣ်ဒီးတၢ်ဂၢၢ်တၢ်ကျၢၤလီၤ. အဃိဒီးဆၢကတီၢ်နၤအံၤန့ၣ် ပကထံၣ်ဘၣ်ဝဲဒၣ်ဖဲကစၢ်ခရံာ် အဝဲဒၣ်ကတိၤတၢ်ဒီးအပျဲၢ်အဘီၣ်သ့ၣ်တဖၣ်ဒီး လံာ်ယိၤဟၣ် 17 န့ၣ် 16 န့ၣ် ပမ့ၢ်ကွၢ်ဝဲဒၣ် မ့ၢ်ဒၣ်ကစၢ်ခရံာ် အတၢ်မၢလီၤဝဲဒၣ် အပျဲၢ်အဘီၣ်သ့ၣ်တဖၣ် လၢတချုးလၢအဘၣ်တၢ်ဖီၣ်အီၤ, ဒီးတချုးလၢအဘၣ်တၢ်ပျၢ်ထီၣ်န့ၣ် အဝဲတဲတ့ၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်တၢ်ကတိၤဖိလၢတၢ်မနုၤလဲၣ်. တစိၢ်ဖိဒီးသုတထံၣ်ဘၣ်ယၤဘၣ်. ဒီးဆၢတဲာ်ကဒီးလဲၣ်, မၤကဒီးတစိၢ်ဖိဒီးသုကထံၣ်ယၤလီၤ. အဂ့ၢ်ဒ်အံၤ, ယလဲၤထီၣ်ဆူယပၢ်အအိၣ်လီၤ. မၤသးဒ်န့ၣ်ဒီးအပျဲၢ်အဘီၣ်တနီၤနီၤစံးလိာ်သး, တၢ်လၢအဝဲစံးဝဲတစိၢ်ဖိ, တစိၢ်ဖိန့ၣ်မ့ၢ်တၢ်မနုၤလဲၣ်. အပျဲၢ်အဘီၣ်သ့ၣ်တဖၣ်တသ့ၣ်ညါဘၣ်. အဃိန့ၣ် ကစၢ်ခရံာ်ဘၣ်ဒုးနၢ်ပၢၢ်အီၤတၢ်ကတိၤတစိၢ်ဖိ လၢအပျဲၢ်အဘီၣ်သ့ၣ်တဖၣ်ကနၢ်ပၢၢ်ဝဲဒၣ်န့ၣ်လီၤ. ဖဲန့ၣ် ပမ့ၢ်ကွၢ်ဒၣ်လၢအဆၢဖိ 20 န့ၣ် ပမ့ၢ်ထံၣ်ပဖးသကိးနီၤ, အဂ့ၢ်လၢပမၤလိလံာ်စီဆှံဒီး ပဘၣ်ဖးကီး တဲဝဲဒၣ်ဒ်လဲၣ်. ယစံးဘၣ်တဲဘၣ်သုတီတီလိၤလိၤ, လၢသုမဲာ်ထံကလီၤ, ဒီးသုကဟီၣ်ကယၢၤလီၤ. မ့မ့ၢ်ဟီၣ်ခိၣ်န့ၣ်ကသးခုလီၤ. ဒီးသုဝဲဒၣ်အံၤ သုကသူၣ်အုးသးအုး, ဘၣ်ဆၣ်ဒီးသုတၢ်သးအုးန့ၣ် ကကဲကဒါက့ၤလၢတၢ်သးခုလီၤ. န့ၣ်လီၤ. စီၤတၢ်လၢအဝဲတဲဝဲဒၣ်တစိၢ်ဖိန့ၣ် ဖဲအပျဲၢ်အဘီၣ်သ့ၣ်တဖၣ်သံကွၢ်အီၤဒီးအဝဲဒၣ်, ယစံးဘၣ်သုတီတီလိၤလိၤလီၤ. တစိၢ်ဖိ သုဝဲသ့ၣ်တဖၣ် သုကအိၣ်ဒီးမဲာ်ထံမဲာ်နိ, တၢ်ဟီၣ်တၢ်ယၢၤ, ဒီးတၢ်သူၣ်အုးသးအုးန့ၣ်လီၤ. အဃိန့ၣ် ဖဲန့ၣ်အပျဲၢ်အဘီၣ်သ့ၣ်တဖၣ်နၢ်တပၢၢ်ဒံးဘၣ် မ့ၢ်တၢ်ဂ့ၢ်မနုၤလဲၣ်. အဂ့ၢ်ဒ်လဲၣ်, အဝဲသ့ၣ်တဖၣ်သ့ၣ်ညါဝဲဒၣ် မ့ၢ်ပှၤလၢအလဲၤတၢ်ဒီးကစၢ်ခရံာ်, မ့ၢ်ပှၤလၢအလဲၤတၢ်ဒီးကစၢ်ခရံာ်လီၤ. ဘၣ်ဆၣ်တုၤတဲဝဲဒၣ်သုတထံၣ်လၢယၤဘၣ်ဘျီန့ၣ် အပျဲၢ်အဘီၣ်သ့ၣ်တဖၣ်အသးအုး, အပျဲၢ်အဘီၣ်သ့ၣ်တဖၣ်အသူၣ်ကိၢ်သးဂီၤ, အဝဲဒၣ်မ့ၢ်ကလဲၤဖဲလဲၣ်. ဒီးတကးဒံးဘၣ် ပဝဲအီၤ ပကဘၣ်လဲၤတၢ်ဒီးမတၤလဲၣ်. အဃိန့ၣ် တနံၤညါအံၤ ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ် သးဒ့ဒီဝဲဒၣ်လၢတၢ်ကတိၤလၢစံးဒၣ်တစိၢ်ဖိအံၤန့ၣ် ပဝဲသ့ၣ်တဖၣ် ပကဘၣ်လဲၤတၢ်ဒီးတၢ်မနုၤလဲၣ်, ပကဘၣ်လဲၤတၢ်ဒီးမတၤလဲၣ်. အဃိန့ၣ် ပကကွၢ်ဝဲဒၣ် လံာ်မးသဲ 27 အပူၤအံၤန့ၣ် ပာ်ဖျါဝဲဒၣ်တၢ်ဂ့ၢ်တခါအံၤ လၢပကဟံးန့ၢ်တၢ်မၤလိဒ်မ့ၢ်တၢ်မၤလိလံာ်စီဆှံအသိးန့ၣ် ပကဟံးန့ၢ်သကိး ကစၢ်အတၢ်အၢၣ်လီၤအီလီၤ ဒီးတၢ်စံးတၢ်ကတိၤလၢကမၤဂၢၢ်မၤကျၢၤက့ၤ တဟါညါအံၤပအိၣ်လၢကစၢ်အမဲာ်ညါသ့ၣ်တဖၣ် လၢကစၢ်အကလုၢ်ကထါအံၤန့ၣ်တက့ၢ်. ပကကွၢ်ဝဲဒၣ်ဒ်အံၤ ပကထံၣ်မးဝဲဒၣ် ဖဲကစၢ်ခရံာ် အဝဲဒၣ်မၤလိာ်ဝဲဒၣ်အပျဲၢ်ဝံၤဒီး ပမ့ၢ်တဲ တၢ်ဖှီၣ်အီၤလၢမုၢ်ယဲၢ်နံၤန့ၣ် ဘၣ်တၢ်ဖှီၣ်လီၤ. ဒီးဖဲအဝဲဘၣ်တၢ်ဖှီၣ်အခါန့ၣ် ဒ်ကစၢ်ခရံာ်တဲအသိး တၢ်လၢထီၣ်ပှဲၤထီၣ်ဧါ, တလၢထီၣ်ပှဲၤထီၣ်ဧါန့ၣ် ဖဲန့ၣ်ပကထံၣ်ဝဲဒၣ်န့ၣ်လီၤ. ပကဖးစးကွၢ်လၢ 38, 39 တဲဝဲဒၣ်ဒ်လဲၣ်. တုၤန့ၣ်တစု မးသဲ 27 အဆၢဖိ 38, 39 ပကဖးစး 39 န့ၣ်လီၤ. 39 တဲလဲၣ်, ဒီးပှၤလ့ၣ်လိၤလ့ၣ်ထီၣ်တဖၣ်န့ၣ် ကျၢၤကျးအခိၣ်, ပကဖးဒီးသယုၢ်မး, ပှၤလ့ၣ်လိၤလ့ၣ်ထီၣ်တဖၣ်န့ၣ် ကျၢၤကျးအခိၣ်, နမ့ၢ်ဖးဒ်ဒီးမၤန့ၢ်ဒံးနီၤ, ဆိဒီးတဲလဲၣ် ဒီးဒုၣ်ဒွဲၣ်အီၤ, ဒီးစံးဝဲဒၣ်, ပှၤလၢအမၤလီၤပှီၢ်ကွံာ်တၢ်လုၢ်အဟံၣ်, ဒီးမၤထီၣ်က့ၤဝဲလၢသၢနံၤအတီၢ်ပူၤတဂၤဧၢ, အုၣ်က့ၤခီၣ်က့ၤဒၣ်နသးတက့ၢ်. နမ့ၢ်ယွၤအဖိခွါ, နမ့ၢ်မ့ၢ်ယွၤအဖိခွါဒီး, ဟဲက့ၤလီၤလၢထူၣ်စုညါအလိၤတက့ၢ်. အအံၤကစၢ်ခရံာ်နၢ်ဟူ, ဒီးပှၤလၢအနၢ်ဟူဒိၣ်န့ၣ် ကစၢ်ခရံာ်န့ၣ်မ့ၢ်ဒၣ်တၢ်မနုၤလဲၣ်, အပျဲၢ်အဘီၣ်သ့ၣ်တဖၣ်လီၤ. အဝဲသ့ၣ်တဖၣ်ဖဲကစၢ်ခရံာ်ဘၣ်တၢ်ပျၢ်ထီၣ်အီၤလၢသ့ၣ်ဖျၢၣ်ထူၣ်စုညါအလိၤန့ၣ်, အဝဲသ့ၣ်တဖၣ်ဒ်သ့ၣ်ညါဝဲဒၣ် လၢအမ့ၢ်ဒၣ်ယွၤအဖိခွါ, သ့ၣ်ညါဝဲဒၣ်လၢအမ့ၢ်မ့ၤၡံယၤ, သ့ၣ်ညါဝဲဒၣ်လၢအမ့ၢ်ဝဲဒၣ်ပှၤတဂၤ လၢကစိာ်ထီၣ်ဒၣ်ပှၤဟီၣ်ခိၣ်ဖိတၢ်ဒဲးဘးသ့ၣ်တဖၣ်ခဲလၢာ်န့ၣ်သ့ၣ်ညါဝဲ, ဘၣ်ဆၣ်အဝဲသ့ၣ်တဖၣ်အသးဒ့ဒီလံ, တၢ်မနုၤလဲၣ်, ပကစၢ်ယွၤမ့ၢ်သံဒီး ပဝဲသ့ၣ်တဖၣ် ပကမၤမနုၤလဲၣ်, ပကလဲၤတၢ်ဒ်လဲၣ်. စီၤနၢ်ဟူဝဲဒၣ် လမ်းသွားလမ်းလာ, တၢ်လၢကရၢ်နံၤန့ၣ် ပှၤတနီၤလံာ်စီဆှံကွဲးဒၣ်တၢ်လုၢ်လီၤ. ဘၣ်ဆၣ်ပှၤတနီၤဒ်ကွဲးဒၣ်လၢကစၢၢ်, တၢ်မ့ၢ်ဒၣ်တၢ်လုၢ်လီၤ. တဲဝဲဒၣ်ဒ်အံၤ, ပှၤဖိသၣ်ဖိမ့ၢ်လဲၤဖၠးဝဲဒၣ် ကျဲတဘိန့ၣ် တဲအမိၢ်န့ၣ်ကးဃာ်အမဲာ်ဒ်ဒီး ဖိခွါဧၢ တၢ်လီၢ်တခါအံၤတဂ့ၤလၢနကွၢ်ဘၣ်စ့ၢ် ကးဃာ်အမဲာ်ဒ်သိးကသ့ၣ်ဒီး ပှၤတဒုးကွၢ် တၢ်သံတဂုာ်သပှီၤ, မ့ၢ်ဒၣ်တၢ်သံလၢပှၤဘၣ်ဆိၣ်အၢတၢ်သံ, အဃိန့ၣ် ပှၤပျၢ်ထီၣ်လၢတၢ်ဘျးသ့ၣ် တၢ်တမျၢ်သ့ၣ်လီၤ. လၢကျါန့ၣ်လဲၤပာ်ဃုာ်လၢကစၢ်ခရံာ်တဂၤဒ်လဲၣ်. အဃိန့ၣ် ဖဲန့ၣ်ပကထံၣ်ဘၣ်ဒၣ်ပှၤဟးဒီး ပှၤသံန့ၣ် အါတက့ၢ်ပှၤပတြၢၤအံၤ အဝဲမ့ၢ်မူခါဒ်ဒ်န့ၣ် ဘၣ်ဆၣ်ကစၢ်ခရံာ်သံမတၤမးတပတြၢၤ, ဝဲပသံတၢ်ခဲကဝဲပတြၢၤပှၤဒ် အဝဲဒၣ်မ့ၢ်မူခါန့ၣ်ဒ်န့ၣ်လီၤ. ဘၣ်ဆၣ်ကစၢ်ခရံာ်သံန့ၣ် မတၤမးတပတြၢၤ, ဒီးပှၤတဲ နတယၤ လၢန့ၣ် တဲဝဲဒၣ်သးကဘီဒီးတၢ်လုၢ်သၢ တၢ်လၢယရူၤၡလ့ၣ်တၢ်လုၢ်ဟံၣ်န့ၣ် တဲဝဲဒၣ်မုၢ်မ့ၢ်ဆဲးလီၤန့ၣ် နကွၢ်အီၤန့ၣ် ထူအယီၢ်သ့ၣ်တဖၣ်ဟဲက့ၤ ဒီးလၢၢ်တဖျၢၣ်တဖျၢၣ်န့ၣ် ဃၢခံတၢ်, တၢ်တခါအံၤဒၣ် ဟးဂီၤကသ့ဧါ. မ့ၢ်ဒၣ်တၢ်လုၢ်ဟံၣ်ဖးဒိၣ်တခါ ကစၢ်ခရံာ်တဲလၢသၢသီလီၤ. တၢ်တလုၢ်လီၢ်လၢမုၢ်တနံၤကလီၤပှီၢ်လီၤ. ဘၣ်ဆၣ်အံၤက့ၤဘီဒီးသၢသီလီၤ. ကစၢ်ခရံာ်တဲဒၣ်အပျဲၢ်အဘီၣ်သ့ၣ်တဖၣ်နၤဒီး အဃိတနံၤအံၤဝဲပနၢ်ဟူဝဲဒၣ် ကစၢ်အကလုၢ်ကထါသ့ၣ်တဖၣ် ပဟံးဒၣ်လီၤထဲဟီၣ်ခိၣ်တပၤခဲလၢာ်ခဲဆ့လီၤဒီး တနံၤညါအံၤပလီၢ်ဂာ်ဒီး အပျဲၢ်အဘီၣ်လၢလံာ်စီဆှံပူၤသ့ၣ်တဖၣ်န့ၣ်လီၤ. စီၤဖဲန့ၣ်န့ၣ် တဲဝဲဒၣ်ဒ်လဲၣ်, နသးကအုၣ်ခီၣ်ပှၤဂၤ ဘၣ်ဆၣ်အခဲအံၤနကစၢ်ဒၣ်နဲဒီး နဘၣ်ထီၣ်လၢသ့ၣ်ဖျၢၣ်ထူၣ်စုညါလိၤ. အဃိန့ၣ် ပကထံၣ်ဘၣ်ဝဲဒၣ် အပျဲၢ်အဘီၣ်သ့ၣ်တဖၣ်အသးအုးဒိၣ်မး, အသးဘၣ်ဒိဒိၣ်မး လၢတၢ်ဆၢကတီၢ်ဖဲန့ၣ်အခါန့ၣ်လီၤ. အံၤ မ့ၢ်စ့ၢ်ကီးနီၤ အဝဲသ့ၣ်တဲတၢ်ဘၣ် ဖဲန့ၣ်အခါကစၢ်ခရံာ်တၢ်ကတိၤလၢတၢ်ဖျဲး သၢသီကဂဲၤဆၢထၢၣ်ဟးမၤလၢာ်စီ. အဃိန့ၣ် ပကကွၢ်စ့ၢ်ကီးအပျဲၢ်အဘီၣ်သ့ၣ်တဖၣ်အတၢ်အိၣ်သး, ပကဆဲးကွၢ်ဝဲဒၣ်ဖဲန့ၣ်တဲဒၣ်, ပှၤလုၢ်တၢ်အဒိၣ် 41 န့ၣ်တဲလဲၣ်, ပှၤလုၢ်တၢ်အခိၣ်တဖၣ်ဒုၣ်ဒွဲၣ်အီၤ, ဒီးပှၤကွဲးလံာ်ဒီးပှၤသူၣ်က့သးပှၢ်သ့ၣ်တဖၣ်စံးဝဲဒၣ်, အဝဲဒၣ်အုၣ်က့ၤခီၣ်က့ၤပှၤဂၤ, မ့မ့ၢ်အုၣ်က့ၤခီၣ်က့ၤအသးဒၣ်ဝဲတသ့ဘၣ်. အဃိန့ၣ် တနံၤညါအံၤန့ၣ် ပှၤဟးထီၣ်ဟးလီၤဒီးပှၤဒုၣ်ဒွဲၣ်အီၤ, ပှၤလုၢ်တၢ်အဒိၣ်လၢ အမ့ၢ်ဒၣ်ပှၤသ့လံာ်သ့ၣ်တဖၣ်ဒီးဒုၣ်ဒွဲၣ်အီၤ, တကးဒံးဘၣ် ပှၤလၢဘၣ်တၢ်ပျၢ်ထီအီၤဒီးသ့ၣ်ဖျၢၣ်ထူၣ်စုညါလိၤတၢ်ဘျၣ်ခံအါဒၣ်လၢတဂၤန့ၣ် ဒုၣ်ဒွဲၣ်အီၤန့ၣ်လီၤ. အဃိန့ၣ် တနံၤညါအံၤ အပျဲၢ်အဘီၣ်သ့ၣ်တဖၣ် အမဲာ်ဆံး အမဲာ်သၣ်တအိၣ်ဘၣ် အသူၣ်ကိၢ်အသးဂီၤလၢတၢ်ဂ့ၢ်တဖၣ်အံၤလီၤ. တၢ်လၢပအဲၣ်ဒိးဟံးန့ၢ်တၢ်မၤလိဟဲလံ လၢတၢ်သ့ၣ်တဖၣ်အံၤအဃိ, လၢတၢ်သးအုးအဃိ, လၢတၢ်ကွၢ်ဆၢၣ်မဲာ်အဃိ, မ့ၢ်နကက့ၤဆူလီၢ်ခံဧါ. တနံၤညါအံၤမ့ၢ်တၢ်မၤလိဖးဒိၣ်တခါ, ဖဲကစၢ်ခရံာ်သံဝဲဒၣ်န့ၣ်လီၤ. ပကကွၢ်ဝဲဒၣ်ဖဲလံာ်စီဆှံယိၤဟၣ်အဆၢဒိၣ် 21 န့ၣ်လီၤ. ပကကွၢ်ယိၤဟၣ် 21 န့ၣ်, အပျဲၢ်အဘီၣ်လၢအပိာ်တ့ၢ်ကစၢ်ခရံာ်ခံသၢနံၣ်, ပဝဲလၢမ့ၢ်ပှၤစူၢ်က့ၤတၢ်က့ၤတၢ်တဘၣ်တဲတဂ့ၤနီၤ. အပျဲၢ်အဘီၣ်လၢအပိာ်အခံသၢနံၣ်, ဖဲကစၢ်ခရံာ်သံန့ၣ်, အဝဲသ့ၣ်တဖၣ်, တၢ်ကတိၤလၢကစၢ်ခရံာ်တဲဝဲန့ၣ် တသီၣ်လၢနီတဖျၢၣ်, တတိၢ်န့ၢ်ဝဲနီတဂၤ, တဂၤတဂၤဒီး ကဟ့ၣ်ဂံၢ်ဟ့ၣ်ဘါလိာ်သးတအိၣ်လၢၤဘၣ်. ဖဲန့ၣ်စီၤပ့းတရူးန့ၣ်, ဖဲအဆၢဖိ 2, ယိၤဟၣ် 21, အဆၢဖိ 2 န့ၣ်တဲဒၣ်ဒ်လဲၣ်, စီၤပ့းတရူးဒီးစီၤသိၤမါ, ကိးဝဲလၢစီၤဒံဒ့မုၣ်, ဒီးပှၤကၤနါဖိလၢကၤလံၤလါ, စီၤနၤသန့လး, စီၤစ့ဘ့ဒဲးအဖိခွါတဖၣ်, ဒီးအပျဲၢ်အဘီၣ်အဂၤခံဂၤသ့ၣ်တဖၣ်န့ၣ် အိၣ်ဝဲတပူၤဃီလီၤ. အအံၤန့ၣ် ပကထံၣ်ဘၣ်ဒၣ် စီၤပ့းတရူးတဲလၢ ပကစၢ်လၢပပိာ်အခံသံလံ. အဃိန့ၣ် ယဲဒၣ် ယကက့ၤမၤက့ၤညၣ်လီၤ. တၢ်တခါအံၤမၤသးဒီးတနံၤအံၤပဝဲပှၤစူၢ်က့ၤနာ်က့ၤတၢ်လီၤ. အဃိန့ၣ် တနံၤအံၤဖဲပဘၣ်ကွၢ်ဆၢၣ်မဲာ်ဒီး တၢ်သးလီၤဘှါ တၢ်ဆီၣ်သနံး တၢ်ကီတၢ်ခဲ တၢ်သုးလီၢ်သုးကျဲဆၢကတီၢ်ခဲအံၤန့ၣ် ပှၤတနီၤနီၤ မ့ၢ်ဆိကမိၣ်ဝဲလံဧါ, အိ ပဘူၣ်ယွၤဘါယွၤကစီဒီန့ၣ်, ပလဲၤတၢ်ဒီးကစၢ်ယွၤကစီဒီန့ၣ်, ပဝဲသ့ၣ်တဖၣ် ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဒ်အံၤဒုး, ပကက့ၤဒၣ်ဆူ ပကက့ၤဆူဒၣ်ပတၢ်မၤလီၢ်လံၤန့ၣ်လီၤ. ကစၢ်ခရံာ်ကိးဝဲဒၣ်စီၤပ့းတရူးခါလၢ ယကဒုးကဲထီၣ်နၤပှၤမၤညၣ်ပှၤကညီလီၤ. ဘၣ်ဆၣ်ဖဲဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးအံၤန့ၣ် အဝဲဒၣ်သးပ့ၤနီၣ်တၢ်ကတိၤသ့ၣ်တဖၣ်ခဲလၢာ်ဒီးအဝဲသ့ၣ်, ဖဲပကထံၣ်ဘၣ်အပျဲၢ်အဘီၣ်တဘျုးဂၤညါနီၤ, အဝဲသ့ၣ်က့ၤပိာ်စီၤပ့းတရူးအခံ လၢကမၤညၣ်တမ့ၢ်လဲၤတဲသကိးတၢ်သးခုကစီၣ်လၢၤဘၣ်. အဃိန့ၣ် ပကထံၣ်ဘၣ်ဝဲဒၣ် အဝဲသ့ၣ်တဖၣ်က့ၤတရံးက့ၤဒၣ်ဆူလီၢ်ခံန့ၣ်လီၤ. အဃိပထံၣ်ဘၣ်ဝဲဒၣ် တနံၤအံၤပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပကအုကစွါလၢတၢ်မၤအသးန့ၣ်လီၤ. ပှၤယူဒၤဖိတၢ်လီၤဆီဒီးပှၤအိၣ်တခါ, အဝဲသ့ၣ်တဖၣ်ဂဲၤဆၢထၢၣ်လၢဂီၤခီဒီး တၢ်လၢအဝဲသ့ၣ်မၤဝဲန့ၣ်, ယစံးဘျုးယွၤဒိၣ်မး လၢယမ့ၢ်အပှၤဃုထၢဖိလီၤ. ပဝဲသ့ၣ်တဖၣ်တနံၤညါအံၤ ဂီၤခီပဆဲးအသးဖိသီၣ်ဒီးလံ, သီၣ်ကဒီးလံ. တနံၤညါအံၤ ပဝဲသ့ၣ်တဖၣ် ဘၣ်မနုၤအဃိ ပဘၣ်တဲတၢ်လၢကစၢ်ယွၤအစၢ်န့ၣ် တနံၤညါအံၤ ပတဲလီၤပသး လၢတၢ်မၤအသးသ့ၣ်တဖၣ်လဲၣ်. အဃိက့ၤကွၢ်က့ၤပှၤယူဒၤဖိတၢ်စံၣ်စိၤတဲစိၤနီၤ, ပကကွၢ်က့ၤပှၤယူဒၤဖိတၢ်စံၣ်စိၤတဲစိၤတစဲး အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ဒုၣ်ဒါ ဘၤဘူၤလိၣ် စူၤရံသုးမုၢ်သ့ၣ်တဖၣ် အတၢ်မၤတံာ်တာ်န့ၣ်, ပမ့ၢ်ကွၢ်ဝဲဒၣ်ဖဲယၡါယၤ, ပမ့ၢ်ကွၢ်ဝဲဒၣ်ဖဲလံာ်ယၡါယၤ အဆၢဒိၣ် 10 အဆၢဖိ 33, 34 န့ၣ်, တဲဝဲဒၣ် ပှၤမၤလၢာ်ဝဲဒၣ်အံၣ်စရ့လးသ့ၣ်တဖၣ်န့ၣ် ဒ်သိးဒၣ်ပှၢ်တပှၢ် လၢတၢ်တြီတဲာ်ကွံာ်အဒ့ခဲလၢာ်ခဲဆ့, တၢ်မနုၤမးတအိၣ်လၢၤ လီၤဂာ်ပှၢ်တပှၢ်လၢဘၣ်တၢ်တြီကွံာ်အီၤခဲလၢာ်ခဲဆ့, ဒ်တၢ်မနုၤမးတအိၣ် တၢ်လၢအိၣ်တ့ၢ်န့ၣ်အိၣ်ဒၣ်အခိၣ်ဆၢၣ်လီၤ. အဃိက့ ပမ့ၢ်လဲၤကွၢ်လၢပကိယိမးအကစၢၢ် အိၣ်သ့ၣ်ဒၣ်တၢ်အခိၣ်ဆၢၣ်သ့ၣ်တဖၣ်န့ၣ်လီၤ. ဘၣ်ဆၣ်တနံၤညါအံၤ ပမ့ၢ်ကွၢ်ဒၣ်လၢလံာ်စီဆှံတတီၤအပူၤန့ၣ် ယၡါယၤ 11 အဆၢဖိ 1 န့ၣ်, ဖဲန့ၣ်ပကထံၣ်ဘၣ်ဒၣ်ပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်မုၢ်လၢ်တၢ်မနုၤလဲၣ်. အဃိဆၢကတီၢ်လၢပဘၣ်ကွၢ်ဆၢၣ်မဲာ်ဒီးတၢ်မၤလ့ၤပှၤ တၢ်မၤကီပှၤအိၣ်တ့ၢ်ဒၣ်ခိၣ်ဆၢၣ်လီၤက့ၤ, သဝီတအိၣ်လၢၤ, ဟံၣ်တအိၣ်လၢၤ, တၢ်ဖံးတၢ်မၤတအိၣ်လၢၤ, တၢ်မုၢ်လၢ်စ့ၢ်ကီးအိၣ်တ့ၢ်ဒၣ်အခိၣ်ဆၢၣ်လီၤ. လၢာ်လံလၢ်တအိၣ်ဒ့တအိၣ်လၢၤဘၣ်. ဘၣ်ဆၣ်အဝဲသ့ၣ်မုၢ်လၢ်တၢ်တဒ်သိးပမုၢ်လၢ်တၢ်ဘၣ်. ဝဲပမုၢ်လၢ်တၢ်တနံၤအံၤလၢတၢ်ကမုာ်ထီၣ်ခဲလၢာ်, အဝဲသ့ၣ်မုၢ်လၢ်တၢ်မ့ၤၡံယၤကဟဲခဲလၢာ်, ပတၢ်မုၢ်လၢ်တဒ်သိး ပတၢ်မုၢ်လၢ်တဒ်သိးဘၣ်. အဃိန့ၣ် ပမ့ၢ်ကွၢ်ဒၣ်ဖဲယၡါယၤ 11 န့ၣ် တဲဝဲဒၣ်ဒ်လဲၣ်, 11 အဆၢဖိ 1, 2 န့ၣ်တဲလဲၣ်, သ့ၣ်ပဒၢတဘိကမဲထီၣ် လၢယံၤၡဲအခိၣ်ဆၢၣ်, အိၣ်တ့ၢ်လီၤခိၣ်ဆၢၣ်လီၤ. တၢ်မနုၤမးဒိၣ်လၢ တၢ်စီၣ်ကွံာ်စီတၢ်လုၢ်ဟံၣ်, တၢ်စီၣ်ကွံာ်စီတၢ်ထူးတၢ်တီၤ, တၢ်စီၣ်ကွံာ်စီပှၤအဖျဲၣ်သ့ၣ်တဖၣ် စီၤဒၤနံးယ့လးတၢ်ပာ်လၢာ်လံ. စီၤအိၣ်ဒံး remnant people, တၢ်လၢ remnant people န့ၣ် ဒ်သိးလီၤခဲ ပှၤအိၣ်ဒံးလၢပှၢ်သ့ၣ်တဖၣ် လၢဘၣ်အိၣ်ခူသူၣ်, ကဘီယူၤဟဲဒီးဃ့ၢ်အိၣ်ခူသူၣ်, တၢ်အီၣ်တၢ်အီဒီးတအိၣ်ဘၣ်, ပှၤကိး remnant people န့ၣ်န့ၣ် မ့မ့ၢ်ပှၤလၢဟဲထီၣ်လၢအဝ့ၢ်ပူၤသ့ၣ်တဖၣ်ဒ်ကမ့ၢ်ဒ်သိးတၢ်မနုၤလဲၣ်, ကလီၤဂာ်ဒီးပှၤလၢဘၣ်တၢ်က့ၤစိာ်သ့ၣ်တဖၣ်အသိး, စီၤဖဲန့ၣ်န့ၣ် ပှၤအိၣ်တ့ၢ်ဒၣ်ထဲ ပမ့ၢ်တဲဝဲဒၣ် ဖံးအီၣ်မၤအီၣ်တသ့လီၤ. ဘၣ်ဆၣ်အဝဲသ့ၣ်မုၢ်လၢ်ဝဲဒၣ်ခိၣ်ဆၢၣ် လၢအိၣ်တ့ၢ်ဒီးအဝဲသ့ၣ်န့ၣ် ဖဲတဲဒၣ် သ့ၣ်ပဒၢတဘိ အမဲ ကမဲထီၣ်လၢယံၤၡဲအခိၣ်ဆၢၣ်, ဒီးဒ့တဒ့ကမဲထီၣ်လၢအဂံၢ်လီၤ. အိၣ်တ့ၢ်ဒၣ်အဂံၢ်လီၤ. ဘၣ်ဆၣ်အဝဲသ့ၣ်မုၢ်လၢ်လၢအဂံၢ်တခါအံၤအလိၤန့ၣ် ဒ့တဒ့ကဟဲမဲထီၣ်ဒံး. အဝဲသ့ၣ်မုၢ်လၢ်တၢ်မနုၤလဲၣ်, မ့ၣ်ၡံယၤ. အဃိသတးန့ၣ် တုၤပစံးမ့ၣ်ၡံယၤန့ၣ် ပမ့ၢ်ကွၢ်ဒၣ်ဖဲအဆၢဖိ 2 န့ၣ် ဖျါဝဲဒၣ်ရှဲမး တၢ်လၢမ့ၣ်ၡံယၤလၢအဝဲသ့ၣ် မုၢ်လၢ်ဝဲလၢကစၢ်ယွၤ ကတဲာ်ကတီၤန့ၣ် မ့ၢ်ပှၤဒ်လဲၣ်. ပကကွၢ်စၢ်ကွၢ်ခံ 11 အဆၢဖိ 2 ယၡါယၤတဲဒၣ်လံလဲၣ်, ယွၤ, ပထံၣ်ဧါ ပဖးသကိး ယၡါယၤအဆၢဒိၣ် 11 အဆၢဖိ 2, ယွၤအသးကအိၣ်ဘှံးလၢအလိၤ. တနံၤညါအံၤ မ့ၣ်ၡံယၤလၢအဝဲသ့ၣ်မုၢ်လၢ်န့ၣ် ယွၤအသးကအိၣ်လၢအဝဲအလိၤ. တမ့ၢ်ပှၤဟီၣ်ခိၣ်ဖိလၢကဟးမၤတစိၢ်ဘၣ်. ဝံၤဒီးခံခါတခါတဲတၢ်မနုၤလဲၣ်, တၢ်ကူၣ်သ့ wisdom, ပှၤလၢမုၢ်လၢ်ဝဲန့ၣ်မ့ၢ်မ့ၣ်ၡံယၤ, ဒီးမ့ၣ်ၡံယၤလၢအဝဲသ့ၣ်မုၢ်လၢ်န့ၣ်မ့ၢ်ယွၤအသးအိၣ်လၢအလိၤ, ဒီးမ့ၢ်ပှၤလၢအအိၣ်ဒီးတၢ်ကူၣ်သ့တကးဒံးဘၣ်, တၢ်သူၣ်ဆးသးဆး. အဃိသတးန့ၣ် special ပကထံၣ်ဘၣ်ဒၣ် seven special gift နွံခါ ပကထံၣ်ဘၣ်အိၣ်ဒီးအဝဲ, ဒီးတကးဒံးဘၣ်တဲလဲၣ်, တၢ်ကူၣ်လိာ် တၢ်ကူၣ်လိာ်အိၣ်ဒီးလၢလၢပှဲၤပှဲၤလီၤ. တနံၤညါအံၤ ပှၤကညီမၤစၢၤနၤတၢ်ခဲလၢာ်တသ့ဘၣ်. အဃိမၤက့ၤအံၤတဲ, ပထံၣ်, ဒီးပကတိၤဒၣ်ဒီးမၤစ့ဒိၣ်နံၣ်, ဖိလၢအမ့ၢ်တၢ်န့ၢ်သါထူ, လဲၤသုးဝံၤလံ တၢ်ကိးလီၤလံဧါ, တဲဝဲကသံၣ်သရၣ်တဲ 50-50%, ဒီးတမ့ၢ်ဘၣ် ဖဲထီၣ်တၢ်ဆါဟံၣ်လၢပကဘျါဂီၤဒီး 50-50% ဒ်လဲၣ်. အဝဲသ့ၣ် အကိးအုၣ်ကိးဝဲဒၣ် မျးကယၤပှဲၤပှဲၤတဘူၣ်ဘၣ်. ဟဲထီၣ်စ့ၢ်ကီးတၢ်ဆါဟံၣ် ကဘျါက့ၤမျးကယၤပှဲၤပှဲၤလီၤ မတၤမၤတဲတဘူၣ်. မ့မ့ၢ်ကစၢ်ယွၤ အဝဲဒၣ်တဲဝဲဒၣ်ဘူၣ်, အဂ့ၢ်ဒ်လဲၣ် အဝဲမ့ၢ်ကစၢ်ယွၤ တၢ်တသ့တအိၣ်ဒီးအီၤဘၣ်န့ၣ်လီၤ. အဃိန့ၣ် ပကထံၣ်ဘၣ်ဒၣ်ဖဲန့ၣ်တဲလဲၣ် တၢ်ကူၣ်လိာ်, ဒီးတကးဒံးဘၣ် တၢ်စိတၢ်ကမီၤအသး တၢ်စိတၢ်ကမီၤခဲလၢာ်အိၣ်လၢအစုပူၤလီၤ. ယဖးဘှဲဒၣ်သမ္မတအိၣ်တဂၤ ယသးပ့ၤနီၣ်မံၤလံ, Brazil သမ္မတ, တဲဒၣ်ယမ့ၢ်မၤန့ၢ်ဒၣ်တၢ်ဖးထ့အံၤန့ၣ် တဘၣ်သုတဲလၢယလီၢ်ကပျၢၤကစၢ်ယွၤတၢ်ဖျိးအံၤလီၤတန့ၢ်ဘၣ်. မ့ၢ်နၤခီ အဝဲမၤန့ၢ်တၢ်ဖးဒ်သိးအဝဲသးလၢ ဘၣ်ဆၣ်ဃီဃီတပၢၢ်လီၤလၢၤသံ, ဒီးအဝဲကဲထီၣ်သမ္မတတသ့လၢၤ. အဃိတနံၤညါအံၤန့ၣ် နလဲၤကၠီၣ်ကစၢ်ယွၤတန့ၢ်ဘၣ်, ပျဲဆါအီၤလၢကစၢ်ယွၤဘျီပခိၣ်အီၤ, နကၠီၣ်ကစၢ်ယွၤဒ်တသ့. အဃိအဝဲဒၣ်အိၣ်ဒီးတၢ်စိတၢ်ကမီၤတကးဒံးဘၣ် လၢခံကတၢၢ်တခါအိၣ်ဒီးတၢ်မနုၤလဲၣ်, တၢ်သ့ၣ်ညါအသး, သ့ၣ်ညါနၤနးန့ၢ်ဒ်နသ့ၣ်ညါလီၤနသးဒံး. တနံၤညါအံၤ ပဝဲပတသ့ၣ်ညါတၢ်ခဲလၢာ်ဘၣ်, ဒီးယမ့ၢ်တဲထီဘိလီၤ, တၢ်လၢပှၤကညီန့ၣ် စ့ဝံၤစါတၢ်အသးလီၤ. ဘၣ်ဆၣ်တၢ်မၤအသးဒီးခဲလၢာ်န့ၣ် တသ့ၣ်ညါဘၣ်. လၢခံကတၢၢ်တခါန့ၣ်တဲဒၣ် တၢ်ပျံၤယွၤအသး အိၣ်ဝဲဒၣ်လၢကစၢ်ယွၤအံၤန့ၣ်လီၤ. အဃိန့ၣ် တနံၤညါအံၤ ပှၤလၢအဝဲသ့ၣ်မုၢ်လၢ်ဝဲန့ၣ် လံာ်စီဆှံကွဲးအဃိ ဝဲပဘၣ်မုၢ်လၢ်ပှၤလၢလံာ်စီဆှံကွဲး, ဝဲပလဲၤမုၢ်လၢ်ပှၤလၢတၢ်မနုၤလဲၣ်. တနံၤညါအံၤဟီၣ်ခိၣ်ဒ်ယဆိကမိၣ်ကဲထီၣ်တသ့. အဝဲသ့ၣ်မုၢ်လၢ်ဝဲဒၣ်လၢလံာ်စီဆှံကွဲး ဝံတၢ်ကတိၤ, အဝဲသ့ၣ်မုၢ်လၢ်ဝဲဒၣ်မ့ၣ်ၡံယၤအဃိန့ၣ် အတၢ်လၢထီၣ်ပှဲၤထီၣ်န့ၣ် လၢထီၣ်ပှဲၤထီၣ်. ပကွၢ်စးကွၢ်လၢယၡါယၤ 46 န့ၣ် တဲဒၣ်ဒ်လဲၣ်. ယၡါယၤ 46, ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်ကစၢ်ခရံာ် လၢဘၣ်တၢ်တဲဖဲန့ၣ်ခါတအိၣ်ဖျဲၣ်ဒံးဘၣ်, ပကထံၣ်ဘၣ်ဝဲဒၣ်ဖဲ လၢကစၢ်ခရံာ်တၢ်တဲဆိကးဖဲန့ၣ်လီၤ. ယၡါယၤ 61 အဆၢဖိ 1 ပကထံၣ်ဘၣ်ဒၣ်တၢ်ကတိၤသ့ၣ်တဖၣ် လၢကစၢ်ခရံာ် ဘၣ်တၢ်တဲဆိကးခဲလၢာ်ခဲဆ့အဃိန့ၣ် တနံၤအံၤပဘၣ်မုၢ်လၢ် တၢ်လၢကစၢ်ယွၤအပူၤဟီ အဝဲဘၣ်မုၢ်လၢ်တၢ်လၢပှၤကညီဘျီန့ၣ် တနံၤအံၤပသးလီၤဘှါန့ၣ်လီၤ. ကဲပကွၢ်စး 61, ပကဖးဒီးတၢခံလီၤ. ထဲန့ၣ်ဆိပန့ၢ်ကကနးနးလံ. ဖဲန့ၣ်န့ၣ် ပကထံၣ်ဒၣ် ယၡါယၤ 61 အဆၢဖိ 1, 2 တဲဒၣ်လဲၣ်. ကစၢ်ယွၤအသးအိၣ်လၢယလိၤလီၤ. အအံၤကစၢ်ခရံာ်ဖဲအဟဲလီၤလၢဟီၣ်ခိၣ်ချၢစ့ၢ်ကီးတဲဝဲဒၣ် ယၡါယၤ 61 ဖဲအလဲၤဖးထီၣ်လံာ်စီဆှံတဆၢအံၤ လၢတၢ်လုၢ်လီၢ်န့ၣ် တဲဝဲဒၣ်ဒ်အံၤ အဝဲသ့ၣ်မုၢ်လၢ်ဝဲဝံတၢ်ကတိၤ, ဒီးတၢ်ကတိၤလၢအိၣ်လၢဝံတၢ်ကတိၤန့ၣ် ဘၣ်တၢ်ကွဲးအီၤလၢကစၢ်ယွၤ, ဒီးတၢ်ကွဲးအသးသ့ၣ်တဖၣ်လၢထီၣ်ပှဲၤထီၣ်အဃိ ပကမုၢ်လၢ်သကိးတၢ်လၢလၢထီၣ်ပှဲၤထီၣ်သ့မး. ဘၣ်မနုၤအဃိတနံၤညါအံၤ ပမုၢ်လၢ်ဝဲဒၣ်တၢ်သ့ၣ်တဖၣ်လၢအဒုးကဒံကဒါပဝဲသ့ၣ်တဖၣ်လဲၣ်. တဲဒၣ်လဲၣ်, အဂ့ၢ်ဒ်အံၤ, ယွၤဖှူလံယၤ, ဒ်သိးယကစံၣ်တဲၤတဲလီၤ တၢ်သးခုကစီၣ် လၢပှၤဖှီၣ်ဖိယာ်ဖိ. တနံၤညါအံၤ ကစၢ်ခရံာ်န့ၣ် အဝဲဒၣ်ဟဲလၢဟီၣ်ခိၣ်ချၢအံၤ ဟဲစိာ်ဝဲဒၣ် တၢ်သးခုကစီၣ်စးထီၣ်ဖဲအိၣ်ဖျဲၣ်န့ၣ် မူခိၣ်ကလူးတဲလဲၣ်, တၢ်သးခုဖးဒိၣ်. အဃိတနံၤညါအံၤ တၢ်သးခုန့ၣ် နဃုလၢတၢ်လီၢ်တဂၤတဘၣ်ဘၣ် အိၣ်ဒၣ်လီၤလၢ တနံၤညါအံၤ ပကစၢ်ခရံာ်န့ၣ်လီၤ. အဃိန့ၣ် တနံၤညါအံၤတဲဝဲဒၣ် အဝဲဒၣ်မ့ၢ်ပှၤလၢ ဟဲစိာ်ဝဲဒၣ် တၢ်သးခုကစီၣ်လၢပှၤဖှီၣ်ဖိယာ်ဖိတကးဒံးဘၣ် အခါလိၤထီၣ်ဃီၤထီၣ်သးဒီးပှၤဟဲလံ ခံခါတခါန့ၣ် ဒ်သိးကမၤဘျါက့ၤ ပှၤအသူၣ်ကၢ်အသးလီၤလီၤ. သူၣ်ကၢ်သးလီၤ. အအံၤမ့ၢ်တၢ်တခါလၢတနံၤညါအံၤကစၢ်ခရံာ်ဝဲဒၣ် လၢပှၤယူဒၤဖိမုၢ်လၢ်ဝဲဒၣ်န့ၣ် အဝဲဒၣ်ဟဲမၤလၢထီၣ်ပှဲၤထီၣ်ဝဲဒၣ် ဒ်ဝံတဲဝဲဒၣ်အသိးန့ၣ်လီၤ. သူၣ်ကၢ်သးလီၤလၢအိၣ်ဒီးပဝဲသ့ၣ်တဖၣ်အံၤ ပှၤမၤစၢၤနၤသ့မ့ၢ်ဒၣ်ကစၢ်ခရံာ်န့ၣ်လီၤ. ဝံၤတခါဒံးဘၣ်သၢတကမလဲၣ်, ဒ်သိးယကကိးထီၣ်တၢ်ထူၣ်ဖျဲးလၢပှၤလၢအဘၣ်တၢ်မၤကဲကုၢ်အီၤအဂီၢ်, ပမ့ၢ်ကွၢ်လၢအခ့ခါကျိာ်တဲဒၣ်ဒ်လဲၣ်, အဝဲဒၣ်ကဟဲထူၣ်ဖျဲးထီၣ်က့ၤပှၤလၢတၢ်စၢဃာ်လၢဃိာ်ပူၤသ့ၣ်တဖၣ်လီၤ. တနံၤညါအံၤ ပှၤလၢဃိာ်ပူၤသ့ၣ်တဖၣ် နသုကွၢ်နဲၣ်ဒီးဘၣ်မလဲၣ်, အဲၣ်ဒိးထူၣ်ဖျဲးလီၤ. အဃိန့ၣ် တနံၤညါအံၤ ပှၤလၢတၢ်စၢဃာ်သ့ၣ်တဖၣ်အဂီၢ် ကစၢ်ခရံာ်ဟဲလီၤလီၤ. ဒီးလွံၢ်ခါတခါတဲဒၣ်လဲၣ်, ဒီးတၢ်အိးထီၣ်တၢ်လၢပှၤဘၣ်တၢ်စၢဃာ်အဂီၢ်, ဆိတနံၤညါအံၤကစၢ်ခရံာ်ဟဲန့ၣ် ဟဲစံၣ်တဲၤလီၤတၢ်, မၤဘျါက့ၤတၢ်, ဒုးထူၣ်ဖျဲးထီၣ်က့ၤတၢ်, ဒီးအိးထီၣ်က့ၤတၢ်, အိၣ်ဒၣ်ထဲအဖှဲးန့ၣ်, အိၣ်ဒၣ်ထဲအဂ့ၤလီၤ. အဃိန့ၣ် တနံၤညါအံၤန့ၣ် ပကထံၣ်ဘၣ်ဝဲဒၣ် ပှၤယူဒၤဖိသ့ၣ်တဖၣ်မုၢ်လၢ်တၢ်လၢကစၢ်ယွၤအအိၣ်န့ၣ်လီၤ. မ့မ့ၢ်တနံၤညါအံၤပဝဲသ့ၣ်တဖၣ် ဖဲဘၣ်ကွၢ်ဆၢၣ်မဲာ်တၢ်ဒ်အခါန့ၣ် ပဘၣ်အၢၣ်လီၤစ့ၢ်ကီး ကစၢ်ယွၤအိၣ်ဒီးတၢ်ရဲၣ်တၢ်ကျဲၤလၢပနၢ်တပၢၢ်ဘၣ်, အပျဲၢ်အဘီၣ်သ့ၣ်တဖၣ်နၢ်တပၢၢ်ဘၣ်. ဖဲကစၢ်ခရံာ်ဘၣ်တၢ်ပျၢ်ထီအီၤ အဝဲသ့ၣ်အသးအုးဒ်ကစၢ်ခရံာ်တဲအီၤန့ၣ်လီၤ. အိၣ်ဒီးမဲာ်ထံမဲာ်နိ, အိၣ်ဒီးတၢ်သးအုး, ဒီးလၢခံန့ၣ် ပကထံၣ်ဘၣ်လၢတၢ်မနုၤလဲၣ်, ဘူၣ်လၢကက့ၤဝဲဒၣ်ဆူအတၢ်ဖံးတၢ်မၤလၢအမၤတ့ၢ်ဝဲလၢအလီၢ်လံၤန့ၣ်လီၤ. အဃိန့ၣ် ပာ်သူၣ်ပာ်သးလၢတၢ်ဆီၣ်သနံးအခ့အဆၢကတီၢ်, တၢ်မၤကွၢ်ဆၢကတီၢ်န့ၣ်, မ်ပသုတမ့ၢ်ပှၤလၢအကုၢ်ဆူလီၢ်ခံ, ဒီးပှၤသ့ၣ်တဖၣ်လၢထိၣ်ဆူသး, တူၢ်ဆူသးနီတဂၤတဂ့ၤ. မ့မ့ၢ်တခီန့ၣ် တနံၤညါအံၤ ကစၢ်ခရံာ်မၤလီၤတံၢ်က့ၤအပျဲၢ်အဘီၣ်သ့ၣ်တဖၣ် လၢအကက့ၤဆူလီၢ်ခံသ့ၣ်တဖၣ်, ကိးဂၤဒဲးဖဲယိၤဟၣ် 21 အဆၢဖိ 15 န့ၣ် တၢ်တခါအံၤပမၤလိတ့ၢ်မးအီၤ ထီဘိတဘိယူၢ်ဃီလၢကစၢ်ခရံာ် အဝဲဒၣ် တဲအဝဲသ့ၣ်တဖၣ်, ယဖိသ့ၣ်ဧၢ, တၢ်အီၣ်အိၣ်တခါခါဧါ. ဒီးပကထံၣ်ဘၣ်လၢကစၢ်ခရံာ်ဆိၣ်ဂ့ၤတၢ်အီၣ်ဒီး အဝဲသ့ၣ်သ့ၣ်ညါဒၣ်လၢ အဝဲအံၤမ့ၢ်ခရံာ်လၢအပူၤကွံာ်သၢသီ လၢအတူၢ်တၢ်လၢသ့ၣ်ဖျၢၣ်တုၤဆူညါအလိၤလီၤ. တသံဘၣ်, ဂဲၤဆၢထၢၣ်သမူထီၣ်က့ၤ ဒီးမၤလီၤတံၢ်က့ၤအီၤအဃိန့ၣ် ကစၢ်ခရံာ်န့ၣ် သံကွၢ်ဒၣ်စီၤပ့းတရူးဖဲ 15 န့ၣ် တဲဒၣ်ဒ်လဲၣ်. မၤသးဒ်န့ၣ်ဒီး, တုၤအအီၣ်တၢ်အီလၢဂီၤတၢ်အီၣ်ဝံၤဒီး, ယ့ၣ်ၡူးစံးဘၣ်စီၤၡံမိၣ်ပ့းတရူးဧၢ, စီၤယိၤနါအဖိခွါ စီၤၡံမိၣ်ဧၢ, မ့ၢ်နအဲၣ်ယၤအါန့ၢ်အဝဲသ့ၣ်တဖၣ်န့ၣ်ဧါ. ကစၢ်ခရံာ်သံကွၢ်တၢ်, မ့ၢ်တၢ်တခါလၢနမ့ၢ်ကနၣ်အီၤန့ၣ်, အိၣ်ဒၣ်ယိယိဖိ မ့ၢ်နအဲၣ်ယၤအါန့ၢ်အဝဲသ့ၣ်ဧါ. အဃိန့ၣ် တနံၤညါအံၤဘၣ်ပာ်သူၣ်ပာ်သး လၢတၢ်ဆီၣ်သနံးသ့ၣ်တဖၣ်အဃိန့ၣ် တနံၤညါအံၤကစၢ်ခရံာ် သံကွၢ်ဝဲဒၣ်စီၤပ့းတရူး မ့ၢ်နအဲၣ်ယၤအါန့ၢ်အဝဲသ့ၣ်တဖၣ်ဧါ. ပမ့ၢ်ကွၢ်ဒၣ်လၢလံာ်စီဆှံပူၤန့ၣ်, စီၤလိာ်အမါန့ၣ် တုၤခဲအံၤအိၣ်န့ၣ် 4000 ဘျဲၣ်လံ လၢာ်တဖျၢၣ်န့ၣ်အိၣ်ဒံးအဖၢလီၤ. အဝဲဒၣ်န့ၣ် မူခိၣ်ကလူးမၢလီၤအတၢ် တၢ်ကွၢ်တရံးတၢ်တဂ့ၤနီၤ, ကွၢ်တရံးတၢ်တဂ့ၤနီၤ, ဒီးကွၢ်တရံးဒီးလၢခံကဲထီၣ်ဒၣ်လၢာ်ထူန့ၣ်လီၤ. အဃိတနံၤအံၤကစၢ်ခရံာ်တဲဒၣ်ဒ်လဲၣ်, နမ့ၢ်အဲၣ်ယၤဒီး, လုၢ်အီၣ်လုၢ်အီ ယသိဖိလၢတၢ်အီၣ်တက့ၢ်. အခီလုၢ်အီၣ်လုၢ်အီယသိဖိတက့ၢ်. တနံၤညါအံၤ ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်သူၣ်လီၤဘှံးသးလီၤဘှါသ့ၣ်တဖၣ်အိၣ်ဝဲဒၣ်အါမး, မၤလီၤတံၢ်က့ၤပသးလၢအဆိ တၢ်ကွၢ်ဆၢၣ်မဲာ်အိၣ်ဒၣ်လၢပှၤကိးဂၤဒဲးအဂီၢ် နဟးဆှဲးတသ့ဘၣ်. ဘၣ်ဆၣ်နမ့ၢ်သ့ၣ်ညါလၢကစၢ်ခရံာ်အဲၣ်နၤ, ဒီးမ့ၢ်ကစၢ်တဂၤလၢအမၤတၢ်ခဲလၢာ်သ့လၢနဂီၢ်ဒ်န့ၣ် တနံၤညါအံၤ တၢ်လၢနမၤအီၤသ့န့ၣ် မၤစၢၤစ့ၢ်ကီးပှၤလၢအကဒံကဒါသ့ၣ်တဖၣ်အဂီၢ်န့ၣ်တက့ၢ်. ကစၢ်ခရံာ်တသံကွၢ်တဘျီဘၣ်, သံကွၢ်သၢဘျီ. ဖဲန့ၣ်စီၤၡံမိၣ်သ့ၣ်ညါဒ်လဲၣ်, ကစၢ်ဧၢ, နသ့ၣ်ညါတၢ်လၢာ်လီၤ. တၢ်ဝဲဒၣ်တဲဝဲဒၣ် နအဲၣ်ယၤယအဲၣ်, ဘၣ်ဆၣ်အိၣ်ဒၣ်လၢအထးခိၣ်လီၤ မၤတမၤထွဲဒ်န့ၣ် တနံၤအံၤပအဲၣ်ပှၤလၢပထးခိၣ်ညီညီဖိလီၤ. ဘၣ်ဆၣ် နကအဲၣ်ပှၤလၢနသူၣ်ကံၢ်သးလဲ, တဘၣ်သုတဲလၢသူၣ်ကံၢ်သးလဲဒီး တၢ်အဲၣ်လၢတဂၤတဂၤတၢ်နၢ်ပၢၢ်လိာ်သးအထံန့ၣ် တနံၤညါအံၤမ့ၢ်တၢ်လၢအကီဒိၣ်မး. အဃိမၤက့ၤတနံၤန့ၣ် လၢလံာ်စီဆှံမုၢ်နံၤန့ၣ် ပတဲပမၤလိသကိးလံာ်စီဆှံလၢအမ့ၢ်တၢ်မနုၤလဲၣ်. လံာ်စီဆှံမုၢ်နံၤ ပကမၤလိတၢ်လံာ်စီဆှံတၢ်အလၢာ်တကတြူၢ်. ဖဲန့ၣ်ယတဲပှၤသးမဲာ်ချံဖံအံၤလံာ်စီဆှံတကတြူၢ် ဘၣ်ဝံၤဧါ, ဘၣ်ဆၣ်ယတဲပကမၤလိလံာ်ဖံလ့မိၣ် အိးဒီးဖံလ့မိၣ် အိၣ်လီၤတဆၢလၢၤ အသးဖှံအတီဒုး တကတြူၢ်စ့ၢ် အိၣ်တဆၢတဆၢဘၣ် အိၣ်ဒၣ် 25 ဆၢဖိန့ၣ်. ဖဲန့ၣ်ပကထံၣ်ဘၣ်စီၤပီလူးန့ၣ် ဃ့ကညးပသ့ဝဲဒၣ် စီၤဖံလ့မိၣ်လၢအမ့ၢ်ဒၣ်ပှၤမၤသကိးတၢ်ဒီးန့ၣ် တၢ်အံၤန့ၣ် စီၤအနံၤၡ့မုၣ်အီၤန့ၣ် မ့ၢ်ပှၤလၢအလဲၤဃုာ်ဘၣ်ဝဲဒၣ် အကစၢ်, တၢ်စီၤအနံၤၡ့မုၣ်န့ၣ်မ့ၢ်ကုၢ်, စီၤဖံလ့မိၣ်အကုၢ်, လဲၤဃုာ်ဘၣ်ဝဲဒၣ်အကစၢ်, အတၢ်ထူးတၢ်တီၤဒီးဂဲၤဆၢထၢၣ်ဃ့ၢ်. အဃိသတးမ့မ့ၢ်ဒ်ဒီးရိမ့ၤအတၢ်သိၣ်တၢ်သီန့ၣ် ပကထံၣ်ဘၣ်ဝဲဒၣ်လၢ စီၤအနံၤၡ့မုၣ်န့ၣ် ပှၤမ့ၢ်ဖီၣ်န့ၢ်အီၤ ပှၤမၤသံအီၤသ့ မ့ၢ်ကုၢ် မ့ၢ်တၢ်ဘျး. ဘၣ်ဆၣ်ဝဲဒၣ်ဖဲလဲၤတုၤလၢအ့းဖ့းစူးန့ၣ် လဲၤထံၣ်ဒီးစီၤပီလူးနၤဧၢ. အဃိတနံၤညါအံၤန့ၣ် သရၣ်ဖးဒိၣ်တဂၤစံၣ်တဲၤတဲလီၤကစၢ်ခရံာ် မ့ၢ်ပှၤလၢအဆီတလဲတၢ် ဖဲန့ၣ်န့ၣ် ဒိးထံၣ် တနးမတၤမး တဲဝဲဒၣ် တလိၣ်ဘၣ်န့ၣ် ပှၤကညီန့ၣ်လိၣ်ဒၣ်တၢ်သ့ၣ်ညါလီၤသးမ့ၢ်အိၣ်န့ၣ်ဝံၤလီၤ. ပဘါတၢ်ပကစၢ်လၢ I am my own God တလိၣ်ကစၢ်ယွၤဘၣ်. ဖဲန့ၣ်လီၤန့ၣ်သရၣ်တဂၤတဲလဲၣ် ခမ်းစ့ခဲကိးပၠးနၤပှၤအဂၤ 100 အိၣ်ထဲအယဲၢ်သမါလီၤ. အိၣ်ထဲဘိသမါလီၤ. ဘၣ်ဆၣ်ခီဖျိလၢဖးဘၣ်လံာ်စီဆှံ နၢ်ဟူကစၢ်အကလုၢ်ကထါအဃိ အတၢ်အိၣ်မူဆီတလဲက့ၤ နသံကွၢ်သ့, စ့ကဲသံကွၢ်, အဝဲသ့ၣ်တက့ၤအိၣ်လၢသံနီတဂၤဘၣ်. ခဲကိးနၤပှၤဂၤ 100 လၢဆီတလဲက့ၤသးလၢကစၢ်ခရံာ်အဃိ ဖဲန့ၣ်လီၤန့ၣ် နဲနၤစ့ၢ်ကီး ဟဲကိးန့ၢ်ယၤပှၤအဂၤ 100 လၢတဲဝဲတၢ်ဘူၣ်တၢ်ဘါတအိၣ်အဃိ ဟဲဆီတလဲသးန့ၣ် ဟဲကိးန့ၢ်ယၤပှၤအဂၤ 100 တအိၣ်ဘၣ်. အိၣ်ဒၣ်လၢခရံာ်အဃိန့ၣ်လီၤ. အဃိဖဲစီၤအနံၤၡ့မုၣ် တၢ်လၢအနံၤၡ့မုၣ်အခီပညီအမံၤန့ၣ်မ့ၢ် ပှၤလၢအဘျုးအဖှိၣ်တအိၣ်ဘၣ်, useless, ပှၤတဂၤအံၤအမံၤကအိၣ်ဘၣ်တၢ်မနုၤလဲၣ် အဘျုးတအိၣ်ဘၣ်. ဖဲန့ၣ်န့ၣ်တဲဒၣ် စီၤဖံလ့မိၣ်ဧၢ, တူၢ်လိာ်က့ၤကီၢ်, ပျၢ်က့ၤကီၢ်, စီၤအနံၤၡ့မုၣ်အတၢ်ကမၣ် တူၢ်လိာ်စီၤအနံၤၡ့မုၣ် ဒီးပျၢ်ကီၢ်အတၢ်ကမၣ်. အဃိန့ၣ် တနံၤညါအံၤ ပထံၣ်ဘၣ်လၢခရံာ်တၢ်အိၣ်ဖှိၣ်သ့ၣ်တဖၣ် တမၤသကိးတၢ်ဘၣ်. နကမၤသကိးတၢ်တဂၤတဂၤ မ့ၢ်နပျၢ်လီၤနတၢ်ကမၣ် မၤတကဲန့ၣ် ယတဟ့ၣ်တၢ်အဒိယံၤယံၤဘၣ်. ယကဟ့ၣ်ဒၣ်တၢ်အဒိလၢပဒူၣ်ဖိထၢဖိပူၤလီၤ. ပဒူၣ်ဖိထၢဖိပူၤလီၤ. တၢ်န့ၣ်တၢ်ဒိလၢတၢ်ဂၤကဲနၤတဲအီၤပှၤဂ့ၤ, နတဲနကစၢ်နံၣ်ဖိဃီဖိဂ့ၤ, နတဲနက့ၤတဲ ယတဲအီၤနဂ့ၤဝံၤလံနီၤဝံၤလီၤ. စရၣ်န့ၣ် ပဝဲပအိၣ်လၢကၠိကရၢၢ်ဖံန့ၣ် ပမ့ၢ် အအံၤဒၣ်မၤတၢ်အိၣ်ဖှိၣ်သရၣ်အဒူၣ်နီၤ, တမ့ၢ်ပှၤပတီၢ်မုၢ်ပဒိၣ်ဃိ ပှၤဒ်တဲဒၣ်, ယလဲၤသုဘၣ်မ့ၢ်သုဟံၣ်ဖိဃီဖိသုဘါယွၤ တဲပဘါတၢ်တဂၤအတၢ်တဂၤအယီၤလၢ ပကိးလီၤပသးတန့ၢ်ဘၣ်. ဆိတၢ်ကီတၢ်ခဲတခါအိၣ်, တဂၤတဂၤမးမလဲၣ်, အိ ယကိးကိးသုယသးဒိၣ်လံ ယကဘါတဂၤလီၤ စ့ၢ်ပတၢ်လဲၤတဂၤ, ကစၢ်အကလုၢ်ကထါတဲဒၣ်လဲၣ်, နဒီပုၢ် နကလဲၤလုၢ်ထီၣ်တၢ်ဒၣ်လဲာ် နဒီပုၢ်ဝဲၢ်လၢနဆၢက့ၤအတၢ်ကမၣ်မ့ၢ်န့ၣ် ပာ်တ့ၢ်ဃီနတၢ်လုၢ်တဘျီ အက့မၤဘၣ်လီၤဘၣ်စးနသးလၢအဆိမး, ဟဲ, ဃိတညါပဘါထုကဖၣ် ဘါတုၤလၢကစၢ်ယွၤအိၣ်နီတဘျီ နတၢ်လုၢ်ဒၣ်ကလံၤစိးစီ, နအုၣ်တနၢမူ အဃိန့ၣ် တဘၣ်သ့ၣ်ညါ ဟဲက့ၤပံာ်ဖိဃီဖိလီၤ. ဖဲတၢ်န့ၣ် တၢ်ပထးအီၤတဒ်သိး, ပထးအီၤတဒ်သိး တၢ်အံၤတဲအဲၣ်ဒိးတဲလၢတၢ်နၢ်ပၢၢ်လၢ ပျၢ်က့ၤအီၤ စီၤအနံၤၡ့မုၣ်အတၢ်ကမၣ် ယဃ့ကညးနၤလီၤ. စီၤပီလူးဃ့ကညးနီၢ်ကီၢ်စီၤဖံလ့မိၣ်, စီၤယအဲၣ်ဒိးတဲဒ်လဲၣ်, ပဟံၣ်ဖိဃီဖိန့ၣ် ပမိၢ်ပၢ်ခံဂၤ, ဒီးပဒီမါဝၤခံဂၤ, ဒီးပဖိခံဂၤ, ဒီးယယၤဖးတဂၤ ထးတဒ်သိးနီတဂၤ, ထးဒ်တဒ်သိး, စီၤတၢ်လၢယနၢ်ပၢၢ်သီသီအခါန့ၣ် လီၤဆီယအဲၣ်ဒိးတဲ တၢ်ဘၣ်ထွဲလိာ်ပသး, ယယၤဖး ဟဲတုၤသီသီအခါ နကိးဘါတယွၤတဘါယွၤ, အိၣ်ဒၣ်တၢ်လၢတၢ်လၢကမံအဲၣ်ဒိးဘါယွၤမး ဟဲဘါယွၤ, တၢ်အံၤတၢ်ကီလံ တၢ်အံၤဘၣ်ဃးအီၤ ယဆိကမိၣ် ယဆိကမိၣ် တၢ်ဖဲန့ၣ်အခါပမၤကမၣ်တၢ် ယအဲၣ်ဒိးတဲ, ပဝဲသ့ၣ်တဖၣ်ပသးဝးပစၢဃာ်ဝဲဒၣ် အခီပညီပပျၢ်တၢ်ကမၣ်တန့ၢ်က့ ပတကိးဘၣ် အိ မံတဘၣ်ယသးဘၣ်မလဲၣ် ဒ်န့ၣ်စါ စီၤယထံၣ် တၢ်လၢတၢ်ပှဲၤတမ့ၢ်ဒံးဘၣ်. ယဲယခိးတဲတၢ်မလဲၣ် ပျၢ်ပှၤဂၤတၢ်ကမၣ် ပျၢ်ပှၤဂၤတၢ် ယဲ ယၤဒီး ယဒူၣ်ဖိထၢမိၢ် ပတကတိၤဒ်သိးပှဲၤပှဲၤလံၤလံၤလၢတၢ်အဲၣ်တၢ်ကွံန့ၣ် တနံၤညါအံၤ ယၤတဲအိၣ်ဒီးအလုၢ်လီၤ, ယအိၣ်ဒၣ်ယဟးကးအီၤယကိးလီၤ မၤတမ့ၢ်ဒံး ယကိးဒ်အံၤပဂီၢ်ပခဲလၢာ်န့ၣ် ဘၣ်ဆၣ် လၢခံ ယထံၣ်အဝဲဒၣ် နတမၢအဘါထုကဖၣ်တမ့ၢ်ကမျၢၢ်အ subject ဘၣ်. ဘၣ်တၢ်လၢအမၤသ့နတဲကဲလဲၤဆူကွံာ်အမါ အဝဲလဲၤဆူကွံာ်အမါလီၤ နီၢ်ဒီးသိလ့ၣ်တလဲၤ နတဲလဲၤစ့လဲၤလီၤ အိ အဝဲစ့ၢ်ကီးလၢအလီၢ်ကျဲမၤဝဲတၢ်သ့အိၣ်ပီဧၢ, နမ့ၢ်တဲဝဲ တြီနံၤပှၤတၢ်သဲး အသးစူၤတဃါနၤနီၤလၢအိၣ်ဒီးပဃါနၤဃါနၤလီၤ. စီၤန့ၣ်တနံၤအံၤဖဲန့ၣ်ဘျီန့ၣ် ပထံၣ်ဘၣ်လၢဟံၣ်ဖိဃီဖိတၢ်ဘါန့ၣ် ဟံၣ်ဖိဃီဖိတၢ်ဘါန့ၣ်တၢ်မနုၤလဲၣ်, တဲကဲနဲရူလံာ်စီဆှံ ဒီးတုၤလၢတၢ်နၢ်ပၢၢ်သးအိၣ်ဘျီ နရူသကိးလံာ်စီဆှံ နဘါသကိးယွၤ အိၣ် တၢ်လၢမူခိၣ်ကဒုန့ၣ် အိၣ်ဒၣ်လၢနဟံၣ်ပူၤလီၤ. မ်မ့ၢ်နဘါလၢမိၢ်တဘၣ် ဘါလၢတၢ်ဖီခိၣ်ပၢ်တဘၣ် ဘါလၢတၢ်ဖီခိၣ်ဖိတဘၣ်ဘၣ် အန့ၣ်ဒ်တနံၤညါအံၤ, တနံၤညါအံၤစီၤပီလူးဃ့ကညးနၤလီၤ ဖံလ့မိၢ်, ဖံလ့မိၢ်, တနံၤညါအံၤ အတံၤပယိၤပှၤကိးယၤလၢ ကိးယၤဒၣ်ယမံၤပှၤလၢ တၢ်လံၤဖံ, စံးဒီးတနံၤညါအံၤ ပဝဲတၢ်လံၤဖုတၢ်လံၤဖံ ပဝဲလၢအမ့ၢ်ဒၣ် ကစၢ်ဖိမုၣ်ခွါကိးဂၤဒဲး တနံၤညါအံၤကွၢ် လၢဟံၣ်ပူၤလီၤ. မ့ၢ်ပကတိၤသကိးတၢ်ကိးဂၤဒဲးကစီဒီ, တနီၤနီၤအိၣ်ခံဂၤလီၤတကတိၤတၢ်, လၢဟံၣ်တဖျၢၣ်အပူၤလီၤ မ့ၢ်ပကတိၤသကိးတၢ် မ့မ့ၢ်ပှၤဟဲအိၣ်ကဒုလာ်ဒ်ယတတဲလၢၤဘၣ် အခါမိၢ်အါဒံပၢ် မ့ၢ်အဝဲသ့ၣ် အိၣ်ဃီလၢဟံၣ်တဖျၢၣ်ဃီပူၤ မ့ၢ်ကတိၤသကိးကီးတၢ်, မ့မ့ၢ်ဘါဒ်သရၣ်စဲရကိးဒ်ဟဲဘါမီၤယွၤန့ၣ်, ဘၣ်ဆၣ်မ့ၢ်တဂၤတဂၤကတိၤသကိးကီးတၢ် တဝီဘါထုကဖၣ်သကိးကစီဒီး မ့မ့ၢ်ပဝဲသ့ၣ်တဖၣ် ပဃူလိာ်ဖိးလိာ်သး ပပျၢ်လီၤပတၢ်ကမၣ်လံမး, တနံၤညါအံၤမူခိၣ်ဘီမုၢ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် လၢမ့ၢ်ကစၢ်ဖိမုၣ်ခွါသ့ၣ်တဖၣ် ကစၢ်ခရံာ်တဲဒၣ်နအဲၣ်ယၤ ယၤလၢနတဲနအဲၣ်ယၤလၢနတထံၣ်ဘူးနီတဘျီ, နတဲနအဲၣ် ပှၤလၢနထံၣ်အီၤကိးမုၢ်နံၤမး နမ့ၢ်တအဲၣ်န့ၣ် အလုၢ်ဒံးလီၤ. အိၣ်ဒၣ် နကးအီၤနကိးလီၤ. ပှၤလၢအတဲအဲၣ်ယွၤဒီးမ့ၢ်တမၤထွဲန့ၣ် ပှၤကိးလၢမလဲၣ်, အိၣ်ဒၣ်အလီၢ်ကီးလီၤ. အဃိတနံၤညါအံၤန့ၣ် မ်သုကထံၣ်ကီးပဝဲသ့ၣ်တဖၣ် ပှၤတဂၤအံၤဒ်အတဲဝဲဒၣ်အသိးမၤဝဲ ဒ်မၤအသိးတဲ တမ့ၢ်ပှၤတဂၤအံၤတဲတဆါမၤတဆါ သုတမ့ၢ်စ့ၢ်ကီး ဒ်န့ၣ်တဂ့ၤန့ၣ် တနံၤညါအံၤပဝဲသ့ၣ်တဖၣ် မ့ၢ်တၢ်လၢအရ့ဒိၣ်နီၢ်မးလီၤ. အဃိန့ၣ် တနံၤညါအံၤ ယဲဒ် ယထံၣ်ယဲဒၣ် လံာ်ဖံလံးမိၣ်အိၣ်ဒၣ်တဆၢလီၤ. ဘၣ်ဆၣ်ဖဲန့ၣ် ဟ့ၣ်ဝဲတၢ်သိၣ်လိသၢခါ တၢ်ပျၢ်တၢ်ကမၣ် တၢ်စီၤဖံလံးမိၣ် နကပျၢ်နကုၢ်တဂၤဟုၣ်တၢ်တၢ်ကမၣ်န့ၣ် တကီခံခါတခါတၢ်အဲၣ်တၢ် တၢ်လၢတၢ်ပျၢ်တၢ်ကမၣ်မ့ၢ်ဝံၤဘျီန့ၣ် တၢ်အဲၣ်တၢ်ကွံဟဲပိာ်ထီၣ်အခံလီၤ. ဒီးတဲဝဲဒၣ်သၢခါတခါတၢ်မနုၤလဲၣ်, နာ်န့ၢ်အီၤ, ယုံကြည်စိတ်ချမှုထားပေးပါ, နာ်န့ၢ်အီၤ, အမ့ၢ်တၢ်တခါလၢစီၤပီလူးသိၣ်လိစီၤဖံလံးမိၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ်စ့ၢ်ကီးန့ၣ် ပကထံၣ်ဘၣ်ကစၢ်ခရံာ်တဲဝဲဒၣ် တစိၢ်ဖိ, သုကဘၣ်ကွၢ်ဆၢၣ်မဲာ်မဲာ်ထံမဲာ်နိ, သုကဘၣ်ကွၢ်ဆၢၣ်မဲာ်တၢ်သူၣ်အုးသးအုး, သုကဘၣ်ကွၢ်ဆၢၣ်တၢ်ဆီၣ်သနံးသ့ၣ်တဖၣ်အခါန့ၣ် တနံၤညါအံၤန့ၣ် ကစၢ်ယွၤသးလီဝဲဒၣ်တၢ်ဂၢၢ်တၢ်ကျၢၤ လၢအဝဲတဲဝဲဒၣ်တၢ်အၢၣ်လီၤသ့ၣ်တဖၣ်လၢတၢ်မနုၤလဲၣ် တစိၢ်ဖိလီၤ. သုကဘၣ်လဲၤခီဖျိတၢ်. အဃိသတးပကကွၢ်လံာ်စီဆှံတဆၢ, လံာ် 1 ကရံၣ်သူး အဆၢဒိၣ် 10, အဆၢဖိ 13, 1 ကရံၣ်သူး အဆၢဒိၣ် 10 အဆၢဖိ 13 န့ၣ် ဖဲပကကွၢ်ဝဲဒၣ်, ဖဲပကထံၣ်ဘၣ်ဝဲဒၣ် လံာ်စီဆှံတဆၢလၢပရူး 2 ကရံၣ်သူး 10 အဆၢဖိ 13 နီၤ, ပရူးအီၤထီဘိဒီးပဝဲသ့ၣ်တဖၣ်လၢပကဘၣ်နၢ်ပၢၢ်စ့ၢ်ကီးအီၤလၢပမ့ၢ်ဖိသ့ၣ်တဖၣ် မ့ၢ်ဘၣ် ပတၢ် 1 ကရံၣ်သူး 10 ဧါ, ဒ်လဲၣ်ဒ်လဲၣ် ခံခါကျါတခါခါ 1 ကရံၣ်သူး, 1 ကရံၣ်သူး အဆၢဒိၣ် 10 အဆၢဖိ 13 မၤက့ၤသ့ၣ်နီၣ်ဒ်တံၤပယိၤဂ့ၤပာ်, အဃိဒၣ်ယတဲတံၤပယိၤ, တံၤပယိၤပာ် နဲဒ်နဘၣ်ဟးထီၣ် Bible study ယဖးပသ့လံာ်လူၤကၣ် 19 န့ၣ် ယသးတဲဝဲဒၣ်စီၤစဃဲန့ၣ်အလီၢ်လီၤစီၤလါစရူး, ဒီးတမ့ၢ်ဘၣ်စီၤလါစရူးန့ၣ်အိၣ်လီၤလၢ 16 လီၤဒီး လၢယတၢ်တုၤ 19 ယၤလီၤ, အဘျီတဲသရၣ်ယသးဘီနၤတခါ အဝဲဒ်တခီနီတမံၤ, နသးတဲတၢ်န့ၣ်စီၤစဃဲဧါသၢ, ဖဲန့ၣ်ဘျီယသ့ၣ်နီၣ် အံၤ ယသးတဲတၢ်န့ၣ် ပှၤထီၣ်လၢသူၣ်ကံၢ်ဒၢခံန့ၣ် စီၤစဃဲ ယဲလီၤဒုးထီၣ်စီၤလါစရူးလၢသူၣ်ကံၢ်ဒၢခံ, အဃိန့ၣ်တဘျီလီၤဘၣ်ပာ်သူၣ်ပာ်သးလၢတၢ်ဂ့ၢ် တဘျီဒ်ပကမၤသ့မ့ၢ်နာ်က့လီၤတနံၤအံၤ ပအိၣ်ဒီးဖိပလံၤသ့ၣ်တဖၣ် ကစၢ်ဖိမုၣ်ခွါသ့ၣ်တဖၣ်လၢတနံၤအံၤ ပအိးထီၣ်က့ၤဒီးတၢ်ဘၣ်ဒ်ပထံၣ်လီၤ. ကဲ 1 ကရံၣ်သူး အဆၢဒိၣ် 10 အဆၢဖိ 13 တဲဒၣ်ဒ်လဲၣ် တမ့ၢ်ဘၣ်သုဘၣ်တၢ်လ့ပစီလၢတဘၣ်ဒံးဘၣ် ပှၤကညီဘၣ်, ဒီးယွၤမၤဝဲအကလုၢ်တီသတးဒီး တၢ်လ့ပစီလၢအဆူၣ်ကဲၤဆိး လၢသုဒိၣ်တကဲဘၣ်န့ၣ် တဒုးဒိးဘၣ်သုဘၣ်. မ့မ့ၢ်လၢတၢ်လ့ပစီပူၤ ကမၤထီၣ်ကျဲ ဒ်သိးသုကပူၤဖျဲးလၢအီၤလီၤ. တနံၤအံၤကစၢ်ယွၤကတဲ သုကဘၣ်ကီဘၣ်ခဲတအိၣ်နီတဘျီဘၣ်, အိၣ်ဒၣ်သုကပူၤဖျဲးလီၤ, လိၣ်ဒၣ်သုကသ့ၣ်ညါကျဲ လၢမ့ၢ်ဒၣ်ကစၢ်ခရံာ် လၢမ့ၢ်ဒၣ် တနံၤညါအံၤတၢ်အိၣ်သးဒ်လဲၣ်ဂ့ၤဒ်လဲၣ်သ့ၣ်ညါတၢ်သ့ၣ်တဖၣ်အိၣ်ဒၣ်လၢအဝဲသ့ၣ်အဖီလာ်လီၤ. တၢ်တမုာ်တခုၣ်သ့ၣ်တဖၣ်ခဲလၢာ်အိၣ်ဒၣ်လၢအဝဲအဖီလာ်လီၤ. တနံၤအံၤနမ့ၢ်သ့ၣ်ညါကျဲလၢအမ့ၢ်ကစၢ်ခရံာ်န့ၣ် လၢတၢ်လ့ပစီပူၤဒၣ်လဲာ်တၢ်မနုၤလဲၣ်, ယွၤအလၤကပီၤအိၣ်ဖျါထီၣ်ဒၣ်သ့လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် လိၣ်ဒၣ်ပကအိၣ်လၢကစၢ်ယွၤပူၤဂၢၢ်ဂၢၢ်ကျၢၤကျၢၤလီၤ. အဃိန့ၣ် ယသ့ၣ်နီၣ်တၢ်အကွဲးတခါ တဲဒၣ်ပှၤတဂၤန့ၣ် အမဲာ်ဒိချိ, တၢ်လၢနမဲာ်ဒိချိန့ၣ်တဂ့ၤ, ပှၤကိးလၢငခီ, အမဲာ်ဒိချိအဃိသတးန့ၣ် ပှၤကိးလၢငခီ, ဘၣ်အပိာ်မုၣ်စ့ၢ်ကီး ပှၤတကိးလၢနီၢ်ခီ ပှၤကိးနီၢ်ဒိချိန့ၣ်, ဘၣ်ဆၣ်အဝဲန့ၣ် မ့ၢ်ပှၤတဂၤလၢလဲၤနၢ်ဟူဘၣ်ဒၣ်သရၣ်စံၣ်တဲၤတဲလီၤ သုတၢ်နာ်မ့ၢ်အိၣ်ထဲသိးတဘၣ်ချံန့ၣ်, သုသုဂံၢ်ကစၢၢ်ဒၣ်လဲာ်သ့လီၤ. ဖဲန့ၣ်ဘျီန့ၣ် ဟဲလၢတၢ်အိၣ်ဖှိၣ်သရၣ်, တၢ်အတၢ်အိၣ်မူတဆှၢအီၤဒၣ်သရၣ်ထံၣ်ဒၣ်လၢအမ့ၢ်ဒၣ်ပှၤမဲာ်ဒိချိလီၤန့ၣ်, တၢ်မုၢ်ကနီၤအံၤန့ၣ် မဲာ်ဒိချိလီၤန့ၣ် ဖဲန့ၣ်တဲအသရၣ် ဘါထုကဖၣ်က့ၤန့ၣ်ယါ ယဘၣ်ဘါတၢ်, ဒ်သိးယမဲာ်ခဲလၢာ်ကက့ၤဃူ, တၢ်အံၤသရၣ်ဒ်အဂီၢ်ဒ်တၢ်ကီနီၤ မွေးရာပါန့ၣ်နီၤ ကီ, နာ်က့တနံၤအံၤကစၢ်ယွၤအိၣ်မွေးရာပါ နာ်က့ကစၢ်ယွၤမၤသ့အီၤဘၣ်သ့ၣ်ညါအီၤ, တနံၤအံၤဘၣ်သ့ၣ်ညါကစၢ်ယွၤ, ဖဲန့ၣ်ဘျီန့ၣ် သရၣ်တဲ ယကဘါနၤ ယကဘါနၤယွၤ, ဒီးသရၣ်ဘါန့ၢ်အီၤ, အဝဲဒၣ်ဒ်တဲ သရၣ်ဧၢ, တၢ်ဘျုးလီၤ ယဲဒ်ယနာ် ယမဲာ်ကက့ၤဃူလီၤ. ဒီးမုၢ်နၤခီန့ၣ် အဝဲဒၣ်အိၣ်ဒီးအဖိဒိၣ်စၢ်လံၤတဂီၤန့ၣ်, အဖိဒိၣ်စၢ်လံၤတဂီၤန့ၣ်, တၢ်ဖိဒိၣ်ပှၤဖိသၣ်မံလုၢ်ထံမး, နသ့ၣ်ညါတၢ်ဟီ, ဆၣ်ပၠးလဲၤကဒံကဒါ, နီၢ်တၢ်ခဲလၢာ်ခဲဆ့ဃ့ၢ်ဘၣ်သးလီၤ အဝဲဒၣ်က့ၤလၢမုၢ်နၤခီသးကက့ၤလုၢ်ထံ, ဒီးကမ့ၢ်မ့ၢ်အိၣ်တဟဲသး, ယီၤဘၣ်ပသ့ၣ်နၤ, ဆၣ်ပၠးတဒိန့ၣ်, အဘျီအခီၣ်လီၤတဖု, အခီၣ်လီၤတဖုတကးဒံးဘၣ် တလီၤဃံၤဖဲလဲၣ်လၢ်ဖဲန့ၣ် အဝဲလီၤမၢ်ခိၣ်, အမဲာ်တခါလဲၤပီၣ်ပသ့ၣ်ဒီးအိၣ်နၤယၤတခါန့ၣ်, အမဲာ်တခါချိဒီးက့ၤပျၢ်ခဲလၢာ်ခဲဆ့, ဒီးတကးဒံးဘၣ်, လဲၤက့ၤတနံၤလဲၤလၢကသံၣ်သရၣ် ကသံၣ်သရၣ်ယူၢ်ဃုန့ၢ်အတၢ်ပၢ ဟဲလၢကသံၣ်သရၣ်တဲသရၣ်နထံၣ်ဧါ, သရၣ်ဒီးကွၢ်, ယၤတဟူယတနာ်, အဝဲဒံးဘၣ်မလဲၣ် လၢဒီးပှဲၤဒီး အဃိတနံၤအံၤလိၣ်ပကအိၣ်လၢကစၢ် ကစၢ်မ့ၢ်တၢ်သ့တၢ်လၢာ်, လၢအမၤတၢ်ခဲလၢာ်သ့လီၤ. အဃိန့ၣ်တဲဒၣ်ဒီး, သုမဲာ်ထံကလီၤ, သုကသူၣ်အုးသးအုး ဘၣ်ဆၣ်တၢ်သ့ၣ်တဖၣ်တဲမလဲၣ် ဖးယံာ်ကံဧါ တစိၢ်ဖိလီၤ, တစိၢ်ဖိလီၤ. အဃိန့ၣ် တနံၤညါအံၤ, ပဝဲသ့ၣ်တဖၣ် ပမ့ၢ်ကစၢ်အဖိမုၣ်ဖိခွါလၢကစၢ်အိၣ်ဒီးတၢ်လီၤလီၤတံၢ်လီၤဆဲး, အပျဲၢ်အဘီၣ်သ့ၣ်တဖၣ်ဖဲန့ၣ်အခါဒ်ကဒံကဒါလီၤ. ဘၣ်ဆၣ်တနံၤအံၤပဝဲဒ်ပသ့ၣ်ညါလံ, တၢ်မၤသးခဲလၢာ်လၢပဘၣ်ကွၢ်ဆၢၣ်မဲာ်န့ၣ်, စီၤယိၤဘး 7 လါ, စီၤယိၤသး 13 နံၣ်, စီၤဒၤဝံး အဝဲဒၣ်ဘၣ်ကွၢ်ဆၢၣ်မဲာ်ဒၣ် အမံၤပှၢ်တၢ်လူၤမၤသံအီၤ လၢအဝဲဒၣ်တၢ်အိၣ်မူပူၤစ့ၢ်ကီး တမ့ၢ်ဒီစိၤလီၤထီဘၣ်န့ၣ်, တဆၢကတီၢ်ဝံၤဒီး အဝဲက့ၤန့ၢ်သါက့ၤတၢ်လီၤ. အဃိတနံၤညါအံၤ အိၣ်ကတဲာ်ကတီၤဃာ်သုသးလီၤတံၢ်လီၤဆဲး, တၢ်ကွၢ်ဆၢၣ်မဲာ်ဒ်အါလ့လ့, ဖၤရိၤဒ်မၤကိၢ်ထီၣ်သးလ့ ကစၢ်ယွၤဒ်ဆူၣ်လ့လ့လီၤ. ဖၤရိၤဒ်မၤသံလ့လ့ ဒုးပှၢ်လ့လ့လီၤ. ဖၤရိၤဒ်တဟ့ၣ်ဝဲဒၣ်အိၣ်ခဲလီၤစၢ်လ့လ့ လၢနအိၣ်ခဲထီၣ်လ့လ့လီၤ. အဃိန့ၣ်တုၤလၢဖၤရိၤမၤဝဲဒၣ်တနၢၤလၢၤဘျီန့ၣ် တဲဝဲဒၣ်လဲၣ်, စီၤမိၤၡ့န့ၣ် ကစၢ်ယွၤမၢလီၤဒ်လဲၣ်. ပိာ်ခွါသ့ၣ်တဖၣ်ဒီး နံစၢ်ယၤန့ၣ်ဟံး, တၢ်ဖိတၢ်လၢသံကဟံး, ပိာ်မုၣ်သ့ၣ်တဖၣ် နံစၢ်တၢ်ဖိတၢ်လၢဟံး, တနၤညါအံၤဖးဖီမုၢ်န့ၣ် သုကဘၣ်ဟးထီၣ်လီၤ. အဃိအိၣ်ဃာ်အဆင်သင့် အခံတဂၤန့ၣ်ဘၣ်လဲၣ်, စၢဃာ်ဘၣ်မလဲၣ်, ဒ်သိးပှၤအံၣ်စရ့လးဖိသ့ၣ်တဖၣ်ဘၣ်အီၣ်ဝဲဒၣ် တၢ်လဲၣ်, တၢ်အီၣ်လၢမ့ၢ်ဘူးလၢကပၤန့ၣ် တဘၣ်ဆ့ၣ်နီၤဘၣ်, ဘၣ်ဃး stand by အီၣ်ဆၢထၢၣ်ဒ်သိးပအီၣ်မ့ၤလၢပှၢ်ပူၤ, စၢဃာ် ကတဲာ်ကတီၤဃာ် ကၠီဖီအံၤဆင်သင့် ခဲလၢာ်န့ၣ်ဘၣ်မလဲၣ်, တၢ်ဒ်နးထီၣ်လ့ ကဒ်ထူၣ်ဖျဲးလံလီၤ. အဃိန့ၣ် တနံၤအံၤ ကွၢ်က့ၤယၤတၢ်နးထီၣ်နးထီၣ်နီၤ, အက့ပှၤသး 100 ဘျဲၣ်လၢဘၣ်အိၣ်လံတပၤ, ပှၤကလံၤဒိလၢဘၣ်အိၣ်လံတပၤ, ဒီးဝဲပကီၢ်ဆီတံၢ်န့ၣ် center ဂီၤသၢခါ, တၢတခါန့ၣ်မ့ၢ်ဒၣ်လၢၢ်ဒိၣ်, လၢၢ်ဒိၣ်မးနဟးနကိးပ့ၤခံပ့ၤ အလၢၢ်ဒိၣ်ခါဒ်စ့တပံၤ, ခံခါတခါ မၠဲၣ်နံၣ်ကွ့ကရူၢ်, မၠဲၣ်နံၣ်ကွ့ကရူၢ် က့အိၣ်မးတသ့စ့ၢ်ကီး အိၣ်ဒံးဆီတံၢ်သီတခါ, ကစၢ်ယွၤဘျုးဖှိၣ် အိၣ်ဒံးဒံး, ကစၢ်ယွၤကျဲဒံးတၢ်ဒံး, ဘၣ်ဆၣ်ကစၢ်ယွၤဒ်မ့ၢ်ကစၢ်လၢကျဲတၢ်အါန့ၢ်ဒံးပှၤကညီမး. အဃိန့ၣ် တနံၤအံၤတၢ်ဒ်နးထီၣ်လ့လ့ တၢ်ကွၢ်ဆၢၣ်မဲာ်ဒ်ကီလ့လ့ သ့ၣ်ညါ နကထူၣ်ဖျဲးထီၣ်ဘူးထီၣ်လ့လ့အဃိန့ၣ် အိၣ်ကတဲာ်ဃာ် stand by သရၣ်စဲရၣ် မ့ၢ်က့ၤတုၤလၢအဟံၣ်န့ၣ် မ့ၢ်ယကဘၣ်ဘီဖီကရၢၢ်လၢတၢ်လီၢ်ဖဲလဲၣ် ဆိကမိၣ်ဃာ်, အခဲအံၤ နာ်က့ကွၢ်ဃုဆိဃာ်မၤဃဲ ပက့ၤယီၢ်မၤဃဲတပ့ၤနီၤ, စီၤန့ၣ် တနံၤအံၤဘၣ်ပာ်သူၣ်ပာ်သး ပကဘီတၢ်လီၢ်ဖဲလဲၣ် ဆိကမိၣ်ဃာ်, အဆိကတၢၢ်ဒ်သရိာ်သၢ ပကဘၣ်က့ၤမၤက့ၤပသရိာ်, တၢ်အခဲဒ်ဘၣ်သ့ၣ်သ့ၣ် ဖးဆါထီၣ်ပူထီၣ်လဲၣ်, ပကက့ၤမၤက့ၤသရိာ် ပက decorate အီၤဒ်လဲၣ် ဆိကမိၣ်ဆိဃာ်, တၢ်လၢနဆိကမိၣ်ဃာ်န့ၣ် တယံာ်လၢၤဘၣ်, ကစၢ်ယွၤ ကမၤန့ၢ်နၤန့ၣ် အဝဲဒၣ်တဲဒၣ်တစိၢ်ဖိ တၢ်လၢထီၣ်ပှဲၤထီၣ် ခံခါတခါ ပ ပကကွၢ်ဒၣ်ဖဲ မုၢ်က လံာ် ယိၤဟၣ်လီၤ. ယိၤဟၣ်အဆၢ 16 အဆၢဖိ 21 ဖိ မုၢ်ကပဖးဝံၤတဘျီအံၤ, ဘၣ်ဆၣ်ယအဲၣ်ဒိးဖးက့ၤတဘျီ ပအဲၣ်ဒိးဖးက့ၤတဘျီနီၤ. ယိၤဟၣ်အဆၢဒိၣ် 21 ဖိဖဲန့ၣ်န့ၣ် ဖဲပကထံၣ်ဘၣ်တဲလဲၣ်, ပကထံၣ်ဘၣ်ဖဲန့ၣ်တဲဒၣ်လဲၣ် ဖဲန့ၣ်, ဒီးသုဝဲသ့ၣ်အံၤ သုကသူၣ်အုးသးအုးဘၣ်ဆၣ်ဒီး, သုတၢ်သးအုးန့ၣ် ကကဲကဒါက့ၤလၢတၢ်သးခု. အအံၤကစၢ်ခရံာ်တဲဒၣ်, သုတၢ်သးအုးန့ၣ် ကကဲကဒါက့ၤဆူတၢ်သးခုန့ၣ်လီၤ. အဃိန့ၣ် တနံၤညါအံၤ တၢ်ဆၢကတီၢ်ဖဲလဲၣ် ကစၢ်ခရံာ်တတဲဆိကအတံာ်ကၢ်ဘၣ်. ဘၣ်ဆၣ်တနံၤညါအံၤဝဲတဲအတစိၢ်ဖိလီၤ. အဃိသတးန့ၣ် သုတၢ်သးအုးန့ၣ် ကကဲက့ၤလၢတၢ်သးခုန့ၣ်လီၤ. အဃိန့ၣ် ပကကွၢ်ကစၢ်တၢ်သးခု လၢအဝဲကမၤဝဲန့ၣ် အါန့ၢ်ဒံးတၢ်လၢပဝဲတဲ ယံးရမံယၤ 31, ယံးရမံယၤ 31 အဆၢဖိ 31 တုၤလၢ 34 ပကထံၣ်ဘၣ်ဝဲဒၣ် ဖဲအံၤန့ၣ် ပဝဲသ့ၣ်တဖၣ်ကစၢ်ယွၤအၢၣ်လီၤတၢ်ဒီးပဝဲသ့ၣ်တဖၣ်ဒ်လဲၣ် ပကထံၣ်ဘၣ်ဝဲဒၣ်ဖဲန့ၣ်လီၤ. ဖဲအံၤန့ၣ် ကွၢ်ကွၢ်, ယွၤစံးဝဲဒၣ် အသိၣ်လီၤယကလုၢ်တဂၤမူကစူၤဧါ, ယံးရမံယၤ 31 အဆၢဖိ 31 တုၤလၢ 34 န့ၣ် တဲလဲၣ်, ကွၢ်ကွၢ်, ယွၤစံးဝဲဒၣ်, မုၢ်နံၤတဖၣ်ကဟဲဝဲလၢ ယကအၢၣ်လီၤအီလီၤတၢ်အသီ, ကစၢ်ယွၤန့ၣ် တကဲတၢ်လီၢ်လံၤဘၣ်, တၢ်အသီလီၤ. တဲဒၣ်ဒ်လဲၣ်, ဒီးအံၣ်စရ့လးပှၤဟံၣ်ဖိ, ဒီးယူဒၤပှၤဟံၣ်ဖိလီၤ. တမ့ၢ်ဘၣ်ဒ်တၢ်အၢၣ်လီၤအီလီၤလၢယအၢၣ်လီၤဒီးအပၢ်တဖၣ်, ဖဲမုၢ်တနံၤလၢယဟံးဃာ်အစု, ဒ်သိးယကဒုးဟးထီၣ်ကွံာ်အီၤလၢကီၢ်အဲၤကူပတူးအပူၤအသိးန့ၣ်ဘၣ်. ကစၢ်ယွၤတမၤတၢ်အလီၢ်လံၤဘၣ်, တစ့ဝံၤစါဝဲတၢ်လၢအလီၢ်လံၤလၢ်, ဒီးတနံၤအံၤတၢ်လၢပှၤကညီမၤသ့န့ၣ် ကစၢ်ယွၤတမၤ, ကမၤဝဲဒၣ်တၢ်မနုၤလဲၣ်, တၢ်အသီ. အဃိန့ၣ်တနံၤအံၤ ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သး, အဃိန့ၣ်တၢ်အလီၢ်လံၤန့ၣ် ယဲနာ်က့ပာ်တ့ၢ်လံ. အပူၤကွံာ် တနွံမဟါကဒီး ယတဲတဘျီတယၤတဲ ပှၤဆှၢဝဲဒၣ် message လၢပူၤန့ၣ်မ့ၢ်အ့စၣ်, တဲဝဲဒၣ်သုတလွံၢ်လၢ live, တၢ်ကီတၢ်ခဲအိၣ်လၢသုလၢ live, ပထံၣ်ဒၣ်တၢ်အလီၢ်လံၤလီၤ. ဘၣ်မ့ၢ် လံအီၤန့ၣ်ဒ်အီၤန့ၣ် ယဲ ယဖိမိၢ်န့ၣ် လဲၤထီၣ်တၢ်ဆါဟံၣ်အဃိသတးန့ၣ် ယဲယတက့ၤထီၣ်လၢတၢ်ဖီခိၣ်, ယဘျးဃာ်လၢအီကံယဲဘ့ၣ်လီၤ. ကွၢ်လၢမံချံအီၤဒီးယကၤထီၣ်လီၤ. မံချံအီၤဒီးယကၤထီၣ်ဘျီ, ပှၤဆိကမိၣ်လၢပလၢအလီၢ်လံၤ အနီၢ်နီၢ်န့ၣ် တၢ်အသီခဲလၢာ်ခဲဆ့ နာ်က့အီကံအလီၢ်လံၤ. အဃိသတးန့ၣ် တနံၤအံၤန့ၣ် ပဝဲဘၣ်လၢကစၢ်ယွၤအဂီၢ် ဂၤပကဘၣ်ကၤအီကံအသီကိးမုၢ်နံၤလီၤ. အဃိယတဲသရၣ်ဟ့ၣ်သါ ပဝဲကိးဂၤဒဲးလီၤ. ပမ့ၢ်အိၣ်လၢကစၢ်အမဲာ်ညါဒ်ပဘၣ်မ့ၢ်ဒၣ်ပှၤမနုၤလဲၣ်, မ့ၢ်တၢ်အသီ. အဂ့ၢ်ဒ်လဲၣ် ကစၢ်ယွၤကမၤသီပှၤ, ပှၤလၢအိၣ်လၢခရံာ်အပူၤန့ၣ် မ့ၢ်တၢ်အသီလီၤ. အဃိတနံၤညါအံၤန့ၣ် နမ့ၢ်ဟဲဖံးဒီးနက့ၤဒီးစးတဒ်သိး, နဟဲခါနတမံၤ နက့ၤခါနကသီဒီး, လၢကစၢ်ယွၤအတၢ်အၢၣ်လီၤတမံၤ ဖဲတဲဒီးဒ်လဲၣ် တဲလဲၣ်, ဖဲန့ၣ် တမ့ၢ်ဘၣ်ဒ်တၢ်အၢၣ်လီၤအီလီၤအၢၣ်လီၤဝံၤဧါ, ပတၢ်တုၤခဲလၢာ်လဲၣ် 32 လီၤဖး, တမ့ၢ်ဘၣ်ဒ်တၢ်အၢၣ်လီၤအီလီၤ လၢယအၢၣ်လီၤအပၢ်တဖၣ် ဖဲမုၢ်တနံၤလၢယဟံးဃာ်အစုဒ်သိး ယကဒုးဟးထီၣ်ကွံာ်အီၤလၢကီၢ်အဲၤကူပတူးအပူၤအသိးန့ၣ်ဘၣ်. တၢ်အၢၣ်လီၤအီလီၤန့ၣ် မ့ၢ်မၤဟးဂီၤအီၤဒီးယညိကွံာ်အံၤလံ. 33 ဟဲလံ, ယွၤစံးဝဲဒၣ်, မ့မ့ၢ်အအံၤ မ့ၢ်တၢ်အၢၣ်လီၤအီလီၤလၢယကအၢၣ်လီၤအီလီၤဒီး အံၣ်စရ့လးပှၤဟံၣ်ဖိ, ယကပာ်ယတၢ်သိၣ်တၢ်သီလၢအသးကံၢ်ပူၤအဲၣ် တၢ်တခါယကဲနၤဧၢ, တနံၤညါအံၤ ကစၢ်ယွၤဟ့ၣ်လီၤပှၤလံာ်စီဆှံမးပတဖးန့ၣ်, တနံၤညါအံၤသရၣ်စံၣ်တဲၤတဲလီၤတၢ်မးပတမၤနီၣ်ဃာ်န့ၣ်, ဘၣ်ဆၣ်တနံၤညါအံၤကစၢ်ယွၤသ့ၣ်ညါပကၠီ, တဲဒၣ်ယကပာ်ယတၢ်အၢၣ်လီၤအီလီၤလၢဖဲလဲၣ်, နသးပူၤလီၤဟးမၤတသ့လၢၤ. အဃိန့ၣ် တနံၤညါအံၤ ပှၤတနီၤနီၤနစံၣ်တဲၤတဲလီၤတၢ်တန့ၢ် မ့ၢ်လဲၤခီဖျိဘၣ်ကိၢ်တၢ်ဘျီတသးပ့ၤနီၣ်နီတဘျီ, အဃိယဲအံၤတသးပ့ၤနီၣ်န့ၣ် လါ September 16 သီခဲ လါ September ကပှဲၤထီၣ်ဒီးအနံၣ် 10 ကစၢ်ယွၤ ကတဲာ်ကတီၤန့ၢ်ဘၣ် နသးပ့ၤနီၣ်တသ့ဘၣ်. သရၣ်ဘျၢနၤထံခါန့ၣ် နဆီတလဲတဆီတလဲ ကစၢ်ယွၤဘျၢနၤထံအပ့ၤ 20 မး နတိၢ်နသးလံ, နပိာ်တိၢ်သးကၢနး, ယမူက့ၤက့ၤမ့ၢ်ဒၣ် ကစၢ်ယွၤဟ့ၣ်ယၤတၢ်သးအဃိလီၤ. တသးပ့ၤနီၣ်နီတဘျီလၢၤ တိၢ်သးကၢနး အက့ကစၢ်ယွၤစ့ၢ်ကီးသ့ၣ်ညါ ဒ်သိးပကတိၢ်ပသးကၢနးအဂီၢ် အဝဲတမၤလၢလံာ်တမၤလၢလဲၣ်လၢၤ, လၢ်ဝဲလၢတၢ်မနုၤလဲၣ်, ယကဟ့ၣ်လီၤသုယတၢ်အၢၣ်လီၤအီလီၤလၢတၢ်မနုၤလဲၣ်, သုသးကံၢ်ပူၤဟးမၤတသ့လၢၤ, တုၤလၢနသံထံၣ်တဟးမၤလၢၤဘၣ်. အဃိန့ၣ်တဲဝဲဒၣ်ဒ်လဲၣ်, ဘံၣ်ဒီးတကးဒံးဘၣ်တဲ ဒီးယကကွဲးအီၤ အဝဲတကွဲးဝဲဒၣ်လၢပစုညါသးခီၣ်ညါသးအလိၤလၢၤဘၣ်, တၢ်ဟးမၤသ့, ယကကွဲးဒၣ်ဒၣ်ယဲလၢနသးအလိၤလီၤ. တၢ်အၢၣ်လီၤအီလီၤသ့ၣ်တဖၣ် လၢယကဟ့ၣ်နၤန့ၣ် ယကကွဲးအီၤလၢနသးအလိၤလီၤ. အဃိန့ၣ် အဝဲကကွဲးတၢ်မနုၤလဲၣ် သုကနၣ် တၢ်တခါအံၤ ကစၢ်ယွၤဒ်ကကွဲးလီၤတၢ်အဂ့ၤလီၤ. ကကွဲးတၢ်အဂ့ၤ ရိမ့ၤအဆၢဒိၣ် 8 အဆၢဖိ 28 တဲဒၣ်ဒ်လဲၣ်. ရိမ့ၤအဆၢဒိၣ် 8 အဆၢဖိ 28, ကစၢ်ယွၤကကွဲးန့ၢ်ပှၤတၢ်ဂ့ၤတခါအံၤလီၤ. ပကထံၣ်ဘၣ်လၢလံာ်စီဆှံပူၤန့ၣ် ရိမ့ၤအဆၢဒိၣ် 8 အဆၢဖိ 28 န့ၣ် တဲဒၣ်ဒ်လဲၣ်. ဖဲန့ၣ် ပမ့ၢ်ကွၢ်ဖဲ ပကထံၣ်ဝဲဒၣ် ပဖးန့ၢ်ယၤရှးအီၤလဲၣ်, ဖးဝံသးပ့ၤနီၣ်, ဖးဝံသးပ့ၤနီၣ်. ရိမ့ၤအဆၢဒိၣ် 8 အဆၢဖိ 28 တဲလဲၣ်. ဒ်တၢ်ကူၣ်ပာ်အသိးတဖၣ်န့ၣ် တၢ်ခဲလၢာ်မၤဃံးအသးလၢတၢ်ဂ့ၤအဂ့ၢ်လၢအဂီၢ်, ကစၢ်ယွၤန့ၣ် မၤတမၤဘၣ်ဒိဘၣ်ထံးနၤနီတဘျီန့ၣ်, ကစၢ်ယွၤအိၣ်ဒီးတၢ်အၢၣ်လီၤအီလီၤလၢကမၤဂ့ၤဒၣ်ပှၤလီၤ. တၢ်ကွၢ်ဆၢၣ်မဲာ်လၢနနၢ်တပၢၢ်စ့ၢ်ကီး ကစၢ်ယွၤကျဲၤဒၣ်တၢ်လၢအဂ့ၤလီၤ. အဃိန့ၣ် တနံၤညါအံၤန့ၣ် ပဝဲလၢမ့ၢ်ကစၢ်ဖိမိၢ်ဝၤသ့ၣ်တဖၣ် သ့ၣ်ညါကစၢ်ယွၤလၢပဘါအီၤန့ၣ် မ့ၢ်ကစၢ်ယွၤတဂၤလၢမၤတၢ်ခဲလၢာ် လၢအဝဲဒၣ်မၤဂ့ၤပှၤလီၤ. အဃိယကွဲးတၢ်သးအံၤအိၣ်ဘူးတယုၢ်, တဲဝဲဒၣ်ကစၢ်ယွၤတမၤ, တၢ်လၢကစၢ်ယွၤန့ၣ် တမၤဟးဂီၤအတၢ်အၢၣ်လီၤဒီးပှၤနီတဘျီဘၣ်. ကစၢ်ယွၤန့ၣ်တမၤကမၣ်တၢ်နီတဘျီလၢအဖိအလံၤသ့ၣ်တဖၣ်အဖီခိၣ်ဘၣ်. တဆှၢကမၣ်စ့ၢ်ကီးပှၤဘၣ်, တလဲၤကမၣ်စ့ၢ်ကီးဘၣ်ပှၤဘၣ်. အအံၤမ့ၢ်ဒၣ် ပဝဲသ့ၣ်တဖၣ်လၢကစၢ်ယွၤအၢၣ်လီၤတၢ်ဒီးပှၤန့ၣ်လီၤ. အဃိန့ၣ် တနံၤညါအံၤစီၤပီလူးန့ၣ် စးထီၣ်ဖဲအဝဲဒၣ် သ့ၣ်ညါလီၤက့ၤအသး လၢအမ့ၢ်ကစၢ်ယွၤအတၢ်န့ၣ် တၢ်လၢဘၣ်ကွၢ်ဆၢၣ်မဲာ်လၢဟီၣ်ခိၣ်တၢ်ဖှီၣ်, တၢ်လၢဘၣ်ကွၢ်ဆၢၣ်မဲာ်လၢဟီၣ်ခိၣ်တၢ်တီၢ်အီၤ, တၢ်စၢဃာ်အီၤ, လၢတၢ်သးခုကစီၣ်အဃိ တၢ်မၤသံအီၤ တၢ်ကွံာ်အီၤလၢလၢၢ်န့ၣ်, ကွၢ်ဖဲရိမ့ၤအဆၢဒိၣ် 8 အဆၢဖိ 18 န့ၣ် အဝဲဒၣ်တဲဒ်လဲၣ်, အဂ့ၢ်ဒ်အံၤ, ယပာ်ယသးလၢတၢ်နးတၢ်ဖှီၣ် လၢအကတီၢ်ဖဲအံၤတဂ့ၤ, ထိၣ်သတြီၤဘၣ်ဒီး တၢ်လၤကပီၤဆူညါ လၢအကအိၣ်ဖျါလၢပလိၤန့ၣ်, အဂ့ၢ်ဒ်အံၤ, တၢ်ဘၣ်တ့န့ၣ် အတၢ်ကွၢ်လၢ်သပှၢ်ပှၢ်န့ၣ် ကွၢ်လၢ်ယွၤအဖိခွါတဖၣ် အတၢ်အိၣ်ဖျါကျဲ, တဲသးအိၣ်ကွၢ်လီၤလၢကစၢ်ယွၤအကျဲလီၤ. အဃိန့ၣ်တနံၤအံၤန့ၣ် ကစၢ်ခရံာ်တဲဒၣ်အပျဲၢ်အဘီၣ်သ့ၣ်တဖၣ် တစိာ်ဖိဒီးတၢ်မနုၤလဲၣ်, တၢ်သးအုးသ့ၣ်တဖၣ် ကဆီတလဲက့ၤဆူတၢ်သး ဖဲအပျဲၢ်အဘီၣ်သ့ၣ်တဖၣ်ထံၣ်ဝဲဒၣ် ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤဘျီန့ၣ် အဝဲသ့ၣ်တဖၣ်အိၣ်တသ့လၢၤ. မ့ၢ်လီၤတၢ်မနုၤလဲၣ်, တၢ်သးအုးသ့ၣ်တဖၣ်ခဲလၢာ်ဆီတလဲက့ၤဆူ တၢ်သးခုန့ၣ်လီၤ. ဒီးတနံၤအံၤပဝဲလၢအမ့ၢ်ကစၢ်ဖိမိၢ်ခွါသ့ၣ်တဖၣ် ကစၢ်ယွၤပာ်တ့ၢ်န့ၢ်တၢ်သးခုဖးဒိၣ်တခါတၢ်မနုၤလဲၣ်, သုမ့ၢ်ဃ့တၢ်လၢ ယမံၤန့ၣ်တၢ်မနုၤလဲၣ် ယကဒုးလၢထီၣ်ပှဲၤထီၣ်လီၤ. အဃိန့ၣ်တနံၤအံၤန့ၣ် ပဝဲသ့ၣ်တဖၣ် တၢ်ကီတၢ်ခဲအိၣ်, ပတဘါထုကဖၣ်, ဒီးပဘါထုကဖၣ် မ့ၢ်တထီၣ်ဘးဒၣ်လဲၣ်. ပကွၢ်လီၤရိမ့ၤ 8 အဆၢဖိ 26, 27 န့ၣ် တဲဒၣ်ဒ်လဲၣ်. ဒ်န့ၣ်အသိး သးန့ၣ် မၤစၢၤပဂံၢ်စၢ်ပဘါစၢ်တဖၣ်လီၤ. သး သး တၢ်လၢသးန့ၣ်မ့ၢ်ကစၢ်ယွၤအတၢ်, နတၢ်ဂံၢ်စၢ်ဘါစၢ်ခဲလၢာ်န့ၣ် အဝဲဒၣ်မၤစၢၤဝဲဒၣ်နၤန့ၣ်လီၤ. တကးဒံးဘၣ်အဂ့ၢ်ဒ်အံၤ, တၢ်လၢပဂ့ၢ်ဘါထုကဖၣ်တၢ်န့ၣ် ပတသ့ၣ်ညါဘၣ်. မ့မ့ၢ်သးန့ၣ် အကစၢ်ဒၣ်ဝဲ ဃ့န့ၢ်ပဂီၢ် အိၣ်ဒီးတၢ်ကအုကစွါလၢပစံးဘၣ်တဲဘၣ်တသ့ဘၣ်လီၤ. ဖဲယအဲၣ်ဒိးတဲတစဲး တၢ်ကအုကစွါ ပှၤတနီၤတဲယဘါယွၤတဘၣ်လၢၤဘူး, တၢ်အိၣ်သးက့ၤ, ပှၤပျီယၤမလဲၤတၢ် မပျီတဲာ်တဘူး. ဒ်န့ၣ်အဆၢကတီၢ်လၢနဘါထုကဖၣ်တသ့တဲတၢ်မနုၤလဲၣ်, ကစၢ်ခရံာ်န့ၣ်ဃ့န့ၢ်နၤတၢ်အဃိန့ၣ် တနံၤညါအံၤမ့ၢ် ပဝဲသ့ၣ်တဖၣ် မတၤတဂၤဘါထုကဖၣ်လၢခဲမုၢ်ဆ့ၣ်န့ၣ် မုၢ်ကဝါ, ယတဘါနီတဘျီမ့ၢ်သုဘၣ်, ဘၣ်ဆၣ်ကစၢ်ယွၤမၤနၢၤလဲၣ်, မုၢ်ဝါတၢ်မၤမၤလီၤ. အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ် တၢ်လၢနဘါထုကဖၣ်တသ့, တၢ်လၢနဆိကမိၣ်နဘါတဘၣ်လၢၤဘၣ်, စကားလုံးတအိၣ်လၢၤဘၣ်န့ၣ် တနံၤညါအံၤတၢ်မနုၤလဲၣ်, ကစၢ်ယွၤအသး အဝဲဒၣ် မ့ၢ်တၢ်လၢအဃ့န့ၢ်နၤလီၤ. အဃိ 27 န့ၣ်တဲဒၣ်ဒ်လဲၣ်, ပှၤလၢအဃုကွၢ်သးတဖၣ်န့ၣ် သ့ၣ်ညါသးန့ၣ်အတၢ်ဆိကမိၣ်တၢ်လီၤ. အခီပညီန့ၣ်ဒီးတဲ ပှၤလၢအဃုသ့ၣ်ညါကစၢ်ယွၤအတၢ်ဘၣ်သးန့ၣ် အဝဲသ့ၣ်ကအၢၣ်လီၤတူၢ်လိာ်ဝဲဒၣ် ကစၢ်ယွၤအတၢ်မၤတၢ်လၢအဂီၢ်အဂ့ၤကတၢၢ်န့ၣ်လီၤ. ဒီးတကးဒံးဘၣ် အဂ့ၢ်ဒ်အံၤ, ဃ့န့ၢ်ပှၤစီဆှံအဂီၢ် ဖဲဒၣ်ယွၤအသးလီၤ. တနံၤညါအံၤတၢ်လၢပှၤစီဆှံန့ၣ် တဃ့ဖဲဒၣ်အသးနီတဘျီ ဃ့ဒၣ်တၢ်မနုၤလဲၣ်, တၢ်ဘၣ်ကစၢ်ယွၤအသးလီၤ. အဃိတနံၤညါအံၤ ကစၢ်ယွၤဟဲလီၤလၢဟီၣ်ခိၣ်ချၢအံၤန့ၣ် အဝဲဒၣ်မ့ၢ်ဒ်သိးကမၤတၢ်ဘၣ်ကစၢ်ယွၤအသး ဒ်သိးပဝဲသ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢ ဘၣ်လီၢ်ဘၣ်စးက့ၤဒီးကစၢ်ယွၤအဂီၢ် ကစၢ်ခရံာ်ကျဲၤတၢ်အဂ့ၤကတၢၢ်ခဲလၢာ်အဃိန့ၣ် ပဝဲသ့ၣ်တဖၣ်န့ၣ် တနံၤညါအံၤတၢ်မနုၤလဲၣ် ကစၢ်ခရံာ်တဲ တစိာ်ဖိဒီးဖဲယက့ၤထီၣ်ဝံၤလံန့ၣ် တၢ်လၢယမၤတ့ၢ်ခဲလၢာ်န့ၣ်တၢ်မနုၤလဲၣ် သုမ့ၢ်သ့ၣ်ညါဒီးဘၣ်မနုၤလဲၣ် သုကသးခုက့ၤလၢသုတၢ်သးအုးအလီၢ်ဒ်မိၢ်တဂၤ ပဆါခါဒုးမီၤ ကီၢ်တကလူကီၢ်ကလူကီၢ်ကီၢ်ကီၢ် ဘၣ်ဆၣ်တုၤအဖိသီၣ်အဲၣ်အဲၣ်ဘျီဘၣ်မနုၤလဲၣ် အတၢ်သးအုးသးဖးဘၣ်မနုၤလဲၣ် အမၤခဲလၢာ်ဖီၣ်ပဒိၣ်အီၤဖိန့ၣ် အတၢ်ဆါမၤစီ အဃိန့ၣ် တနံၤအံၤပဝဲသ့ၣ်တဖၣ်စ့ၢ်ကီး တစိာ်ဖိလီၤ လၢတၢ်သးအုး တစိာ်ဖိ တုၤတၢ်သးအုးတခါအံၤလီၤမၢ်ဘျီန့ၣ် တၢ်သးအုးသ့ၣ်တဖၣ်အံၤန့ၣ် ကစၢ်ယွၤအၢၣ်လီၤတၢ်ဒီးပှၤလၢကကဲထီၣ်က့ၤတၢ်မနုၤလဲၣ်, တၢ်သးခုလီၤ. တၢ်လၢကစၢ်ယွၤမၤန့ၣ် တမၤဒ်သိးနစိတ်တိုင်းကျမနီၤ, အဝဲမၤဝဲဂ့ၤန့ၢ်ဒံးတနံၤညါအံၤတၢ်လၢပဆိကမိၣ်သ့ၣ်တဖၣ်ဒ်အဝဲဒၣ် တၢ်ဘၣ်ကစၢ်ယွၤအသးန့ၣ်လီၤ. န့ၣ်မ့ၢ်တဟါညါအံၤ ကစၢ်ယွၤအကလုၢ်ကထါ လၢပမၤလိအီၤန့ၣ်လီၤ. တၢ်ချၢဒ်တၢ်မ့ၢ်စူၢ်ဘၣ်ဆၣ် ပဝဲပပူၤဒုးအိၣ်ဒီးကစၢ်ယွၤအကလုၢ်ကထါလၢလၢပှဲၤပှဲၤ လၢပနၢ်ဟူဘၣ်အဃိန့ၣ် ယနာ်သပှၢ်ကတၢၢ် လၢတၢ်မၤသးတစိၢ်ဖိ လၢပဘၣ်လဲၤခီဖျိအံၤန့ၣ် မ်ပသုတမ့ၢ်ပှၤလၢတူၢ်ဆူသး, ဒီးပသုတမ့ၢ်ပှၤသ့ၣ်တဖၣ်လၢဂုၤက့ၤလီၢ်ခံန့ၣ် ပကမၤလိတၢ်လၢအပျဲၢ်အဘီၣ်သ့ၣ်တဖၣ်အအိၣ်, ဒီးပကနၢ်ဟူစ့ၢ်ကီးကစၢ်တၢ်ကတိၤလီၢ်ခံတခါ, တၢ်သးအုးကဆီတလဲသးဆူတၢ်မနုၤလဲၣ်, တၢ်သးခုန့ၣ်လီၤ. န့ၣ်တဟါညါအံၤ မ့ၢ်ဝဲဒၣ်ကစၢ်အကလုၢ်ကထါလၢပဝဲကိးဂၤဒဲးန့ၣ်လီၤ. မ်ယွၤဆိၣ်ဂ့ၤက့ၤ အကလုၢ်ကထါလၢပနၢ်ဟူအီၤသ့ၣ်တဖၣ်, ဒီးသုတကတၢၢ်လၢခဲတဂ့ၤ ကမ့ၢ်တၢ်မူထွဲအီၤ, ဒီးပကမ့ၢ်ဖိသ့ၣ်တဖၣ်လၢသ့ၣ်ညါဘၣ်စ့ၢ်ကီး ကစၢ်ယွၤအတၢ်ကတဲာ်ကတီၤတၢ်သးခုလၢပဝဲကိးဂၤဒဲးအဂီၢ်န့ၣ်တက့ၢ်. တၢ်ဘျုးလီၤ. တဟါညါအံၤန့ၣ် ပစံးဘျုးဘၣ်က့ၤပသရၣ်ဒိၣ်ဒိၣ်နီၢ်မး လၢအဝဲဒၣ် ဒုးသ့ၣ်နီၣ်ထီၣ်က့ၤပှၤကစၢ်ယွၤအကလုၢ်ကထါ ဒီးမၤလိယုာ်ပှၤ, ဒီးတဟါညါအံၤန့ၣ် ယနီၢ်ကစၢ်ဒၣ်ဝဲ ယမၤန့ၢ်ဘၣ်တၢ်မၤလိ တဘျုးဘီညါ, ဒီးယနာ်စ့ၢ်ကီးလၢသုကမၤန့ၢ်ဘၣ် အဘီတဖၣ်အဘီစ့ၢ်ကီးလီၤ. တစိၢ်ဖိလီၤဒီး ပဘၣ်လဲၤခီဖျိတၢ်န့ၣ်မ့ၢ်ဒၣ်တစိၢ်ဖိဒီး ခဲကၢၤန့ၣ်ကပူၤကွံာ်ပှၤခဲလၢာ်ခဲဆ့လီၤ. တၢ်သ့ၣ်တဖၣ် တၢ်သးအုးကကဲဆူ တၢ်သးခုလီၤ. ပှၤသးပှၢ်တဲဝဲဒၣ် တချုးလၢမုၢ်ကဆ့ၣ်ဝါဒ်န့ၣ် သုမ့ၢ်ပာ်သူၣ်ပာ်သးနီၤ, တချုးလၢမုၢ်ကဝါအဆၢဖဲန့ၣ်န့ၣ်ဒီး တၢ်ခံးဝဲဒၣ် ပမ့ၢ်ပာ်သူၣ်ပာ်သး ပမ့ၢ်ဂဲၤဆၢထၢၣ်ပအိၣ်လၢကစၢၢ်ခိၣ်န့ၣ် ပပှၤဂဲၤဆၢထၢၣ်လၢဂီၤဂီၤ ပှၤစုဘုဘီၣ်နီၤ, ဖဲန့ၣ်ပကထံၣ်ဘၣ်တၢ်ခံးပံနီၤ တထံၣ်တၢ်နီတမံၤဘၣ်. ဘၣ်ဆၣ်တဘျးဖိဘီဒုး မုၢ်န့ၣ်ဝါထီၣ်ဝဲဒၣ်မ့ၢ်နီၤ. အဝဲန့ၣ် ပထံၣ်ဘၣ်လၢပှၤသးပှၢ်သ့ၣ်တဖၣ် ကတိၤဝဲဒၣ်တၢ်ဒီးမ့ၢ်စ့ၢ်ကီးတၢ်မ့ၢ်တၢ်တီတခါမ့ၢ်နီၤ. ပမ့ၢ်ပာ်သူၣ်ပာ်သး ဘၣ်ဆၣ်ပမ့ၢ်ပှၤလၢအမံဆူၣ်ဒီး ပတထံၣ်ဘၣ်တၢ်ဝဲန့ၣ်ဘၣ်. ပမံဖုသ့ၣ်နီၣ်တဘျီဃီဒီး မုၢ်ကပီၤထီၣ်ပြီကနၣ်လီၤ. အဃိသတးန့ၣ် တချုးလၢမုၢ်ကဆ့ၣ်ဝါထီၣ်န့ၣ်ဒီး တၢ်ခံးလီၤဝဲဒၣ် ဖးယိာ်ညါလၢပတထံၣ်တၢ်ဘၣ်. ဒ်န့ၣ်အသိးခဲအံၤစ့ၢ်ကီးန့ၣ် တၢ်ဆၢကတီၢ်မၤအသး ဒ်သိးပသရၣ်တဲဝဲအသိးန့ၣ်လီၤ. အဃိသတးန့ၣ်ဒီး ယနာ်လၢတဟါညါန့ၣ် ပကသးခုကိးဂၤဒဲးလီၤ. တယံာ်ဘၣ်န့ၣ်ဒီး သုကက့ၤအိၣ်ဘၣ်လၢသုလီၢ်သုကျဲလီၤ. အန့ၣ် သုမ့ၢ်မုၢ်လၢ်ကွၢ်စိဃာ် ဒီးပတဲဒၣ်ဒီးပသ့ၣ်နီၣ်လၢမဟါက ယၤဒီးပသရၣ်မုၣ်ဆၣ်လါမုၣ်လီၤ ကတိၤတၢ်, တၢ်ဆၢကတီၢ်တခါမၤအသးနးထီၣ်နးထီၣ် ကဘီယူၤတခါ ယူၤပသ့လၢနဖီခိၣ်ဒၣ်န့ၣ် လီၤဂာ်ထဲဟးလိာ်ကွဲလီၤဂာ်တၢ်ပျီၣ်သ့ၣ်. ဖဲန့ၣ်န့ၣ် ပသရၣ်မုၣ်တဲ ယတဲသရၣ်မုၣ် မိၢ်ဒိၣ်သရၣ်မုၣ်ဆၣ်လါမုၣ် ယတဲအီၤ မ့ၢ်စ့ၢ် နသးလဲၤထီၣ်လၢမဲပၢ်ဧါ, သးလဲၤလၢမဲပၢ် မ်တဲ အ့မ့ၢ်ဒီး တသ့ၣ်ညါဒံးဘၣ်မ့ၢ်န့ၣ်ခါ ကစၢ်ယွၤ ဒီးမ့ၢ်ကျဲၤတၢ်လၢပဂီၢ် မ့ၢ်တဲပလဲၤဒီးပဘၣ်လဲၤတၢ် တဲအီၤမ့ၢ်စ့ၢ်န့ၣ်န့ၣ် ဒီးသရၣ်တဲတၢ်တဟါညါအံၤဘီန့ၣ် ယသးဆှၢယၤလီၤ ယဘၣ်က့ၤတဲအီၤ နကဘၣ်က့ၤက့ၤဆူနလီၢ်ခံအီၤ နသးကလဲၤယံၤဒီးဆူနမဲာ်ညါ နဘၣ်က့ၤဆူနတၢ်အိၣ်တၢ်ဆိးအလီၢ်အံၤဘီနီၤ. တဘျီဘျီန့ၣ် တၢ်မၤအသးကဒံကဒါဒီးပှၤ ဘၣ်ဆၣ်သနာ်က့ဒီး ကစၢ်ယွၤအိၣ်ဒီးအတၢ်အၢၣ်လီၤအီလီၤဒီးပှၤလၢလၢပှဲၤပှဲၤလၢတဟါညါအဃိဒီး ပစံးဘျုးဘၣ်ပသရၣ်ဒိၣ်ဒိၣ်နီၢ်မး လၢပနၢ်ဟူဘၣ်ကစၢ်ယွၤအကလုၢ်ကထါဒီး ကမ့ၢ်တၢ်လၢအမၤသးခုက့ၤပှၤ ကစိာ်ပှၤလၢပတၢ်လဲၤဆူညါလၢပတၢ်ကွၢ်ဆၢၣ်မဲာ်အံၤအပူၤ ပသုတသးဟးဂီၤတဂ့ၤနီၤ. အဝဲဒီးပစံးဘျုးသရၣ်ဒိၣ်ဒိၣ်နီၢ်မး ကစၢ်ယွၤကဆိၣ်ဂ့ၤဘၣ်အီၤလၢသးသမူတၢ်လဲၤဆူညါ လၢတၢ်သးခုကစီၣ်အတၢ်မၤအပူၤန့ၣ် ကမူဒီးမၤဘၣ်ယွၤတၢ်သးခုကစီၣ်အါန့ၢ်ဒံးအလီၢ် ဒိၣ်န့ၢ်ဒံးအလီၢ် ကစၢ်ယွၤကသူအီၤ လီၤလိၢ်လီၤလး ဒိၣ်န့ၢ်ဒံးအလီၢ် မ့ၢ်ပတၢ်ဆၢဂ့ၤဆၢဝါဘၣ်က့ၤအီၤစ့ၢ်ကီးန့ၣ်လီၤ. ဒီးအခဲအံၤဒုး ပကလဲၤဆူတၢ်ထုကဖၣ်အဆၢကတီၢ်န့ၣ်လီၤ. ဒီးတၢ်ထုကဖၣ် တၢ်ဘိးဘၣ်သ့ၣ်ညါ တၢ်ဘျုးဒိၣ်မးလီၤ. ပသရၣ်မုၣ် ပပၢၤလီၢ်ဆ့ၣ်နီၤဒုး တဲသးမၤလိတၢ်တဟါအံၤဒုး သးသးခုဒိၣ်မး ယဲသးအုးဒိၣ်မး. ယဟဲနၤအံၤတၢ်ခါအံၤ ယမၤတန့ၢ်ဘၣ်. အဃိန့ၣ် တၢ်လၢယအဲၣ်ဒိးသံကွၢ်လၢအထံၣ်ယၤတၢ်သးမံတအိၣ်. ဘၣ်မနုၤလဲၣ်န့ၣ် ကစၢ်ခရံာ်ဖဲတၢ်ဘျးလၢအိၣ်လၢ သ့ၣ်ဖျၢၣ်ထူၣ်စုညါခံဂၤန့ၣ် အခံဂၤတဂၤန့ၣ် ကစၢ်ယွၤခရံာ်အုၣ်က့ၤခီၣ်က့ၤအီၤ, တဂၤန့ၣ် ခရံာ်တအုၣ်က့ၤခီၣ်က့ၤအီၤဘၣ်. အဃိမ့ၢ်တၢ်တခါအံၤန့ၣ် ပဆိကမိၣ်လၢကစၢ်ခရံာ်န့ၣ် တမ့ၢ်ပှၤလၢအဲၣ်ဒိးဆံးအါစှၤတၢ်ဘၣ်. ဘၣ်ဆၣ်နာ်က့ပကွၢ်က့ၤလၢ အနီၢ်ကစၢ်ဒၣ်ဝဲ ဒီး တၢ်ဘျးခံဂၤဒီး တၢ်ဘျးခံဂၤလၢဒၣ် အဝဲတဂၤဒီး အုၣ်က့ၤခီၣ်က့ၤ ခဲမုၢ်ဆ့နအိၣ်ဒီးယၤလၢပၤရဒံစိၤ ဒီးတဂၤဒီး ကတုၤအါလၢတၢ်မဲအံၤတပျံၤတဃဲလီၤဒီး အဃိန့ၣ် ဒ်ပသရၣ်သိၣ်လိပှၤတဟါအံၤ ဝဲဒ်သိၣ်လိပှၤခံဟါလံ ဘၣ်ဃးဒီး စီၤပီလူးမၢ အဝဲန့ၣ် စီၤဖံလံမိၣ်ပျၢ် ပှၤတဂၤတၢ်ကမၣ်န့ၣ် ဝဲဆူဝဲဒ်ဆူ ဘၣ်ဘၣ်သုကနၢ်ဟူတဟါအံၤလီၤ. ဝဲဒ်ပနၢ်ဟူခံဟါလံ. ဘၣ်ဆၣ်နာ်က့န့ၣ် ကဲထီၣ်တၢ်သးအုးဖးဒိၣ်လၢပဂီၢ်, ပမၤတန့ၢ်ဘၣ်, ပမၤတသ့ဘၣ်. ဒီးပသရၣ်သိၣ်လိပှၤအံၤန့ၣ် မ့ၢ်အဝဲတၢ်အိၣ်ဖှိၣ်ဖိမ့ၢ်မၤကန့ၢ်အီၤ ဟံၣ်ဃီပှ့ၤဒိၣ်ဒီး ပတဲတဘၣ်ဘၣ်. ယဲယမ့ၢ်ကွၢ်လၢယနီၢ်ကစၢ်ဒၣ်ဝဲ ယဟဲဘါယွၤ, ဒ်ယဟဲဘါဆိကမိၣ် ယကဟဲဘါဃီယွၤမ့ၢ် လၢတၢ်သးကညီၤအဖီခိၣ်မ့ၢ် အဒိ ယွၤကသးကညီၤဘၣ်ဒ်ယၤ, အဝဲန့ၣ် ယတၢ်တိာ်န့ၣ်အိၣ်ဒၣ်န့ၣ်လီၤ. မ့ၢ်လၢ ယကမၤလၢယဂံၢ်ဘါအသိး ပသရၣ်ဟီ ပသရၣ်သိၣ်လိပှၤခဲအံၤ ယဲတၢ်မနုၤမး ဗလၢ်လဲလဲလီၤ. ယဟဲနၤအံၤဒၣ် အိၣ်လီၤယဟဲကနၣ်တၢ်လီၤ. ယဟဲကနၣ်တၢ် ယနၢ်ဟူ, ဘၣ်ဆၣ်လၢယကက့ၤမၤထွဲယကကျဲးစၢးန့ၣ် ယမၤတန့ၢ်နီတခါဘၣ်. ယတဲလိၤလိၤလီၤ. အဝဲတဲသိလၢ အဟံၣ်ဖိဃီဖိလီၤ ဘါယွၤ, တၢ်ပှၤဟီၣ်ခိၣ်ဖိလၢ မ့ၢ်ချုးတဂၤ တချုးတဂၤ မ့ၢ်အိၣ်တဂၤ တအိၣ်တဂၤ, အဃိန့ၣ်တဘၣ်လိာ်ဖိးဒ့ဘၣ်. အဃိန့ၣ်ဒ်သိးတၢ်သိၣ်လိတဟါညါအံၤဟီဒုဒီး ယဲ လၢယၤတဂၤအန့ၣ်လီၤမး, သုဝဲဒ်ဘၣ်သ့ၣ်သ့ၣ်သုမၤကန့ၢ် မ့ၢ်ပှၤပၢၤလီၢ်ဆ့ၣ်နီၤဒွး မၤန့ၢ်လၢပှဲၤ အဝဲဒၣ်ဟံၣ်ဖိဃီဖိဒီး တၢ်သးခုလၢဒီးယဲယသးအုးဒိၣ်မး, ယဟဲမၤကနၣ်ယွၤကလုၢ်ကထါတခါအံၤဒီး ယတၢ်အိၣ်လီၤမီၢ်ထံအတဂ့ၤလီၤန့ၣ်, လၢပှၤအဂီၢ်လၢယဲယကဘၣ်မၤန့ၢ်ဒီးတအိၣ်နီတခါလၢအကဟ့ၣ်သးခုယၤဒီးအိၣ်လီၤထံ, ယၤဒီးယပှၤဟံၣ်ဖိ, ယၤန့ၣ်ယဟံၣ်ဖိဃီဖိအါကတၢၢ်လီၤ, တဂၤဂၤမး တအိၣ်လၢၤဘၣ်. ဒီးပပှၤဟံၣ်ဖိဃီဖိန့ၣ် အိၣ်ဒၣ်ထံတဘျီဘျီဖုၣ်ထံၣ်ဖုၣ်ထီလီၤ. အဃိဖီဒီးမ့ၢ်အီၤတဘျီ, အဖုၣ်ထံၣ်ဖုၣ်ထီအိၣ်ဝဲလၢခံဘျီသၢဘျီ, အံၤတနံၤဒီးလၢမူခိၣ်ဂၤဃူဃီၣ်ဒဲး, ခဲမုၢ်ဆ့ၣ်တနံၤလၢအလီၢ်လၢရၤပူၤ, ပမၤတသ့နီတခါအဃိန့ၣ်ဒီး ယဲမ့ၢ်တၢ်သိၣ်လိတခါအံၤန့ၣ်ဒီး မ့ၢ်ပသရၣ်ဟီန့ၣ် ယအဲၣ်ဒိးလၢကဆဲးပျးလၢ ကစၢ်ခရံာ်န့ၣ် တဲတအဲၣ်ဒိးအါစှၤတၢ်ဘၣ် တၢတခါ, ခံခါတခါဒ်စီၤပီလူးဃ့ပျၢ်တၢ်ဒီး ဘၣ်မနုၤလၢကစၢ်ခရံာ်တဂၤအံၤန့ၣ် တၢ်ဘျးခံဂၤတတုၤခံဂၤလၢန့ၣ် လီၤတံၢ်သရၣ်ဟီန့ၣ် မ့ၢ်သ့ဘၣ်ဖုအမီၢ် ဒီးကဒုးနၢ်ပၢၢ်အါထီၣ်ယၤ, မ့ၢ်တသ့ဟီဒုဒီး တလိၣ်အီၤန့ၣ် တမ့ၢ်တၢ်မၢဆူၣ်အီၤဘၣ်, တၢ်တၢ်လၢပှၤဟီၣ်ခိၣ်ဖိန့ၣ် ဘၣ်တလၢတပှဲၤဧါ, နာ်က့ဒီးတလၢတပှဲၤနာ်က့န့ၣ် ပဒွးလၢပဘၣ်ဂဲၤလိာ်အါထီၣ် ဂဲၤလိာ်အါထီၣ်တန့ၢ်ဝဲယဲ, မ့ၢ်အဘျီယဒွး တၢ်ဘျီမ့ၢ် မ့ၢ်ဒ်လီၤနီၢ်အံၤဒုဒီး ဘါယွၤမုာ်လၢတမုာ်လၢၤ, ယဲယဟဲဘါယွၤန့ၣ် ယဒွးယဟဲကနၣ် ယဖးလံာ်စီဆှံတမုာ်ဘၣ်, ယဟဲကနၣ်လီၤဒီး ခဲကိာ်မ့ၢ် ယမ့ၢ်ကျဲးစၢးဃီဒ် တီနဲတီနဲမ့ၢ်တၢ်သးကညီၤကအိၣ်ဘၣ်ဖု ယက့ၤကနၣ်လၢ တဟါအံၤတၢ်သိၣ်လိလၢတၢ်ဘျးလၢ စုစ့ၣ်တဂၤစုထွဲတဂၤအီၤဒုလီၤတံၢ် သးတဟီၣ်တအိၣ်ဆိလၢၤမး, အဃိန့ၣ် ကစၢ်ယွၤမၤသ့နာ်က့န့ၣ် ကဘၣ်မ့ၢ်ပဂဲၤလိာ်နီၢ်ကီၢ်လီၤ တၢ်တခါအံၤ, ပမ့ၢ်တဂဲၤလိာ်နီၢ်ကီၢ်ဒီး အိၣ်လီၤလၢ ပတဲဒီး ပတဲလီၤပတမၤထွဲအီၤမး, တၢ်လၢပတဲန့ၣ် ပကဘၣ်မၤထွဲ, တၢ်လၢ ပကဘၣ်ထံၣ်ဝဲမး ကဘၣ်ထံၣ်ဝဲအသူသး, အဃိန့ၣ် မ့ၢ်လၢယဟံၣ်ဖိဃီဖိဒူၣ်ဖိထၢဖိဒီး ယဒွး ဟံၣ်ဖိဃီဖိန့ၣ် ယမါအိၣ်ဒီးအီၤခံဂၤဖိ, ယဖိန့ၣ်အိၣ်ဒီးအီၤ 16 ဂၤဖိ တအါဂီၢ်ဘၣ်, ဒီးယလံၤဒုကအိၣ်လံ 30, 40, 50 လံ, နာ်က့န့ၣ် မ့ၢ်လၢ တဟ့ၣ်ယၤတၢ်သးမံဘၣ်မး, ဒ်သိး ကဟ့ၣ်ဘၣ်တၢ်သးမံကသ့အီၤဒီး လီၤတံၢ်ယအဲၣ်ဒိးသ့ၣ်ညါလၢ မ့ၢ်လၢပှၤဟီၣ်ခိၣ်ဖိလီၤဒီး အအဲၣ်ဒိးဆံးလီၤတၢ်လီၤ. ယၤနာ်က့ဒ်လီၤနံၤလီၤ. ယဖိလၢနၤမ့ၢ်လိၤန့ၣ် တၢ်မ့ၢ်အဲၣ်ဒိးသးကဲလီၤ. ဖိနၤမ့ၢ်က့ၤန့ၣ် တၢ်မ့ၢ်မၤ ကၠီၤပီၣ်သးအဂၤတဖျၢၣ်လီၤ. အဃိန့ၣ်ဒီး လၢခရံာ်တဂၤအတၢ်အဲၣ်အဃိန့ၣ်ဒီး ယထံၣ်ဘၣ်လၢ ပှၤခံဂၤအံၤအတၢ်လီၤဆီလၢ အအုၣ်က့ၤခီၣ်က့ၤတဂၤ, အတအုၣ်က့ၤခီၣ်က့ၤတဂၤ, အဃိန့ၣ် ခရံာ်ဖိမုၢ်မဆါတနံၤအါတက့ၢ်ကွၢ်လိယၤလီၤ. ခရံာ်တူၢ်လိာ်ပှၤဒဲးဘးဖိလီၤ. အဟဲဘါတၢ်ဒီး အနီၢ်သ့ဒုကအိၣ်တနီၤသၢ, တနီၤနီၤဒၣ်ကတကးဃီလီၤယၤလီၤ. အိၣ်လီၤတၢ်အလုၢ်အလၢ်ဒီးပဟဲလီၤ. ဒီးပဟဲနာ်က့န့ၣ် တၢ်လုၢ်အလၢ်ဒီးပဆိကမိၣ်လၢ မုၢ်ကအိၣ်ဝဲတနံၤမ့ၢ် တၢ်လုၢ်အလၢ်နာ်က့ဒီး ကအါထီၣ်ဘၣ်ဖုးဧါ, နာ်က့ဒီး ပတဲတဘၣ်အီၤန့ၣ် နာ်က့ဒီးပသးပှၢ်လံအဃိန့ၣ် တၢ်လၢအလီၤဆီဘၣ်ယၤ မ့ၢ်လၢ ပသရၣ်သိၣ်လိပှၤဒီး သိၣ်လိပှၤခံဟါလံ နာ်က့ ပမၤတန့ၢ်ဘၣ် သုသိၣ်လိသုတဟါဒီး ပ ပသးခုဒိၣ်မး, ယဒွးလၢပှၤဟဲအိၣ်ဖဲအံၤန့ၣ် ပှၤ100တအိၣ်ဘၣ်. ဘၣ်ဆၣ်နာ်က့န့ၣ် ပှၤပၢၤလီၢ်ဆ့ၣ်နီၤ မၤမနုၤတဂၤန့ၣ် ပသးခုဒံးဘၣ်လၢပတၢ်ပမလၢ်ဟူကိးဂၤဒဲးဒီး အဝဲန့ၣ် မ့ၢ်တၢ်လၢ ပသရၣ်တဲဒၣ်အံၤ အမ့ၢ်ဒၣ် အမၤတဲခီလီလီၤတၢ်မး မ့ၢ်ဒၣ် တၢ်တခါလၢ တၢ်မျၢ်ထါသံလၢအလီၤတ့ၢ်လၢ အဝဲထိအပူၤဒီးထိအဃံၣ်အီၤထိအဆီ သုတမ့ၢ်ဒ်န့ၣ်တဂ့ၤ. အဃိန့ၣ် ယွၤအကလုၢ်ကထါမ့ၢ်တၢ်မ့ၢ်တၢ်တီ, ဒီးတၢ် ယွၤတၢ်မ့ၢ် ယွၤကလုၢ်ကထါန့ၣ် မ့ၢ်စ့ၢ်ကီးတၢ်တီတၢ်လိၤအဃိန့ၣ် မ့ၢ်တၢ်လၢအကီဒိၣ်မး. အဃိန့ၣ်ဒီး ဒ်လဲၣ်ဒ်လဲၣ်ဂ့ၤ ပဒွးသုဟဲဒီး ပမ့ၢ်သးဝံၤအီၤလီၤယၤတဂၤဒ်ဒီး သုဟဲ သုမ့ၢ်သးခု ယွၤသးမ့ၢ်ခုအီၤဒ်ဒီး အဝဲန့ၣ် ယဲယသးခုအီၤလီၤ. လီၤတ့ၢ် ယမ့ၢ်လီၤတ့ၢ်ဒ်အီၤလီၤတဂၤလၢတၢ်ဒိးစဲးတဘျီအံၤ ယမ့ၢ်လီၤတ့ၢ်တဂၤဒီး ပပုၢ်ဝဲၢ်ဖိလံၤ မ့ၢ်ဖျိပှဲၤန့ၣ်ဒ် ပဒွးဟ့ၣ်ပှၤတၢ်သးမံသ့လီၤ. မ်မ့ၢ်သုလီၤတ့ၢ်နီၤလၢယကျါဟီဒ် အဝဲန့ၣ် အဆံၣ်တပျ့ၤဒိၣ်ဘၣ်. ပစံးဘျုးဘၣ် ဒ်ပယီၤပာ်ဒိၣ်မးလီၤ. အဝဲဒ်သ့ၣ်ညါတသ့ၣ်ညါတဲတဘၣ်, ယဲခဲအံၤဘၣ်မၤလိတၢ်လၢအအိၣ်အါကံလီၤ. အဝဲတချုးလၢပစံးဆၢက့ၤတၢ်သံကွၢ်ဒံးဘၣ်ဒီး ယစံးဘျုးက့ၤအီၤ, အဂ့ၢ်ဒ်လဲၣ်, အဝဲဒၣ် ဒီပြ့န့ၣ်မဲာ်ညါ ပအီၣ်လီၤဆူတကးတဘူၣ်ဘၣ်, ပအီၣ်လီၤလၢလိာ် 15 မံးနံးမးလီၤ. ဘၣ်ဆၣ်အဝဲက့ၤပဘၣ်အီၣ်ဒီပြ့လၢ 4 နၣ်ရံၣ်တခီ, အဃိပပုၢ်ဒ့မုၣ်အ့စၢ်န့ၣ် ယၤက့ၤပဘၣ်တဲကွၢ်, အဝဲတဲကွၢ်လီၤပတဲကွၢ် ဒီးဂ့ၤပတဲကွၢ်သကိးဂ့ၤ, အဃိပစံးဘျုးအီၤဒိၣ်မး. အဝဲတမၤစဲၤခံသးနီတဘျီဘၣ် ဒီးပှၤဃါသရၣ်ဘူၣ်လီၤအဝဲတဂၤလီၤ. တဲသရၣ်ဒီး နဲသိၣ်လိနနာ်ကၠးအံၤ တဲတမ့ၢ်ဘၣ်, ယဟဲတနာ်ကၠး ယဟဲကွဲးတံၢ်လီၤ. လၢခံဘျီန့ၣ် ယမံပျီၢ် မ့ၢ်သးကသိၣ်လိ Bible study န့ၣ် ယမၤနာ်ကၠးအသးတဘူၣ် ယဘၣ်လဲၤဆိတစဲး, ဆိလၢခံအနီၢ်ဒ်ဂ့ၤ, ဆိဒီးန့ၣ် ကစၢ်ခရံာ်ဒ်အဝဲဒၣ် ပမ့ၢ်ကွၢ်ဝဲဒၣ် ဟဲဝဲဒၣ်လၢဟီၣ်ခိၣ်အံၤန့ၣ် မ့ၢ်အတၢ်ဟဲက့ၤန့ၣ် မ့ၢ်ဒ်သိးကဟဲဃုဝဲဒၣ် ပှၤတၢ်ဒဲးဘးဖိ, ပှၤလၢအအိၣ်လၢသုးကရၢၢ်အချၢ, မ့ၢ်ကွၢ်ကစၢ်ခရံာ်န့ၣ် အဝဲဒၣ်ဟဲဝဲဒၣ်ဃုက့ၤဒၣ်ဖိလၢအလီၤမၢ်, ဟဲက့ၤဃုဝဲဒၣ်တၢ်လၢအလီၤမၢ်သ့ၣ်တဖၣ် အဒိၣ်ကတၢၢ်န့ၣ် ပှၤတၢ်ဒဲးဘးဖိသ့ၣ်တဖၣ် ကစၢ်ခရံာ်ဟဲဝဲဒၣ် ဒီးအဝဲဒၣ်အတၢ်ဟဲက့ၤန့ၣ် ဒ်သိးမုၢ်က့ၤတဲသ့ၣ်တဝာ်လံ, လၢမဲာ်ညါဒ်တၢ်သိၣ်တၢ်သီလီၤ. ဘၣ်ဆၣ်တၢ်သိၣ်တၢ်သီအံၤန့ၣ် မတၤမၤလူၤပိာ်ထွဲတန့ၢ်ဘၣ်အဃိန့ၣ် ကစၢ်ခရံာ်ဝဲဒၣ်ဟဲ ဒီးမၤလၢပှဲၤန့ၣ်တၢ်သိၣ်တၢ်သီခဲလၢာ်ခဲဆ့, ဒီးအဝဲဒၣ်အၢၣ်လီၤတၢ်ဒီးပှၤတခါလီၤ. ကယဲၢ်ပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုထးဂီၤတဂ့ၤဒီးကန့ၢ်ဘၣ်တၢ်မူအထူၣ်လီၤ. တမ့ၢ်လၢနမ့ၢ်တၢ်ဘျးအဃိ, တမ့ၢ်လၢနမ့ၢ်တၢ်အိၣ်ဖှိၣ်သရၣ်အဃိ, ပှၤကိးဂၤဒဲးလၢအၢၣ်လီၤတူၢ်လိာ်ကစၢ်ခရံာ်. ပမ့ၢ်ကွၢ်ဒၣ်ဖဲယက့ၤလံာ်စီဆှံခံတီၤ, ဒီးယအဲၣ်ဒိးစံးဆၢက့ၤပတံၤသရၣ် အဝဲဒၣ်အတၢ်သံကွၢ်တဘီအံၤလၢဘၣ်ဃးဒီးစီၤနံၤကဒ့မုၣ် ပကထံၣ်ဘၣ်ဝဲဒၣ်ဖဲအံၤ, အဝဲဒၣ်ဟဲသံကွၢ်ဒၣ်ကစၢ်ခရံာ်. ဖဲန့ၣ်အခါ ပမ့ၢ်ကွၢ်လၢအဝဲဒၣ်အ post န့ၣ်မ့ၢ်ဒၣ်, ပမ့ၢ်ကွၢ်ဖဲအန့ၣ် ပကထံၣ်ဘၣ်ဝဲဒၣ်လၢလံာ်စီဆှံပူၤန့ၣ် အဝဲမ့ၢ်ဝဲဒၣ် ပှၤဖၤရံၤၡဲအခိၣ်တဂၤနီၤ. ပကထံၣ်ဘၣ် ဖဲအဝဲဒၣ် ဖဲဟဲဝဲဒၣ်လၢကစၢ်ခရံာ်အိၣ်လၢမုၢ်နၤခီန့ၣ် ယိၤဟၣ်အဆၢဒိၣ် 3 န့ၣ် ပကထံၣ်ဘၣ်ဝဲဒၣ်ဖဲန့ၣ်, ပကထံၣ်ဘၣ်ဝဲဒၣ် အဝဲဟဲတဲဝဲဒၣ်ကစၢ်ခရံာ်အတၢ်မၤတၢ်သ့ၣ်တဖၣ်န့ၣ် ပသ့ၣ်ညါနမ့ၢ်ပှၤဟဲလၢကစၢ်ယွၤလီၤ. ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်လၢကစၢ်ခရံာ်န့ၣ် ဖဲပှၤတဂၤအံၤဟဲသံကွၢ်အီၤ, ပကထံၣ်ဘၣ်ဝဲဒၣ် ဖဲယိၤဟၣ် 3 ဖဲန့ၣ် ပကထံၣ်ဘၣ်ဝဲဒၣ်ဖဲ ပှၤဖၤရံၤၡဲအမံၤလၢစီၤနံၤကဒ့မုၣ်န့ၣ် ဟဲသံကွၢ်ဒၣ်ကစၢ်ခရံာ် ပသ့ၣ်ညါနဟဲလၢကစၢ်ယွၤလီၤ. အဃိတၢ်စိတၢ်ကမီၤဒ်သ့ၣ်တဖၣ်န့ၣ် မ့တမ့ၢ်လၢ ကစၢ်ယွၤမၤတၢ်လၢနပူၤန့ၣ် နမၤတသ့ဘၣ်. ဖဲန့ၣ်ကစၢ်ခရံာ်စံးဆၢက့ၤဒၣ်စီၤနံၤကဒ့မုၣ်ဧၢ, နကဘၣ်အိၣ်ဖျဲၣ်ထီၣ်က့ၤလၢ ကစၢ်ယွၤခီဖျိလၢသးစီဆှံန့ၣ်လီၤ. ခီပညီန့ၣ် အဲၣ်ဒိးတဲဝဲဒၣ်တၢ်မနုၤလဲၣ်, နမ့ၢ်တၢ်မနုၤအဃိ, နမ့ၢ်မတၤအဃိဒီး တနံၤအံၤနတုၤလၢတၢ်အုၣ်က့ၤခီၣ်က့ၤတသ့ဘၣ်. တၢ်အုၣ်က့ၤခီၣ်က့ၤန့ၣ်အိၣ်ဒၣ်လီၤလၢကစၢ်ခရံာ်အပူၤလီၤ. အဃိန့ၣ် နမ့ၢ်တၢ်မနုၤ တနံၤညါအံၤ နကျဲးစၢးဒ်လဲၣ်ဂ့ၤန့ၣ် တနံၤညါအံၤဘၣ်ဃးဒီးတၢ်အုၣ်က့ၤခီၣ်က့ၤဒီး နလဲၤတသ့ဘၣ်. ဘၣ်ဆၣ်နမ့မ့ၢ်ပှၤလၢအၢၣ်လီၤတူၢ်လိာ်က့ၤကစၢ်ခရံာ် လၢမ့ၢ်ယွၤအဖိခွါ လၢအဟဲဒီးပှ့ၤက့ၤနၤဒီးတနံၤအံၤ နကဒိးန့ၢ်ဝဲဒၣ် တၢ်အုၣ်က့ၤခီၣ်က့ၤလီၤ. အဃိန့ၣ် ပထံၣ်ဘၣ်ဝဲဒၣ် တၢ်လၢတၢ်ဒိးန့ၢ်က့ၤတၢ်အုၣ်က့ၤခီၣ်က့ၤဒီးတၢ်ပျၢ်တၢ်ကမၣ်န့ၣ် တဘၣ်ဃးဒီးပမ့ၢ်ဝဲဒၣ် ပှၤလၢပှဲၤဖိပှၤတလၢပှဲၤဖိဘၣ်. အရ့ဒိၣ်လၢပမ့ၢ်ပှၤလၢ အၢၣ်လီၤတူၢ်လိာ်ကစၢ်ခရံာ်လီၤ. အဃိသတးန့ၣ် ပကကွၢ်ဝဲဒၣ်ဖဲမုၢ်ကလံာ်လူၤကၣ် အဆၢဒိၣ် 23 အဆၢဖိ 41, 42 ဖဲန့ၣ် တၢ်ဘျးခံဂၤ, တၢ်ဘျးတဂၤပီၢ်ယၢ်လီၤအသး, တဂၤတပီၢ်ယၢ်လီၤအသးဘၣ်. အဃိန့ၣ် တနံၤအံၤပဝဲသ့ၣ်တဖၣ် ပှၤလၢပီၢ်ယၢ်လီၤက့ၤအသးအဂီၢ်န့ၣ် တၢ်သးကညီၤအိၣ်ဒၣ်ထီဘိလီၤ. ဘၣ်ဆၣ် ပှၤလၢတပီၢ်ယၢ်လီၤက့ၤအသးအဂီၢ်န့ၣ် ယိၤဟၣ်အခိၣ် 3 အဆၢဖိ 17, 18 န့ၣ် တဲစ့ၢ်ကီးဝဲဒၣ်ဖဲပကထံၣ်ဘၣ်ဒၣ်ဒ်လဲၣ်န့ၣ် တဲဒၣ်ဒ်အံၤ, အဂ့ၢ်ဒ်အံၤ, တမ့ၢ်ဘၣ်ယွၤမၢလီၤအဖိခွါဆူဟီၣ်ခိၣ် ဒ်သိးအကစံၣ်ညီၣ်ဟီၣ်ခိၣ်ဖိဘၣ်. ကစၢ်ယွၤတဟဲစံၣ်ညီၣ်တၢ်ဘၣ်. မ့ၢ်ဒ်သိးဟီၣ်ခိၣ်ဖိကဘၣ်တၢ်အုၣ်က့ၤခီၣ်က့ၤအီၤလီၤ. အဝဲဟဲလၢတၢ်အုၣ်က့ၤခီၣ်က့ၤလီၤ. ပှၤကိးဂၤဒဲးကဒိးန့ၢ်တၢ်အုၣ်က့ၤခီၣ်က့ၤလီၤ. ဘၣ်ဆၣ်ပှၤကိးဂၤဒဲးန့ၢ်တသ့န့ၣ်လၢတၢ်မနုၤအဃိလဲၣ်. အက့ပှၤသ့ၣ် ပဆ့ၣ်နီၤဖဲကိးဂၤဒဲး ပကဒိးန့ၢ်တၢ်အုၣ်က့ၤခီၣ်က့ၤလီၤ. ခီဖျိလၢပတူၢ်လိာ်ကစၢ်ခရံာ်. ဘၣ်ဆၣ်ပှၤတဒိးန့ၢ်ကအိၣ်လၢမတၤသ့ၣ်တဖၣ်လဲၣ်န့ၣ် 18 န့ၣ်တဲလဲၣ်, ပှၤလၢအစူၢ်က့ၤနာ်က့ၤအီၤန့ၣ် ကဘၣ်တၢ်စံၣ်ညီၣ်, ပှၤလၢအစူၢ်က့ၤနာ်က့ၤအီၤတဘၣ်တၢ်စံၣ်ညီၣ်ဘၣ်. မ့မ့ၢ်ပှၤလၢအတစူၢ်တနာ်အီၤန့ၣ်, စီၤဖံတၢ်ဂ့ၢ်အီၤန့ၣ် လဲၤလီၤဆီဒၣ်တၢ်ဖဲ, ပှၤလၢအစူၢ်နာ် ဒီးပှၤလၢတစူၢ်နာ်အတၢ်လီၤဆီဒၣ်တၢ်ဖဲန့ၣ်လီၤ. ပှၤလၢတစူၢ်တနာ်ဘၣ်ယွၤအဖိခွါတဂၤအံၤန့ၣ် ဖဲဝဲထံၣ်ဘၣ်တဲလဲၣ် ဖဲ 18 န့ၣ်တဲလဲၣ်, မ့မ့ၢ်ပှၤလၢအတစူၢ်တနာ်ဘၣ်အီၤန့ၣ် ဘၣ်တၢ်စံၣ်ညီၣ်ခဲကနံၣ်အံၤလီၤ. မ့ၢ်တသံဒံးဘၣ် ဘၣ်တၢ်စံၣ်ညီၣ်လံ မ့ၢ်လၢတၢ်မနုၤလဲၣ်, အဝဲဒၣ်တအိၣ်လၢ ခရံာ်အပူၤအဃိသတးန့ၣ်လီၤ. အဂ့ၢ်ဒ်အံၤ, တနာ်ဘၣ်ယွၤအဖိခွါတဂၤဃီအမံၤဘၣ်လီၤ. အဃိန့ၣ်တနံၤအံၤ နမ့ၢ်ပှၤလၢစူၢ်က့ၤနာ်က့ၤကစၢ်ခရံာ်, ဒီးနမ့ၢ်ပှၤလၢအၢၣ်လီၤတူၢ်လိာ်ကစၢ်ခရံာ် ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်အဃိန့ၣ် ယကဖးလံာ်စီဆှံသၢ အ့းဖ့းစူး အဆၢဒိၣ် 6 အဆၢဖိ 8, 9, ပကထံၣ်ဘၣ်လၢပတၢ်ကျဲးစၢးအဃိတမ့ၢ်ဘၣ်, တနံၤအံၤတၢ်အုၣ်က့ၤခီၣ်က့ၤန့ၣ် မ့ၢ်ဒၣ်လၢ ယွၤအတၢ်ဘျုးတၢ်ဖှိၣ်ဒီးတၢ်သးကညီၤလီၤ. အ့းဖ့းစူး 2 အဆၢဖိ 8, 9, အဂ့ၢ်ဒ်အံၤ, သုတုၤလၢတၢ်အုၣ်က့ၤခီၣ်က့ၤ သုလၢတၢ်ဘျုးတၢ်ဖှိၣ်လၢတၢ်နာ်အဃိလီၤ. အဝဲန့ၣ်တမ့ၢ်ဘၣ်လၢသုဃိဒၣ်သုဝဲ, မ့ၢ်ယွၤအတၢ်ဟ့ၣ်လီၤ. တဘၣ်ဃးဒီးပကျဲးစၢးတန့ၢ်နီတခါဘၣ်, မ့ၢ်ဒၣ်ကစၢ်ယွၤအတၢ်ဘျုးဒီးအတၢ်ဟ့ၣ်အဃိ တနံၤအံၤအရ့ဒိၣ်ဒၣ်လၢ ပကအိၣ်လၢစီၤနိအၤကဘီပူၤလီၤ. ယတဲထီဘိလီၤ. မုၢ်မဆါနံၤနကအိၣ်လၢစီၤနိအၤကဘီပူၤ အရေးကြီးန့ၣ်လီၤ. စီၤနိအၤဒ်ကိးဝဲနံၣ် 100, အခဲအံၤကစၢ်ခရံာ်တဲဒၣ် မူခိၣ်ဘီမုၢ်ထီၣ်လံ အိၣ်နံၣ် 2023 နံၣ်လံ. လိၣ်လၢပကအိၣ်လၢတၢ်အုၣ်က့ၤခီၣ်က့ၤကဘီပူၤ, လိၣ်လၢပကအိၣ်ဝဲဒၣ်လၢကစၢ်ယွၤ အတၢ်အုၣ်က့ၤခီၣ်က့ၤပူၤအသိးဒီး တနံၤအံၤပဝဲသ့ၣ် ဘၣ်ဃးဒီးတၢ်အုၣ်က့ၤခီၣ်က့ၤ ဒ်ဒီးတၢ်သးကညီၤဒ်ကစၢ်ယွၤကတဲာ်ကတီၤန့ၢ်ပှၤခဲလၢာ်န့ၣ်လီၤ. ခံခါတခါလၢမုၢ်အဝဲတဲဝဲဒၣ်ဘၣ်ဃးဒီး တၢ်ပျၢ်တၢ်ကမၣ်, စီၤတနံၤအံၤန့ၣ် ပဝဲသ့ၣ်ကိးဂၤဒဲး နးနးယၤယၤအံၤ သရၣ်သမါလၢ အိၣ်ဒီးသးလၢမ့ၢ်တၢ်ပာ်ထီၣ်ထီသးယၤ, လၢန့ၣ်တဂၤလၢယၤ, ဘၣ်ဆၣ်တနံၤအံၤ မ့မ့ၢ်ဝဲဒၣ်ယၤဒီးယၤဒ်တနံၤအံၤတၢ်မၤသကိးတၢ်တသ့ဘၣ်. အဃိန့ၣ် ပထံၣ်ဘၣ်ဝဲဒၣ်တနံၤအံၤ ဒ်သိးဒူၣ်ဖိထၢဖိန့ၣ် တမ့ၢ်ထဲနဟံၣ်ဘၣ် ယလဲၤဘါလၢဟံၣ်တဖျၢၣ်န့ၣ် အဝဲဟဲကိးဘါယွၤတုၤခဲအံၤ မၤတၢ်ဂိၢ်တနံၤလီၤ. တဲဒၣ်သရၣ်ဧၢ အမိၢ်တဟဲဘါယွၤလၢသးဟံၣ်ဒီး သမံဟဲဘါယွၤန့ၣ် ကဆီခဲက့ၤလီၤဒီး အဝဲဟဲလၢဘၣ်န့ၣ်လီၤ. အကဆီဟါမၢ်မး, ယလဲၤဘျီန့ၣ် ကတဲကဲစီၤလံာ်သးဝံၣ်, ဟဲစီၤပတဂီၤအလံာ်သးဝံၣ်တဂီၤအိၣ်တ့ၢ်လီၤထံထံဖိလီၤ. အဖိခိၣ်ဒီးအပျၢ်ဒိၣ်လၢအိၣ်တ့ၢ်အခၢၣ်သးဖိစးထီၣ်လၢ 100 ဒီးအိၣ်တ့ၢ်လီၤ, အိၣ်တ့ၢ်အဘူးဘူးဖိလီၤ. ယတဲလံာ်သးအဖီခိၣ်တဲအဂၤလၢဖိဖိဖီညၣ်လဲၣ်လံ, စးလီၤအလံာ်သးအံၤဘူးဘူးဖိလီၤန့ၣ် နဘၣ်သးအံၤတၢ်မနုၤလဲၣ် နလၢအိးထီၣ်ဒီးစးထီၣ်ဝဲဒၣ်, လၢနသးအံၤအသးအံၤတဘၣ်ဘျီ ယတဲသုလံာ်သးအံၤတအိၣ်ဝဲ တဲဝဲဒၣ်, သုတဘါဟံၣ်ဖိဃီဖိတၢ်ဘါ, တဲမ့ၢ်တဘါဟံၣ်ဖိဃီဖိတၢ်ဘါ, နတံဒီးပှၤန့ၣ် နတံန့ၣ်ဘါလၢတၢ်ဖိ သးန့ၣ်သးဘါလၢတၢ်ပျၢ်လီၤ. ယတဲသုတဘါသကိးယွၤ, သုဖိအီၤ, သးဖိနာ်က့လီၤ ကွၢ်လီၤလၢ SCP လီၤ, ဟဲအနံၣ်စီၤ SCP ကဲ, သုနာ်လၢယဟဲဘါန့ၢ်သုယွၤ သုကထံၣ်က့ၤကဆီလီၤအဃိ ကဆီမ့ၢ်ဟဲက့ၤန့ၣ် ဟဲကိးက့ၤယၤတဘျီ, နာ်က့တဘၣ်မ့ၢ်လၢလံာ်သးအံၤဖးဒိၣ် လၢအအိၣ်တ့ၢ်ဘူးတံလံဖိဒီး အလီၢ်လံၤဖီဃးတဘ့ၣ်, ဟဲပှ့ၤက့ၤလံာ်သးအံၤ လၢက့စူထီၣ်အိၣ်ပီလဲၤပှ့ၤ, တုၤလၢက့ထံၣ်ထဲကိးယၤဒုး, ယသံကွၢ်နက့ထံၣ်ကဆီ လၢနဟဲဘါယွၤခံသီဒီး ကဆီန့ၢ်ပှၤက့ထံၣ်, ဘၣ်ဆၣ်အမ့ၢ်တလဲၤပှ့ၤလံာ်သးဝဲတုၤက့ထံၣ်, ဟံၣ်ဖိဃီဖိအဃိသတးန့ၣ် ခွ့ၡၢၣ်ဃ့လီၤဝဲဒၣ်, လၢတၢ်အိၣ်ဖှိၣ်ပူၤန့ၣ် ဒူၣ်ဖိထၢဖိလၢအဘါယွၤသၢဘျီအိၣ်ဧါ, ဆီထံသီပူၤအိၣ်ဒၣ်ခံဟံၣ်လီၤ. အိၣ်ဒၣ်ခံဟံၣ်, ဟံၣ်ဖိဃီဖိလၢအဘါယွၤတနံၤခံဘျီအိၣ်ဧါ အါထီၣ်တစဲး, တဘျီအိၣ်ဧါ တဘျီအါတက့ၢ်ဒံး, တဘါယွၤအိၣ်ဧါ အိၣ်အဃိန့ၣ် တနံၤအံၤ တၢ်လၢခရံာ်တၢ်အိၣ်ဖှိၣ်န့ၣ် ကစၢ်ယွၤတပာ်လီၤထဲပှၤဖျဲးသ့ၣ်တဖၣ်လၢမၤသကိးတၢ်န့ၣ်ဘၣ်. ကစၢ်ယွၤပာ်လီၤစ့ၢ်ကီးတၢ်မနုၤလဲၣ်, ပှၤလၢပကဘၣ်တိဝဲခီၣ်အီၤသ့ၣ်တဖၣ်, လၢပဘၣ်ကဲထီၣ်တၢ်ကပီၤသ့ၣ်တဖၣ်အဃိန့ၣ်, တနံၤညါအံၤကစၢ်ယွၤဟ့ၣ်လီၤပှၤထးခိၣ်, ဒီးဟ့ၣ်လီၤပှၤသးလၢအမ့ၢ်သးစီဆှံလၢပဝဲသ့ၣ်တဖၣ်, ပကနဲၣ်လိတၢ်မၤလိက့ၤတၢ်အဂီၢ်လီၤ. အဃိတနံၤညါအံၤ တၢ်ကီတၢ်ခဲဒုးမ့ၢ်မ့ၢ်န့ၣ် ဟံၣ်ဖိဃီဖိကဘါသကိးတၢ်ဒ်အကနၢ်ပၢၢ်လိာ်သးတဂၤဒီးတဂၤန့ၣ် မ့ၢ်တၢ်ကီဒိၣ်ကတၢၢ်လီၤ. ဘၣ်ဆၣ်တနံၤညါအံၤ ပမ့ၢ်လဲၤလၢကစၢ်ခရံာ်အကျဲဒီးတဂၤဒီးတဂၤ, ပမ့ၢ်ဆီၣ်လီၤက့ၤပသးဒ်န့ၣ် ယဆိကမိၣ်တမ့ၢ်တၢ်ကီတၢ်ခဲဘၣ်. အဝဲဒ်ပလဲၤခီဖျိပူၤကစီဒီစိၤဒီး ယဆိကမိၣ်မ့ၢ်တၢ်တခါ လၢတနံၤညါအံၤလိၣ်ဝဲဒၣ်နီၢ်နီၢ်လီၤ. အဃိန့ၣ် ကစၢ်ခရံာ်တဲဒၣ်ခံဂၤသၢဂၤ မ့ၢ်ပာ်ဖှိၣ်သးလၢယမံၤန့ၣ် ယကအိၣ်လၢအသိးလီၤ. အဃိန့ၣ် ပနာ်သပှၢ်ကတၢၢ်စ့ၢ်ကီးလၢလံာ်စီဆှံပူၤ, အန့ၣ် ခဲကတနွံန့ၣ် ယဆိကမိၣ် ယသးကသိၣ်လၢဒၣ်ဘၣ်ဃးဒီးမိၢ်ပိာ်မုၣ် မုၣ်ကမဲဖံ ပာ်သးစၢ်ပိာ်ခွါဒီး အန့ၣ်အိၣ်ဝဲဒၣ်လၢလံာ်စီဆှံပူၤန့ၣ် ပကထံၣ်ဘၣ်တံတူၢ်ပူၤန့ၣ် ဖဲန့ၣ်ဒ်စိာ်နၤ, ဖဲန့ၣ်ဘျီမး တၢ်အိၣ်ဖှိၣ်သရၣ်န့ၣ် တၢ်သူၣ်ဃာ်ဃံဃံလီၤ. တၢ်အိၣ်ဖှိၣ်သးပှၢ်လၢတၢ်သူၣ်ဃာ်ဃံဃံလီၤ. ပိာ်မုၣ်မုၣ်ကမဲန့ၣ် တၢ်သူၣ်ဃာ်ဃံဃံလီၤ. ဒ်န့ၣ်အသိးပိာ်ခွါသ့ၣ်တဖၣ် တၢ်သူၣ်ဃာ်ဃံဃံလီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပအိၣ်လၢခရံာ်တၢ်အိၣ်ဖှိၣ်တဖုအပူၤလီၤ. ဘၣ်ဆၣ်တၢ်အိၣ်ဖှိၣ်ဖိကိးဂၤဒဲး ဒူၣ်ဖိထၢဖိကိးဒူၣ်ဒဲး မ့ၢ်အိၣ်ဒီးဒူၣ်ဖိထၢဖိတၢ်ဘူၣ်တၢ်ဘါလၢတၢ်ဘါသကိးတၢ်လံန့ၣ်, တနံၤညါအံၤ ယတဲဘူးမုၢ်တနံၤန့ၣ် ပှၤကတဲကွၢ်လိဒၣ် ဆီဒံၣ်သီခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်မ့ၢ် အဝဲသ့ၣ်တဖၣ် မ့ၢ်ပှၤလၢအလဲၤသကိးတၢ်လၢတၢ်သးတဖျၢၣ်ဃီလီၤ. ဘၣ်ဆၣ်ခံမတၤမးတကွၢ်လိဘၣ် မးပတမၤဒ်သိး, စီၤမုၢ်တနံၤလၢပမၤလံန့ၣ် တၢ်လီၤဆီသ့ၣ်တဖၣ် ကမၤအသးဒိၣ်ဒိၣ်မုၢ်မုၢ်န့ၣ်လီၤ. န့ၣ် အအံၤမ့ၢ်တၢ်စံးဆၢက့ၤပတံၤလီၤ. အထံၣ်ဒံးအဝဲဒၣ် ပစံးဘျုးအီၤဒိၣ်မး လၢအဝဲဒၣ်အိၣ်ဒီးတၢ်သံကွၢ် မ့မ့ၢ်ယသိၣ်လိတၢ်တၢ်ကၢၣ်တချုးန့ၣ် မတၤမးတသံကွၢ်, ယကတဲာ်ကတီၤဃာ်သး မတၤမးတသံကွၢ်, အကဲဝဲသံကွၢ်အဃိန့ၣ် ယနာ်လၢပဝဲသ့ၣ်တဖၣ် ပကမၤန့ၢ်လံာ်စီဆှံဆၢတနီၤ, ဒီးပကမၤန့ၢ်စ့ၢ်ကီး ကစၢ်ယွၤတၢ်မ့ၢ်တၢ်တနီၤလၢအိၣ်လၢလံာ်စီဆှံပူၤ ခဲလၢာ်မ့ၢ်တထီၣ်ဘးဘၣ်ဆၣ် ယနာ်လၢတနီၤဒ်ပဝဲသ့ၣ်တဖၣ် ပကမၤန့ၢ်လီၤ. တၢ်ဘျုးဒိၣ်မးလီၤ. တံၤတၢ်ဘျုးလီၤ. လၢနသံကွၢ်တၢ်အဃိ မ့ၢ်ပှၤဂၤတသံကွၢ်တၢ် မ့ၢ်မးတံၤ တၢ်ဘျုးလီၤ တၢ်ဘျုးလီၤ. ကဲ ပက့ၤတၢ်ဆၢကတီၢ်လၢမး စံးဘျုးဘၣ်က့ၤ ပတံၤသရၣ်အနီၢ်ကစၢ်ဒၣ်ဝဲ အဝဲအိၣ်ဒီးတၢ်သံကွၢ်ဖိလၢအဂ့ၤဒိၣ်မးလီၤ. ဆိကမိၣ်သးယတဲတၢ်တခါ တဟါညါအံၤကမၣ်လဲၣ်လံ, ဘၣ်ဆၣ်သနာ်က့ဒီး ယဲန့ၣ် သရၣ်ဒုးဟ့ၣ်ပှၤတၢ်သိၣ်လိ အဂ့ၤကတၢၢ်လီၤ. ဒီးပမၤန့ၢ်တၢ်န့ၣ် တဂၤတဂၤတဒ်သိးဘၣ်မး, ယတဲလၢယဲယမၤန့ၢ်တၢ်မၤလိ တဘျီခံဘျီဒ်န့ၣ်စ့ၢ်ဒီး ပတၢ်မၤန့ၢ်အီၤတဂၤတဂၤတဒ်သိးဘၣ်. အတံၤအီၤန့ၣ် အဝဲတၢ်ပာ်သူၣ်ပာ်သးလဲၣ် တၢ်မၤလိအဖီခိၣ်လဲၣ် တဒ်သိးပှၤဘၣ်မးနီၤ. ဘၣ်ဆၣ်သနာ်က့ဒီး တၢ်ခဲလၢာ်န့ၣ်ဂ့ၤဝဲဒၣ်, တၢ်လၢပှၤမၤလိတၢ်န့ၣ် တၢ်သံကွၢ်မ့ၢ်အိၣ်န့ၣ်ဂ့ၤ, ဘၣ်ဆၣ်သနာ်က့တၢ်လၢယၤန့ၣ် ယဲယသံကွၢ်တၢ်တဘၣ်. အဃိသတးန့ၣ် စံးဘျုးဘၣ်အတံၤဒိၣ်မး လၢအသံကွၢ်တၢ်အဝဲအံၤအဃိသတးန့ၣ်ဒီး ပခိၣ်နူာ်ဟဲ ပှဲၤအါထီၣ်မးနီၤ, ဟဲလဲၢ်ထီၣ် ဒီးပနၢ်ပၢၢ်အါထီၣ်က့ၤစ့ၢ်ကီးတၢ် လၢတၢ်သံကွၢ်အံၤအဖီခိၣ်ဒီး စံးဘျုးဘၣ်အတံၤဒိၣ်မးန့ၣ်လီၤ. အခဲအံၤန့ၣ် ပကလဲၤဆူတၢ်ထုကဖၣ် ဒီးအဆိကတၢၢ်န့ၣ် ပစံးဘျုးက့ၤကစၢ်ယွၤ အိၣ်ဒီးပှၤလၢပတၢ်ဘူၣ်တၢ်ဘါလဲၤအသးဂ့ၤဂ့ၤဘၣ်ဘၣ်, ဒီးစံးဘျုးက့ၤယွၤအပှၤဂီၢ်မုၢ်ကိးဂၤဒဲး လၢမုၢ်ထါညါ သုးဘူးသးလၢကစၢ်ခီၣ်ထံးမဲာ်ညါ, ဒီးစံးဘျုးက့ၤ ပှၤလၢမၤသကိးတၢ်လၢတၢ်ဘူၣ်တၢ်ဘါတကတီၢ်အံၤ ပဖိမုၣ်လၢဒ့န့ၢ်ပှၤတၢ်, ပသရၣ်လၢဖီၣ်န့ၢ်ပှၤစဲးဖီကဟၣ်ပပူၤလၢဒိးန့ၢ်ပှၤတၢ်ဂီၤ ဒီးပသရၣ်ဒိၣ် လၢဟ့ၣ်ခီနီၤပှၤယွၤအကလုၢ်ကထါ, ဒီးစံးဘျုးက့ၤယွၤအပှၤမုၣ်ကိးဂၤဒဲးလၢအဟဲ, မ်ကစၢ်ယွၤဆိၣ်ဂ့ၤဘၣ်က့ၤသုကိးဂၤဒဲးထူးထီၣ်န့ၣ်တက့ၢ်. ဒီးပှၤလၢကဃ့ဘါထုကဖၣ် တဟါညါအံၤန့ၣ် ပဃ့ကညးဘၣ်လၢပပုၢ် ဒ့ခွါသရၣ်စဲရဲ အဝဲဒၣ်ကဘါထုကဖၣ် ဒ်သးစီဆှံထီၣ်ဘၣ်အီၤအသိး, ဒီးလီၤဆီဒၣ်တၢ်တၢ်ထုကဖၣ်အဂ့ၢ်ဖိ လၢပသ့ၣ်ညါအီၤလၢမ့ၢ်ပတံၤသရၣ်ဒိၣ်စိ အဝဲဒၣ်ထီၣ်တၢ်ဆါဟံၣ်ဘၣ်နီၤ, ပကသ့ၣ်နီၣ်ဘၣ်စ့ၢ်ကီးအီၤလၢတၢ်ထုကဖၣ်န့ၣ်တက့ၢ်ဘၣ်နီၤ. ဒီးတၢ်ဂ့ၢ်အဂုၤအဂၤဒ်ပ သုးဒ့ခွါသရၣ်သ့ၣ်ညါဝဲအသိး သးစီဆှံထီၣ်ဘၣ်အီၤ, ဒီးကိးနံၤဒဲးန့ၣ် တၢ်သီၣ်တၢ်သဲလီၤ. အဝဲဒၣ်သ့ၣ်ညါစ့ၢ်ကီးလၢကဘီယူၤယူၤလၢပဖီခိၣ်ကိးမုၢ်နံၤလီၤ. အဃိသတးန့ၣ် တၢ်ခဲလၢာ်ဒ်အိၣ်လၢကစၢ်ယွၤအစုပူၤလီၤ. ဒ်သးစီဆှံထီၣ်ဘၣ်အသိးဒီး အဝဲကဘါထုကဖၣ်ဝဲန့ၣ်လီၤ. ပကသးဝံၣ်တၢ်ထုကဖၣ်ထဲတဆၢ, ဝံၤဒီးပပုၢ်ဒ့ခွါသရၣ်စဲရဲကဘါထုကဖၣ်, မ့ၢ်ဝံၤဒီးပကဆီၣ်ထွဲလၢဒိကနၣ်စၢ်အီၤ, ဝံၤဒီးပသရၣ်ဒိၣ်က့ၤက့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လၢပစီ ယမူလၢတၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ပဃ့ဘါထုကဖၣ်သကိး, အိၣ်လၢမူခိၣ် သ့တၢ်လၢာ် ပပၢ်သးဘိစီဆှံကစၢ်ယွၤဧၢ, စံးဘျုးဘၣ်နၤဒိၣ်မးန့ၣ်လီၤ. နပာ်မူဒံးပှၤလၢပှၤမူသ့ၣ်တဖၣ်အကျါ, ဒီးပလဲၤက့ၤဖံးမၤဘၣ်တၢ်ဂ့ၤဘၣ်အဃိသတးဒီး စံးဘျုးနၤဒိၣ်မးန့ၣ်လီၤ. ဒီးတနံၤညါနဆှၢခီဖျိန့ၢ်ပှၤအသိးဒီး စံးဘျုးနၤဒိၣ်မးန့ၣ်လီၤ. ဟါဒီးဆၢကတီၢ်နၣ်ရံၣ်ခဲအံၤ, ပဝဲနဖိဝံသးသ့ၣ်တဖၣ် ပဟဲဒီးပာ်ဖှိၣ်ထီၣ်က့ၤပသး, ဒီးပဟဲဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ဒီးပဟဲဒိကနၣ်ဘၣ်ဒ်ကစၢ်ယွၤကလုၢ်ကထါတၢ်မ့ၢ်တၢ်တီအသးဒီး စံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. မ်ကစၢ်ယွၤမ့ၢ်ကဘၣ်တၢ်စံးထီၣ်ပတြၢၤအီၤ, ဒီးကဘၣ်တၢ်မၤလၤကပီၤအီၤစိၤစိၤဃၣ်ဃၣ်န့ၣ်တက့ၢ်. ဒီးဟါဒီးဆၢကတီၢ်နၣ်ရံၣ်ခဲအံၤ, လၢပှၤခဲလၢာ်အခၢၣ်စးန့ၣ် ယန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ် လၢယကဘၣ်ဃ့ထီၣ်တၢ်ဆူကစၢ်ယွၤအအိၣ်အဃိသတးဒီး, ပျၢ်ကွံာ်ဘၣ်ဆိ ယတၢ်ဂံၢ်စၢ်သ့ၣ်တဖၣ် လၢကတြီဘၣ်ကစၢ်တၢ်ဆိၣ်ဂ့ၤကျဲ, ဒီးဒိကနၣ်ဘၣ်ပတၢ်ဃ့ထုကဖၣ်န့ၣ်တက့ၢ်. ဒီးအဆိ သးအိၣ်ဆၢဂ့ၤထုကဖၣ်ဘၣ်စ့ၢ်ကီး ပဖုသရၣ်ဒိၣ်ဆိ ပသ့ၣ်ညါဘၣ်လၢခဲအံၤအိၣ်ဝဲဒၣ်လၢ KBC တၢ်ဆါဟံၣ်, ဒီးခဲမုၢ်ဆ့ၣ် အဝဲဘၣ်ကွဲးဝဲဒၣ်အသး, ဒီးလၢအတၢ်ကွဲးအသးတဘျီညါအံၤ ကစၢ်ယွၤနကလဲၤဟုၣ်တၢ်ဒီးအီၤ, ကပူၤဖျဲးဘၣ်စ့ၢ်ကီးဒီး တၢ်သူၣ်ပျံၤသးဖုးသ့ၣ်တဖၣ်, ပူၤဖျဲးဘၣ်စ့ၢ်ကီးဒီးတၢ်မၤတံာ်တာ်သ့ၣ်တဖၣ်, ဒီးနကဟ့ၣ်ဘၣ်စ့ၢ်ကီးအီၤတၢ်ဂံၢ်တၢ်ဘါ, သးအတၢ်ဂံၢ်တၢ်ဘါ, နီၢ်ခိအတၢ်ဂံၢ်တၢ်ဘါလၢကြၢးဒီးအီၤ, ဒီးပနာ်လၢကမၤဘၣ်ဒ်နတၢ်မၤ ခါဆူညါနကသူဒံးအီၤလၢနဘီမုၢ်တၢ်ဒိၣ်ထီၣ်လဲၢ်ထီအဂီၢ်, မ့ၢ်ပတၢ်ဆၢဂ့ၤထုကဖၣ်လၢအဂီၢ်န့ၣ်လီၤ. ကသံၣ်သရၣ်လၢကကွဲးဝဲအီၤသ့ၣ်တဖၣ် တၢ်နကကတဲာ်ကတီၤန့ၢ်လၢအဂီၢ်, ဒီးတၢ်သ့ၣ်ညါတၢ်နၢ်ပၢၢ်သ့ၣ်တဖၣ် ခဲလၢာ်ကမ့ၢ်တၢ်ဟဲခီဖျိလၢနၤ, ဒီးကကွဲးဘၣ်ဝဲဒၣ်ပဖုတၢ်အံၤ ဂ့ၤဘၣ်ကသ့အဂီၢ်န့ၣ် မ့ၢ်ပတၢ်ဆၢဂ့ၤထုကဖၣ်လၢအဝဲသ့ၣ်အဂီၢ်န့ၣ်လီၤ. ဒီးဆိၣ်ဂ့ၤဘၣ်စ့ၢ်ကီးဒ် ပဖိဆံးဖိတဂၤ လၢနီၢ် thank you အဖိဒိၣ်ခွါ ခဲအံၤဘၣ်အဝဲဘၣ်ဟဲကူစါယါဘျါဝဲဒၣ်အသးလၢသီသံၣ်ခိၣ်တၢ်ဆါဟံၣ်, ဒီးနးဒိၣ်မးလၢအဂီၢ်န့ၣ်လီၤ. ပသ့ၣ်ညါဘၣ်လၢအိၣ်ဒံးဒၣ်တနံၤဘျဲၣ်ဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲဘၣ်ကသါဝဲဒၣ်ဃံးဃံးဖိ, အဃိသတးကစၢ်ဧၢ, လီၢ်သးကညီၤဒိၣ်မးလီၤ. ဒီးနမ့ၢ်သးကညီၤစ့ၢ်ကီးအီၤန့ၣ် ဟ့ၣ်ဘၣ်က့ၤအဝဲတၢ်ဂံၢ်တၢ်ဘါတၢ်ဆူၣ်ချ့န့ၣ်တက့ၢ်. ဒီးပှၤလၢကဟုကယာ်အီၤသ့ၣ်တဖၣ်, ပှၤလၢဟဲအိၣ်ခီအီၤသ့ၣ်တဖၣ်, အမိၢ်မ့ၢ်ဂ့ၤ, အပၢ်မ့ၢ်ဂ့ၤ, အဒီပုၢ်ဝဲၢ်သ့ၣ်တဖၣ်မ့ၢ်ဂ့ၤ, တံၤအညါသ့ၣ်တဖၣ်ခဲလၢာ်မ့ၢ်ဂ့ၤ, ဟ့ၣ်ဘၣ်စ့ၢ်ကီးအဝဲသ့ၣ် တၢ်ဂံၢ်တၢ်ဘါတၢ်ဆူၣ်ချ့န့ၣ်တက့ၢ်. ဟ့ၣ်ဘၣ်စ့ၢ်ကီးအဝဲသ့ၣ်တၢ်သူၣ်စူၤသးစူၤန့ၣ်တက့ၢ်. လၢအဝဲသ့ၣ်တၢ်ဆိးကါဝဲကသံၣ်ဖီၣ်သ့ၣ်တဖၣ်, တၢ်ခဲလၢာ်ကမ့ၢ်တၢ်ဟဲခီဖျိလၢနၤ, ဒီးကဘျိးက့ၤဘျါဘၣ်က့ၤဂ့ၤဘၣ် မ့ၢ်ပတၢ်ဆၢဂ့ၤထုကဖၣ်လၢ ပဖိဆံးတဂၤအံၤအဂီၢ်န့ၣ်လီၤ. ဒီးဆိၣ်ဂ့ၤဘၣ်စ့ၢ်ကီးဒ် ပှၤဆူးပှၤဆါခဲလၢာ် ပယီၤထၢၣ်အမံၤတဘၣ်ဘၣ် အဃိသတးဒီးကစၢ်ဧၢ, လၢအဝဲသ့ၣ်တၢ်ဆိးကါဝဲဒၣ်ကသံၣ်ဖီၣ်သ့ၣ်တဖၣ်, တုၤလၢထံတခွးဒၣ်လဲာ် နစိကမီၤသ့ၣ်တဖၣ် ကပာ်ဒီးကဘျိးက့ၤဘျါဘၣ်က့ၤဂ့ၤဘၣ် မ့ၢ်ပတၢ်ဆၢဂ့ၤထုကဖၣ်လၢအဝဲသ့ၣ်အဂီၢ်ခဲလၢာ်န့ၣ်လီၤ. ဒီးဆိၣ်ဂ့ၤဘၣ်စ့ၢ်ကီးဒ် ပှၤဘၣ်ဃ့ၢ်မှံဟးဖျိးသ့ၣ်တဖၣ်, ဒီးအဒိၣ်အါ ပှၤတနီၤန့ၣ် ဟဲဃ့ၢ်ကမှံၤဝဲဒၣ် ဖဲပဆီထံသီကရၢၢ်ပူၤန့ၣ်လီၤ. အဃိသတးဒီးကစၢ်ဧၢ, ဟ့ၣ်ဘၣ်စ့ၢ်ကီးအဝဲသ့ၣ် သးအတၢ်ဂံၢ်တၢ်ဘါ နီၢ်ခိတၢ်ဂံၢ်တၢ်ဘါန့ၣ်တက့ၢ်. လၢအပူၤကွံာ်တနွံကနွံပထံၣ်ဘၣ်လၢပှၤဆူးပှၤဆါသ့ၣ်တဖၣ်အိၣ်အါမး ဘၣ်ဆၣ်သနာ်က့န့ၣ် နဟ့ၣ်ဘၣ်က့ၤအဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိသတးဒီး စံးဘျုးဘၣ်ကစၢ်ဘျုးဖှိၣ်ဒိၣ်မးန့ၣ်လီၤ. လၢအကျါန့ၣ် ပသးအိၣ်ဃ့ထီၣ်တၢ် လၢမ့ၢ်ပသရၣ်မုၣ်စ့ဒိၣ်ဒီးအဖိလံၤသ့ၣ်တဖၣ်အဂီၢ်န့ၣ်လီၤ. ပသရၣ်မုၣ်အံၤ ဘၣ်အံးထွဲကွၢ်ထွဲဝဲဒၣ် ဖိလံၤသ့ၣ်တဖၣ်အိၣ်အါမး အဃိသတးဒီးကစၢ်ဧၢ, ဟ့ၣ်ဘၣ်စ့ၢ်ကီးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. သးအတၢ်ဂံၢ်တၢ်ဘါလၢဟဲခီဖျိလၢနၤ, နီၢ်ခိတၢ်ဂံၢ်တၢ်ဘါလၢဟဲခီဖျိလၢနၤ, ဒီးတၢ်ကူၣ်သ့တၢ်သ့ၣ်ညါသ့ၣ်တဖၣ် လၢဟဲခီဖျိလၢနၤ နကဟ့ၣ်အီၤ, ဒီးကအံးထွဲကွၢ်ထွဲဝဲဒၣ်ဖိလံၤသ့ၣ်တဖၣ် လၢတၢ်ဘၣ်ကစၢ်ယွၤအသး မ့ၢ်ပတၢ်ဆၢဂ့ၤထုကဖၣ်လၢပသရၣ်မုၣ်အဂီၢ်န့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ် ပဟံၣ်ဖိဃီဖိတဒူၣ်ဘၣ်တဒူၣ် အဝဲသ့ၣ်ကအိၣ်စ့ၢ်ကီးဒီး တၢ်ကီတၢ်ခဲသ့ၣ်တဖၣ်န့ၣ်လီၤ. အဃိသတးဒီး ကစၢ်ဧၢ, နက ဖြေရှင်းန့ၢ်အဝဲသ့ၣ် အဝဲသ့ၣ်တၢ်ကီတၢ်ခဲ, ဒီး နကဟ့ၣ်ဒံးအီၤတၢ်ဂံၢ်တၢ်ဘါလၢကြၢးဒီးအဝဲသ့ၣ် မ့ၢ်ပတၢ်ဆၢဂ့ၤထုကဖၣ်စ့ၢ်ကီးလၢအဝဲသ့ၣ်အဂီၢ်န့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ် ပှၤဘၣ်ဃ့ၢ်မှံဟးဖျိးသ့ၣ်တဖၣ်ခဲလၢာ်, တနီၤန့ၣ် ဘၣ်ဃ့ၢ်ဝဲဒၣ်လၢပှၢ်လၢ်ကျါ, တနီၤန့ၣ် ဘၣ်ဃ့ၢ်ဝဲဒၣ်လၢပှၢ်ထံပှၢ်ကီၢ်, တနီၤန့ၣ် ဘၣ်ဃ့ၢ်ဝဲဒၣ်လၢ ကၠိကရၢၢ်သ့ၣ်တဖၣ် ဘၣ်လဲၤအိၣ်ဝဲဒၣ်လၢကၠိဒွဲသ့ၣ်တဖၣ် အဃိသတးဒီးကစၢ်ဧၢ, ဆိၣ်ဂ့ၤဘၣ်အဝဲသ့ၣ်ခဲလၢာ်န့ၣ်တက့ၢ်. တနံၤဘၣ်တနံၤ အဝဲသ့ၣ်တၢ်အီၣ်တၢ်အီ တၢ်ဖံးတၢ်မၤသ့ၣ်တဖၣ် တၢ်လဲၤတၢ်က့ၤသ့ၣ်တဖၣ် ပအးလီၤလၢကစၢ်ယွၤစုပူၤ, ဒီးနကလုၢ်အီၣ်လုၢ်အီဒ်အဝဲသ့ၣ် တနံၤဘၣ်တနံၤ မ့ၢ်ပတၢ်ဆၢဂ့ၤထုကဖၣ်စ့ၢ်ကီးလၢအဝဲသ့ၣ်အဂီၢ်န့ၣ်လီၤ. ဒီးအိၣ်လၢပှၢ်ကျါန့ၣ် တၢ်စူၢ်ခါဒံးစါမ့ၢ်န့ၣ် တမ့ၢ်လၢကညီဘၣ်. အဃိသတးဒီးကစၢ်ဧၢ, တၢ်အိၣ်ဆူၣ်အိၣ်ချ့န့ၣ် တမ့ၢ်လၢအကဂ့ၤဘၣ်အဃိသတးဒီးကစၢ်ဧၢ, တၢ်ဆူးတၢ်ဆါလၢကဟဲဒီး ဘၣ်အဝဲသ့ၣ်တဖၣ်န့ၣ် ခိးတီကွံာ်န့ၢ်လၢအဝဲသ့ၣ်အဂီၢ်န့ၣ်တက့ၢ်. ဘၣ်အိၣ်လၢပှၤကျါဒီးနဆူးနဆါန့ၣ်တညီဘၣ်အဃိသတးဒီးကစၢ်ဧၢ, ပမၤစၢၤအဝဲသ့ၣ်တန့ၢ်ဘၣ်, န့ၢ်ထဲဒၣ်ပဆၢဂ့ၤဆၢဖးလၢအဝဲသ့ၣ်အဂီၢ်န့ၣ်လီၤ. အဃိသတးဒီးကစၢ်ဧၢ, ခိးတီကွံာ်ဘၣ်တၢ်အၢတၢ်သီလၢကဟဲဒီး မၤအၢမၤနး မၤတံာ်တာ်အဝဲသ့ၣ်တဖၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးဒ် ပပှၤကလုာ် ပပှၤကညီသ့ၣ်တဖၣ် ပထံကီၢ် ပဒိၣ်ပပှၢ်သ့ၣ်တဖၣ် အဝဲသ့ၣ်ကအိၣ်ဒီးတၢ်ဃူတၢ်ဖိး ဒီးတဂၤဒီးတဂၤ တၢ်ပာ်ကဲလိာ်သးကအိၣ်အဂီၢ်န့ၣ် မ့ၢ်ကအိၣ်အဂီၢ် ကသ့အဂီၢ်န့ၣ် မ့ၢ်တၢ်ဆၢဂ့ၤဆၢဖးလၢအဝဲသ့ၣ်အဂီၢ်န့ၣ်လီၤ. ဒီးတနံၤညါန့ၣ် ပထံၣ်ဘၣ်စ့ၢ်ကီး လၢပဖီခိၣ်န့ၣ် ကဘီယူၤယူၤခဲအံၤခဲအံၤ, ဒီးအဝဲလဲၤဝဲဖဲလဲၣ် ပတသ့ၣ်ညါဘၣ်. အဃိသတးဒီးကစၢ်ဧၢ, ကမ့ၢ်ဒၣ် အတၢ်တိာ်န့ၣ်ကမ့ၢ်ဒၣ်လီၤ. ဟးမၤကီမၤခဲဝဲဒၣ်ပပှၤကလုာ်သ့ၣ်တဖၣ်န့ၣ်လီၤ. အဃိသတးဒီးကစၢ်ဧၢ, ပတၢ်ဘှီဘၣ်က့ၤအဝဲသ့ၣ်အသးန့ၣ်တက့ၢ်. ပမၤဆၢက့ၤအီၤလၢပစုကဝဲၤန့ၣ် ပတနၢၤဘၣ်အဃိသတးဒီးကစၢ်ဧၢ, လဲၤတၢ်ဒီးပှၤန့ၣ်တက့ၢ်. ဆၢဂ့ၤဆၢဖးဘၣ်စ့ၢ်ကီးဒ် ပှၤသူၣ်ဘီၣ်သးစၢ်ခဲလၢာ် လၢလဲၤဖီၣ်ဝဲဒၣ်စုကဝဲၤသ့ၣ်တဖၣ် တဘျီတခီၣ်ကသးပ့ၤနီၣ်ဘၣ်ဖုကစၢ်ယွၤ, ဘၣ်ဆၣ်သနာ်က့န့ၣ်ကစၢ်ဧၢ, သုတသးပ့ၤနီၣ် ကစၢ်ယွၤဧၢ, သးပ့ၤနီၣ်အဝဲသ့ၣ်တဂ့ၤ, လၢအဝဲသ့ၣ်တၢ်လဲၤတၢ်က့ၤအဖီခိၣ် ကပူၤဖျဲးဘၣ်စ့ၢ်ကီးဒီးတၢ်ဘၣ်ဒိဘၣ်ထံး, ကပူၤဖျဲးဘၣ်စ့ၢ်ကီးဒီးကျိချံမျိာ်သၣ်သ့ၣ်တဖၣ်, ကပူၤဖျဲးဘၣ်စ့ၢ်ကီးဒီးကျိဖးဒိၣ်သ့ၣ်တဖၣ်, မ့ၢ်ပတၢ်ဆၢဂ့ၤဆၢဖးလၢအဝဲသ့ၣ်အဂီၢ်န့ၣ်လီၤ. ပမၤစၢၤအီၤလၢပဂံၢ်ပဘါတန့ၢ်ဘၣ်, အဝဲသ့ၣ်န့ၣ်ဘၣ်ပာ်ပတီၢ်ကွံာ်ဝဲဒၣ် အဝဲသ့ၣ်တၢ်မၤလိမၤဒိးသ့ၣ်တဖၣ်, ဘၣ်ပာ်ပတီၢ်ကွံာ်ဝဲဒၣ် အဝဲသ့ၣ်တၢ်တမူတၢ်လဲၤထီၣ်လဲၤထီသ့ၣ်တဖၣ်အဃိသတးဒီးကစၢ်ဧၢ, ပမၤစၢၤအဝဲသ့ၣ်တန့ၢ်ဘၣ်. န့ၢ်သ့ဒၣ်ပဆၢဂ့ၤဆၢဖးလၢအဝဲသ့ၣ်အဂီၢ်, ဟ့ၣ်ဘၣ်စ့ၢ်ကီးအဝဲသ့ၣ် တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. တၢ်သ့ၣ်ညါနၢ်ပၢၢ်လၢဟဲခီဖျိလၢနၤ ဒီးကသ့ၣ်ညါဆၢတဲာ်ဝဲဒၣ်တၢ်ဂ့ၢ်တၢ်အၢ မ့ၢ်ပတၢ်ဆၢဂ့ၤဆၢဖးလၢအဝဲသ့ၣ်အဂီၢ်န့ၣ်လီၤ. ဒီးဒိၣ်အါ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်ခိၣ်နၢ်သ့ၣ်တဖၣ် ကလဲၤတၢ်လၢနၤ, ဒီးကမ့ၢ်ပှၤလၢပျံၤနၤပာ်ဒိၣ်နၤသ့ၣ်တဖၣ်ကသ့အဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဖးလၢအဝဲသ့ၣ်အဂီၢ်န့ၣ်လီၤ. ဒီးဟါဒီးဆၢကတီၢ်နၣ်ရံၣ်ခဲအံၤ ပဟဲဒီးမၤလိမၤဒိးဘၣ်ဝဲဒၣ်နကလုၢ်ကထါ ခီဖျိလၢပပၢ်သရၣ်ဒိၣ် ဒီးပစံးဘျုးဘၣ်အစၢ်ဘျုးဖှိၣ်ဒိၣ်မး လၢနဟ့ၣ်ပှၤပပၢ်သရၣ်ဒိၣ်လုၢ်ဒိၣ်ပှ့ၤဒိၣ်ဒ်သိးအံၤ, အဃိသတးဒီးစံးဘျုးဘၣ်အစၢ်ဘျုးဖှိၣ်ဒိၣ်မးန့ၣ်လီၤ. ဒီးဆိၣ်ဂ့ၤဘၣ်စ့ၢ်ကီးပပၢ်သရၣ်ဒိၣ် ဟ့ၣ်ဘၣ်စ့ၢ်ကီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ လၢကြၢးဒီးအီၤခါဆူညါ ကမၤဘၣ်ဒံးကစၢ်ယွၤတၢ်မၤ, ဒီးကသိၣ်လီၤသီလီၤ ကသိၣ်လိနဲၣ်ယုာ်ဘၣ်ဒံးဖိလံၤသ့ၣ်တဖၣ် လၢတၢ်ဘၣ်ကစၢ်ယွၤအသး မ့ၢ်ပတၢ်ဆၢဂ့ၤဆၢဖးလၢအဂီၢ်န့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးအဖိဆံးခံဂၤ ဒီးပမိၢ်တၢ်ဖိတၢ်မုၣ် ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ပကိးသရၣ်ဟ့ၣ်သး ဟ့ၣ်ဘၣ်စ့ၢ်ကီးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. လၢအတၢ်သိၣ်လိနဲၣ်ယုာ်ဝဲဒၣ်ပှၤသးစၢ်သ့ၣ်တဖၣ်အံၤ တဘျီတခီၣ် ကီခဲဒိၣ်မးလီၤ. တဘျီတခီၣ် အသးကလီၤဘှံးလီၤဘှါလီၤ. အဃိသတးဒီးကစၢ်ဧၢ, ဟ့ၣ်ဘၣ်စ့ၢ်ကီးအီၤတၢ်ဂံၢ်တၢ်ဘါ လၢဟဲခီဖျိလၢနၤ, တၢ်သ့ၣ်ညါနၢ်ပၢၢ်လၢဟဲခီဖျိလၢနၤ, ဒီးကနဲၣ်လိသိၣ်လိဘၣ်ဒံး ပပုၢ်သးစၢ်သ့ၣ်တဖၣ် လၢတၢ်ဘၣ်ကစၢ်ယွၤအသး မ့ၢ်ပတၢ်ဆၢဂ့ၤဆၢဖးလၢအဂီၢ်န့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ် ပတၢ်အိၣ်ဖှိၣ် သူၣ်က့သးပှၢ် တၢ်အိၣ်ဖှိၣ် ပှၤမၤသကိးတၢ်ခဲလၢာ်န့ၣ်တက့ၢ်. ဟ့ၣ်ဘၣ်စ့ၢ်ကီးအဝဲသ့ၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့န့ၣ်တက့ၢ်. ဒီးလၢအဝဲသ့ၣ်တၢ်မၤသကိးတၢ်ဖီခိၣ်အံၤ ကပူၤဖျဲးဘၣ်စ့ၢ်ကီးဒီး တၢ်မၤတံာ်တာ်ကလုာ်ကလုာ်, ကပူၤဖျဲးဘၣ်စ့ၢ်ကီးဒီး တၢ်ပာ်ထီၣ်ထီသး, ကပူၤဖျဲးဘၣ်စ့ၢ်ကီးဒီး တၢ်လၢကဟဲဒီးကွဲန့ၢ်လွဲန့ၢ်မၤတံာ်တာ်တၢ်သ့ၣ်တဖၣ်န့ၣ်တက့ၢ်. မ့မ့ၢ်တခီဟ့ၣ်ဘၣ်စ့ၢ်ကီးအဝဲသ့ၣ်တၢ်သ့ၣ်ညါနၢ်ပၢၢ်လၢဟဲခီဖျိလၢနၤ, ကအိၣ်ဒီးတၢ်ဃူတၢ်ဖိး ကမၤသကိးဘၣ်တၢ်ဂ့ၤဘၣ် မ့ၢ်ပတၢ်ဆၢဂ့ၤဆၢဖးလၢ ပတၢ်အိၣ်ဖှိၣ် သူၣ်က့သးပှၢ် ပှၤဘၣ်မူဘၣ်ဒါခဲလၢာ်အဂီၢ်န့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ် ပှၤလၢဟဲဘူၣ်ထီၣ်ဘါထီၣ်သကိးကစၢ်ယွၤ လၢဟါဒီးဆၢကတီၢ်နၣ်ရံၣ်ခဲအံၤ, တနီၤန့ၣ်အိၣ်ဝဲဒၣ်လၢကလံၤကျါ ဒီးဘါစိတၢ်, ဒီးတနီၤန့ၣ်ဟဲတုၤဝဲဒၣ်လၢသရိာ်စီဆှံအပူၤ, အဃိသတးဒီးစံးဘျုးဘၣ်စၢ်ဘျုးဖှိၣ်ဒိၣ်မးန့ၣ်လီၤ. အဝဲသ့ၣ်တၢ်လိၣ်န့ၣ်ကအိၣ်ဝဲဒၣ်တဂၤတမံၤတဂၤတမံၤန့ၣ်လီၤ. ဒီးပယၢၢ်ထီၣ်တဘၣ်ဘၣ်. အဃိသတးဒီးကစၢ်ဧၢ, မၤလၢပှဲၤဘၣ်န့ၣ်တက့ၢ်. ဟ့ၣ်ဘၣ်စ့ၢ်ကီးဒ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. ခါဆူညါ ကဘူၣ်သကိးဘါသကိးဘၣ်ဒံးပှၤ ကဘူၣ်သကိးဘါသကိးဘၣ်ဒံး ဆီထံသီတၢ်ဖိ, ဒီးကသ့ဝဲန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပျၢ်ကွံာ်ဘၣ်ယတၢ်ဂံၢ်စၢ်, ပမ့ၢ်နဲနဖိဂံၢ်စၢ်နီၤ, အဃိသတးဒီးပျၢ်ကွံာ်ဘၣ်တၢ်ဂံၢ်စၢ်, ဒီးနမ့ၢ်နဲသ့တၢ်လၢကစၢ်အဃိသတးဒီး နထံၣ်ဒီးနသ့ၣ်ညါတၢ်ခဲလၢာ်, တၢ်လၢအလိၣ်သ့ၣ်တဖၣ် မၤလၢပှဲၤဘၣ်န့ၣ်တက့ၢ်. ခီဖျိထဲနဖိခွါသးဘိယ့ၣ်ၡူးခရံာ်မံၤအဃိ ပဃ့ထီၣ်က့ၤ သးသးကညီၤဆူနအိၣ်န့ၣ်လီၤ. အိၣ်လၢမူခိၣ်ပပၢ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၢ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်မၤဘျါက့ၤတၢ်အံၤ, ကလီၤဘၣ်လၢ ပတံၤသရၣ်ဆိလၢခဲမုၢ်ဆ့ၣ်ကဘၣ်ကွဲးကါအသးလၢ ဃုာ်ဒီးဒူၣ်ဖိထၢဖိလၢဘၣ်ထွဲဒီးအီၤ, ဖိဆံးလၢအမ့ၢ်တၢ်နံၤသါထု ဒီးတကးဒံးဘၣ် တဟါညါအံၤပအိၣ်ဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢ အိၣ်လၢကစၢ်ခီၣ်ထံးမဲာ်ညါလၢသရိာ်စိမိၤပူၤ လၢ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, ပဒီပုၢ်ဝဲၢ်သ့ၣ်တဖၣ်လၢ မၤသကိးတၢ်ပုၢ်ဒ့ခွါလၢ ဖီၣ်န့ၢ်ပှၤစဲးဖီကရၤလီၤကစၢ်လၢတၢ် ပုၢ်ဒ့မုၣ်လၢဒိးန့ၢ်ပှၤတၢ်ဂီၤ သရၣ်မုၣ်လၢပလီၢ်ဆ့ၣ်နီၤ, ဒီးပုၢ်ဒ့ခွါလၢတၢ်ထုကဖၣ်လၢပဝဲတကးဒံးဘၣ် ယွၤအပှၤမုၣ်ကိးဂၤဒဲးလၢအိၣ်လၢကစၢ်ခီၣ်ထံးမဲာ်ညါ, ဒီးပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ် သူၣ်လီၤသုးကျဲကိးဒံနီၢ်ဂၤဒဲးအလိၤ, သူၣ်က့သးပှၢ်သ့ၣ်တဖၣ်အလိၤ, ဒီးထံကီၢ်ဒီးပှၤကလုာ်အလိၤ, တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. ညါလၢာ်သီတၢ်ဘျုးလီၤ. ထံထီတၢ်ဘျုးဒိၣ်မးလီၤ. ညါအဆူတၢ်ဘျုးကိးဂၤဒဲးဒီး ယွၤပှၤမုၣ်ကိးဂၤဒဲးတၢ်ဘျုးဒိၣ်မးန့ၣ်လီၤ.